တဟါညါအံၤန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ဒီးကစၢ်ယွၤန့ၣ်ပာ်မူပာ်ဂဲၤဒံးပှၤ, ဒီးဂံၢ်ပှၤလၢပှၤမူသ့ၣ်တဖၣ်အကျါ, ပစံးဘျုးကစၢ်ယွၤဒိၣ်မး ဆှၢပှၤလၢတသီဘၣ်တသီ, ဒီးတုၤဒီးလၢတဟါညါအံၤ ပန့ၢ်ဘၣ်တၢ်ခွဲးတၢ်ယာ် တၢ်သဘျ့လၢပှဲၤလၢပကမၤလိဘၣ်ကစၢ်ယွၤကလုၢ်ကထါ, ဒီးဆိကတၢၢ်ဒ်ပစံးဘျုးယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤအတၢ်ဆိၣ်ဂ့ၤလၢပဂီၢ်န့ၣ် တလီၤတူာ်နီတဘျီဘၣ် လၢနီၢ်ခိလၢနီၢ်သးအီၤ ခံကပၤလၢာ် တလီၤတူာ်ဝဲဒၣ်နီတဘျီဘၣ်အဃိဒီး စံးဘျုးက့ၤယွၤဒိၣ်မးလၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အသိးန့ၣ်လီၤ. ဒီးတၢ်အဆိကတၢၢ်န့ၣ် ပသးအိၣ်ဆၢဂ့ၤဆၢဝါ ဘၣ်က့ၤယွၤအပှၤဂီၢ်မုၢ်လၢမုၢ်တဟါညါအံၤကိးဂၤဒဲးလီၤ. ဝါ ထူးတီၤန့ၣ် ကလီၤဘၣ်လၢသုဝဲကိးဒံကိးနီၢ်ဂၤဒဲးအလိၤ, လၢသုဟဲသုးဘူးသးလၢကစၢ်ခီၣ်ထံးမဲာ်ညါတဟါညါအံၤ ကိးဒံကိးနီၢ်ဂၤဒဲးန့ၣ်တက့ၢ်. အခဲအံၤန့ၣ် ပကလဲၤဆူ ပတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤန့ၣ်လီၤ. တၢ်ဒၣ်ယဲကဘါထုကဖၣ် ဒီးကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ, ဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဘါထုကဖၣ်ယွၤ, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသုတၢ်လၢၤဘၣ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဖးဒိၣ်ဖးဒိၣ်လီၤ. နဆှၢခီဖျိပှၤလၢ တနံၤဘၣ်တနံၤ တသီဘၣ်တသီ ဘူးကတၢၢ်တနွံအံၤလီၤ. နဆှၢပှၤတသီဘၣ်တသီ ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်, ဒီးပတုၤဃီၤလၢတနံၤညါအံၤ တဟါညါအံၤ ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ လၢပကသုးဘူးပသးလၢနခီၣ်ထံးမဲာ်ညါ, ဒီးပကနၢ်ဟူဘၣ်နကလုၢ်ကထါသ့ၣ်တဖၣ်, ဒ်သိးဒီးပကမၤန့ၢ်သးအတၢ်ဂံၢ်တၢ်ဘါ, ဒီးပကဘၣ်လဲၤခီဖျိတၢ်အိၣ်မူဆူညါဒ်လဲၣ်, ပကဘၣ်ဒီပသးဒ်လဲၣ်အဂီၢ်န့ၣ် တဟါညါအံၤန့ၣ် ပဟဲဆူနခီၣ်ထံးမဲာ်ညါလၢပကနၢ်ဟူဘၣ်နကလုၢ်ကထါအဂီၢ်, အဃိဒီးပစံးဘျုးနၤလၢန့ၢ်ပှၤတၢ်ခွဲးတၢ်ယာ်တၢ်သဘျ့လၢပှဲၤအဃိတၢ်ဘျုးဒိၣ်မးလီၤ. မ်နမံၤကဘၣ်တၢ်စံးထီၣ်ပတြီၤန့ၣ်တက့ၢ်. ကစၢ်သးဘိယွၤဧၢ, ပဟဲထီၣ်လၢနခီၣ်ထံးမဲာ်ညါလၢမုၢ်ဟါဒီးကတီၢ်နၣ်ရံၣ်ဝဲအံၤန့ၣ်, ပမ့ၢ်ဒဖိလၢအဂံၢ်စၢ်ဘါစၢ်သ့ၣ်တဖၣ်လီၤ. ပတလၢတပှဲၤဘၣ်, ဒီးပဟဲစ့ၢ်ကီးန့ၣ် ပကဟဲဒီးပတၢ်ကီတၢ်ခဲတဂၤတမံၤတဂၤတမံၤလီၤ. တနီၤနီၤကအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ကအိၣ်, ဒီးတနီၤနီၤကဟဲလၢတၢ်ဝံတၢ်ယိးအဃၢ လၢတၢ်ဂ့ၢ်အကလုာ်ကလုာ်စ့ၢ်ကီးကအိၣ်, ဒီးတနီၤနီၤကဟဲလၢ တၢ်သူၣ်ဃၢသးဃၢ, ဒီးတၢ်လၢအမၤတံာ်တာ်ပှၤကအိၣ်ဝဲအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပဟဲဒီးပပာ်ထီၣ်လၢနလိၤလီၤ. ဝံသးစူၤမၤဖှံလီၤန့ၢ်က့ၤပတၢ်ဝံတၢ်ယိးသ့ၣ်တဖၣ်အံၤ, ဒီးပတၢ်ဟဲဆူနခီၣ်ထံးတမဲာ်ညါတဘျီညါအံၤ ကမ့ၢ်ဒၣ်ဝဲလၢသူၣ်လၢသး, ဒီးတၢ်မ့ၢ်တၢ်တီနီၢ်နီၢ်, ဒီးပသးကစၢၢ်ဆၢ လၢပတၢ်ဘူၣ်ထီၣ်ဘါထီၣ်နၤ လၢမုၢ်တဟါညါအံၤ, ဒ်ပနီၢ်ကစၢ်အိၣ်လၢတၢ်လုၢ်ဟံၣ်ပူၤဒီးပသးနၤအံၤကအိၣ်ဖဲအံၤ, ပသးသုတဟးအိၣ်ဆူၣ်ဆူၣ်န့ၣ်တဂ့ၤ, ဒီးတကးဘၣ် ဒုးပူၤဖျဲးပှၤဒီးတၢ်မံဆူၣ်မံခ့သ့ၣ်တဖၣ် တၢ်လၢကမၤတံာ်တာ်ပှၤ, တၢ်သူၣ်ဒ့ဝီသးဒ့ဝီ တၢ်ဆိၣ်ဂ့ၤကမိၣ်ဆူၣ်ဆူၣ်ဘၣ်, ဒုးပူၤဖျဲးစ့ၢ်ကီးပှၤဒီးမုၣ်ကီၤလံၢ်တၢ်လ့ပစီ တၢ်တြီမၤတံာ်တာ်ပှၤ အကလုာ်ကလုာ်, ပကွဲမုာ်နၤ ဟဲလီၤအိၣ်ဒီးပှၤလၢ ပတၢ်ဘူၣ်တၢ်ဘါတကတီၢ်ညါအံၤစ့ၢ်လၢ ခီၣ်ထံးခၢၣ်သးကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, ဖှူအီၤလၢနသးမုၢ်စီဆှံတက့ၢ်. ပျဲနသးမုၢ်စီဆှံမၤတၢ်လၢအပူၤ, ပျဲနသးမုၢ်စီဆှံဒုးစံးဒုးကတိၤအီၤ, တၢ်လၢအတဲဝဲသ့ၣ်တဖၣ်န့ၣ် ကမ့ၢ်တၢ်ဟဲခီဖျိလၢနၤ, ဒီးကအိၣ်ဒီးအထံအစီအစိကမီၤ, ဒီးကစၢ်ယွၤသးမုၢ်စီဆှံကဒုးနၢ်ပၢၢ်ပှၤ, ဒီးပကနၢ်ပၢၢ်ဘၣ်အီၤလီၤ. တုၤလၢတဆဲးဆဲးဆဲးလဲၤလဲၤကသ့န့ၣ် မၤစၢၤပှၤန့ၣ်တက့ၢ်. ဒီးဆိၣ်ဂ့ၤက့ၤ ပလဲ connection သ့ၣ်တဖၣ်ခဲလၢာ်ခဲဆ့, စဲးဖီကဟၣ် တၢ်ခဲလၢာ်လၢပသူအီၤလၢကတီၢ်ဒီးနၣ်ရံၣ်ခဲ ပဒိးအါလၢနစုပူၤလီၤ. ဝံသးစူၤပၢၤက့ၤ ဒီးမၤစၢၤဘၣ်က့ၤအိၣ်လၢ်ဘၣ်ဒီးပှၤ လၢပတၢ်ဘူၣ်တၢ်ဘါတကတီၢ်အံၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဝဲ တုၤလၢဝံၤတဆံမ့ၢ်ပတၢ်ဃ့ကညးနၤ ဒီးကွဲမုာ်ဆိနၤန့ၣ်လီၤ. ထဲလၢခရံာ်ကစၢ်မံၤပဃ့ကညးနၤဒီး ပစံးဘျုးနၤဒီးပဒိးအးလီၤက့ၤတၢ်ဆၢကတီၢ်တကတီၢ်လၢနစုပူၤလီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ကသးဝံၣ်သကိးထါသးဝံၣ်ဒ်အညီနုၢ်လၢပသးဝံၣ်တ့ၢ်အီၤအသိးန့ၣ်လီၤ. လၢအမ့ၢ်ဝဲဒၣ် ထါသးဝံၣ်အသီလၢနီၣ်ဂံၢ် 1 န့ၣ်လီၤ. ပထီၣ်သရိာ်ဘါယွၤမူ, ပကသးဝံၣ်ကိးဆၢဒဲး. ဘၣ်ယွၤပှၤမုၣ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤန့ၣ်လီၤ. ဒီးကတီၢ်နၣ်ရံၣ်ခဲအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံတတီၤ ဒ်ပသရၣ်အနီၢ်ကစၢ်ဒၣ်ဝဲဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 12 အဆၢဖိ 49 ဒီး 50 န့ၣ်လီၤ. လံာ်လူၤကၣ်အဆၢဒိၣ် 12 အဆၢဖိ 49 ဒီး 50 န့ၣ်လီၤ. ယဟဲတ့ၢ်လီၤမ့ၣ်အူလၢဟီၣ်ခိၣ်ချၢလီၤ. ဒီးမ့ၢ်ကဲထီၣ်လံဒီး ယဆၢဒံးလၢမနုၤလဲၣ်. ယတၢ်ဒိးဘျၢလၢယဘၣ်ဒိးဘျၢယသးန့ၣ်အိၣ်ဝဲ, ဒီးယတချုးဒိးဒံးဘၣ်ဒီးတၢ်သနံးယၤဆံးဒိၣ်လဲၣ်. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်နီၢ်ကစၢ်ဒၣ်ဝဲစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တဟါညါအံၤန့ၣ် ပဝဲသ့ၣ်တဖၣ် လၢပအိၣ်လၢ သရိာ်စိမိပူၤမ့ၢ်ဂ့ၤ, ဒီးပဝဲသ့ၣ်တဖၣ် လၢပအိၣ်ဝဲဒၣ်လၢ Zoom meeting ပူၤ, လၢ Facebook live stream သ့ၣ်တဖၣ်ကိးဒံနီၢ်ဂၤဒဲး, ပအဲၣ်ဒိးမၤလိဝဲဒၣ်ကစၢ်ယွၤအကလုၢ်ကထါလီၤဆီဒၣ်တၢ်, လံာ်လူၤကၣ်အဆၢဒိၣ် 12 ပမ့ၢ်ကွၢ်ဝဲဒၣ် 49 တုၤလၢ 53 ဖဲန့ၣ် ပကထံၣ်ဘၣ်ဝဲဒၣ် တနံၤညါအံၤ တၢ်လီၤဆီလၢ တဒ်သိး ကိးမုၢ်ဟါကိးမုၢ်ဟါလၢမုၢ်လွံၢ်နံၤပမၤလိကစၢ်အကလုၢ်ကထါဘၣ်. ဖဲန့ၣ် ပကထံၣ်ဝဲဒၣ်ပကစၢ်ခရံာ် အဝဲဒၣ်အတၢ်သိၣ်တၢ်သီ လၢအပာ်ဖျါဝဲဒၣ် တလီၤပလိာ်ထီၣ်အသးဒီးပှၤအါဂၤနၢ်ပၢၢ်အကီဒီးမ့ၢ်အိၣ်ပဟါန့ၣ် ပှၤသံကွၢ်ပှၤတၢ်ဂ့ၢ်တခါအံၤန့ၣ်လီၤ. ကစၢ်ခရံာ်စံးဝဲဒၣ်, ယဟဲတ့ၢ်လီၤမ့ၣ်အူလၢဟီၣ်ခိၣ်ချၢလီၤ. မ့ၢ်ကဲထီၣ်လံဒီး ယဆၢဒံးလၢမနုၤလဲၣ်. အဃိန့ၣ် တနံၤညါအံၤ တုၤပသ့ၣ်ညါဝဲဒၣ်မ့ၣ်အူ မ့ၢ်တၢ်ကိၢ်တၢ်ဂီၤ, မ့ၢ်ဝဲဒၣ်တၢ်လဲၤခီဖျိလၢအကီတခါလီၤ. အဃိန့ၣ်ကစၢ်ခရံာ်န့ၣ် ဘၣ်မနုၤအဃိဘၣ်တဲဝဲဒၣ်တၢ်ဂ့ၢ်တခါအံၤလဲၣ်. ဒီးတကးဒံးဘၣ် ပမ့ၢ်ကွၢ်ဖဲ 50 န့ၣ်, ယတၢ်ဒိးဘျၢလၢယဘၣ်ဒိးဘျၢယသးန့ၣ်အိၣ်ဝဲ, ယတချုးဒိးဒံးဘၣ်ဒီးတၢ်သနံးယၤဆံးဒိၣ်လဲၣ်. ဒီးပကစၢ်ခရံာ် ဒိးဘျၢလီၤမီၢ်ထံလၢစီၤယိၤဟၣ်စုပူၤလီၤမီၢ်န့ၣ်, ဘၣ်မနုၤအဃိဘၣ်တဲတၢ်ကတိၤတခါအံၤလဲၣ်. မ့ၢ်စးပာ် 51 န့ၣ်တဲလဲၣ်, မ့ၢ်သုဆိကမိၣ်လၢ ကဲ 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 ကဲ, တၢ်ညါမ့ၢ်တၢ်မၤလိကစၢ်ကထါအသိးန့ၣ် ပကဖးသကိး လၢတၢ်ဟံးန့ၢ်ဝဲဒၣ် ကစၢ်တၢ်ကတိၤတၢ်ဒီးပှၤ ဒ်သိးပကနၢ်ပၢၢ်အဂီၢ်စ့ၢ်ကီး, ပကပျဲယွၤအသးစီဆှံနဲၣ်ပှၤဖးသကိး, မ့ၢ်သုဆိကမိၣ်လၢ ယဟဲဟ့ၣ်တၢ်ဃူတၢ်ဖိးလၢဟီၣ်ခိၣ်ချၢန့ၣ်ဧါ. ယစံးဘၣ်သု, တမ့ၢ်ဘၣ်, မ့ၢ်တၢ်လီၤမုၢ်လီၤဖးလီၤ. အဂ့ၢ်ဒ်အံၤ, တုၤအံၤဆူညါ ပှၤအိၣ်လၢဟံၣ်တဖျၢၣ် ယဲၢ်ဂၤန့ၣ် ကလီၤဖးသၢဂၤ ထီဒါခံဂၤ, ဒီးခံဂၤထီဒါသၢဂၤလီၤ. 53, ပၢ်ဒီးအဖိခွါ, ဒီးအဖိခွါဒီးအပၢ်, မိၢ်ဒီးအဖိမုၣ်, ဒီးအဖိမုၣ်ဒီးအမိၢ်, မံၤပှၢ်ပိာ်မုၣ်ဒီးဒဲး, ဒီးဒဲးဒီးအမံၤပှၢ်ပိာ်မုၣ်တဖၣ်န့ၣ် ကလီၤဖးထီဒါလိာ်အသးလီၤ. ကဲ, တဟါညါအံၤ ပကမၤလိဝဲဒၣ် ကစၢ်ယွၤအကလုၢ်ကထါ လၢကစၢ်ခရံာ်တဲဝဲဒၣ်န့ၣ်လီၤ. ပကနၣ်တမုာ်နီတခါဘၣ်. ဘၣ်ဃးဒီးတၢ်ဂ့ၢ်တခါအံၤ, ဒီးပဝဲသ့ၣ်တဖၣ်စ့ၢ်ကီး ပကြၢးဆိကမိၣ်ဝဲဒၣ်အိၣ်ဝဲဒၣ်န့ၣ်လီၤ. အဃိတနံၤအံၤန့ၣ် ပှၤအဂၤ လၢဟဲဒီးကိးလီၤအသးလၢကစၢ်သ့ၣ်တဖၣ်, ပှၤအဂၤလၢကစၢ်ယွၤမၢလီၤသ့ၣ်တဖၣ်, အဝဲသ့ၣ်တဖၣ်တဲဝဲဒၣ်ဘၣ်ဃးဒီး အိၣ်မူဝဲဒၣ်အတၢ်အိၣ်မူ, ဒီးတဲဝဲဒၣ် ဘၣ်ဃးဒီးတၢ်ဂ့ၤတၢ်ဝါအဂ့ၢ်န့ၣ်လီၤ. ဘၣ်ဆၣ်တနံၤအံၤ ဘၣ်မနုၤအဃိကစၢ်ခရံာ်ဘၣ်တဲဝဲတၢ်ဂ့ၢ်တခါအံၤလဲၣ်. ယဟဲစိာ်မ့ၣ်အူ, ယဟဲဒိးဘျၢသးလၢတၢ်ဒိးဘျၢ, ဒီးတကးဒံးဘၣ် ခီဖျိလၢယၤအဃိန့ၣ် ဟံၣ်ဖိဃီဖိသ့ၣ်တဖၣ်ကလီၤဖး, ဒီးမံၤပှၢ်ကထီဒါဝဲဒၣ်အဒဲး, ဒဲးကထီဒါအမံၤပှၢ်, ပၢ်ဒီးဖိကလီၤဖး, အဃိန့ၣ် တနံၤညါအံၤမ့ၢ်အဲၣ်ဒိးတဲဝဲတၢ်မနုၤလဲၣ်, ပဝဲသ့ၣ်တဖၣ်မ့ၢ်ပဆိကမိၣ်ဒ်လဲၣ်, ဒီးပဝဲသ့ၣ်တဖၣ် ကစၢ်ယွၤအကလုၢ်ကထါအံၤ ပကနၢ်ပၢၢ်အီၤအဂီၢ်န့ၣ် ပကမၤလိဒီးဟံးန့ၢ်, ဒီးတကးဒံးဘၣ်တုၤပဝဲသ့ၣ်တဖၣ် ပမ့ၢ်နၢ်ပၢၢ်တၢ်ဂ့ၢ်တခါအံၤဒ်န့ၣ် တနံၤညါအံၤ မ့ၢ်တၢ်ဆၢကတီၢ်အဂ့ၤကတၢၢ် နဲစ့ၢ်ကီး နအိၣ်လီၤဖးဘၣ်လံန့ၣ်လီၤ. တမ့ၢ်ယတဲတၢ်လီၤဖးအဂ့ၢ်ဘၣ်, တနံၤညါအံၤကိးဂၤ ကစၢ်ခရံာ်အဝဲဒၣ်တဲဝဲဒၣ်တၢ်လီၤဖးအဂ့ၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကစၢ်ခရံာ်အတၢ်ဟဲလၢဟီၣ်ခိၣ်ချၢအံၤ ဘၣ်ဃးဒီးတၢ်ဂ့ၢ်လၢအဝဲတဲဝဲအံၤန့ၣ်တၢ်မနုၤလဲၣ်. မ့ၢ်တၢ်လီၤဆီဖးဒိၣ်တခါလၢတၢ်သိၣ်တၢ်သီအဂၤ, ဖဲအဝဲစံၣ်တဲၤတဲလီၤတဘျီတဘျီ အအံၤတဘျီဒုး အဝဲတဲဝဲဒၣ် ခးတဲာ်တဲာ် ခးဆါဆါန့ၣ်လီၤ. အဆိကတၢၢ်န့ၣ် ပကထံၣ်ဘၣ်ဒၣ်တၢ်မနုၤလဲၣ်, ယဟဲတ့ၢ်လီၤမ့ၣ်အူ ဆိုတော့ တနံၤညါအံၤ ကစၢ်ခရံာ်ဟဲတ့ၢ်လီၤတၢ်ကိၢ်တၢ်ဂီၤလၢဟီၣ်ခိၣ်တဘ့ၣ်မဲာ်ဖံးခွါ, ဘၣ်သ့ၣ်သ့ၣ်ပဆိကမိၣ်ဝဲဒၣ်ဒ်အံၤသ့န့ၣ်လီၤ. ဘၣ်ဆၣ်တၢ်လၢမ့ၣ်အူန့ၣ် ပဘၣ်သ့ၣ်ညါကိးဂၤဒဲး လံာ်စီဆှံတဲဝဲဒၣ်ဒ်အံၤန့ၣ်လီၤ. မ့ၢ်ဝဲဒၣ်တၢ်စံၣ်ညီၣ်လၢအကမၤကဆှီဝဲဒၣ်တၢ်န့ၣ်လီၤ. လံာ်စီဆှံအတၢ်ဘၣ်ထွဲ အိၣ်ဝဲဒၣ်ဖဲ မံကၤ အဆၢဒိၣ် 3 အဆၢဖိ 2 န့ၣ်လီၤ. ပမ့ၢ်ကွၢ်ဝဲဒၣ်မ့ၣ်အူ အခီပညီလၢကစၢ်ခရံာ်တဲဝဲဒၣ်န့ၣ် အိၣ်ဝဲဒၣ်လၢလံာ်မံကၤ အဆၢဒိၣ် 3 အဆၢဖိ 2 န့ၣ် ပမ့ၢ်ထံၣ် ပက မၤလကံ မၤလကံအဆၢဒိၣ် 3 အဆၢဖိ 2 န့ၣ် ပကထံၣ်ဘၣ်ဝဲဒၣ် ဖဲအံၤဖျါဝဲဒၣ်ရှဲရှီဒီး လၢကစၢ်ခရံာ်အတၢ်ကတိၤန့ၣ်လီၤ. တဲဝဲဒၣ်ဒ်လဲၣ်, ဒီးမုၢ်တနံၤလၢအဟဲန့ၣ် မ့ၢ်မတၤအိၣ်ကဲတဂၤလဲၣ်. ဒီးတုၤအအိၣ်ဖျါထီၣ်ဒီး မ့ၢ်မတၤကဆၢထၢၣ်တဂၤလဲၣ်. အဂ့ၢ်ဒ်အံၤ, မၤအသးဒ်ပှၤသိတးဖိအမ့ၣ်အူအသိး, ဒီးဒ်ပှၤအစူၢ်တၢ်ကံးညာ်အဆးပၠးအသိးန့ၣ်လီၤ. အဲၣ်ဒိးတဲဝဲဒၣ်မုၢ်တနံၤ ယဲလၢယမ့ၢ်ယွၤအဖိခွါဒီးယဟဲလၢဟီၣ်ခိၣ်အံၤန့ၣ်, ခီဖျိလၢယဟဲ ဒီးဟဲစိာ်ဝဲဒၣ်နးတဘ့ၣ် လၢကမၤလီၤဖးဝဲဒၣ်ဟံၣ်ဃီသ့ၣ်တဖၣ်အံၤ, ကမၤလီၤဖးဝဲဒၣ်ပၢ်ဒီးဖိခွါ မိၢ်ဒီးဒဲးအံၤန့ၣ် မုၢ်တနံၤ တၢ်စံၣ်ညီၣ် လၢမတၤမးဂဲၤဆၢထၢၣ်က့ၤ အုၣ်ကီၤက့ၤနၤတသ့လၢၤဘၣ် ကဟဲဝဲဒၣ် ဒ်မ့ၣ်အူစိာ်ကွံာ်ဝဲဒၣ် တၢ်အဃံးအဃူခဲလၢာ်, ဒ်ဆးပၠးလၢ ဘၣ်တၢ်ဆူၣ် ပျီကွံာ်အီက့အသိးခဲလၢာ်န့ၣ် မုၢ်တနံၤန့ၣ် ကဟဲဝဲဒၣ်လီၤ. အဃိန့ၣ် ပဘၣ်သ့ၣ်ညါဒၣ်မုၢ်တနံၤအံၤန့ၣ် မတၤမးဂဲၤဆၢထၢၣ်က့ၤ မတၤမးတြီသရၣ်က့ၤအီၤတန့ၢ်ဘၣ်. အဲၣ်ဒိးတဲတၢ်မနုၤလဲၣ်, ကစၢ်အတၢ်စံၣ်ညီၣ်အမုၢ်တနံၤ ဖဲန့ၣ်နလဲၤဝဲဒၣ် ဒ်သိးသိးတသ့လၢၤဘၣ်. ပှၤခရံာ်ဖိ ပှၤတခရံာ်ဖိ လဲၤဒ်သိးသိးတသ့လၢၤဘၣ်. တၢ်တီတၢ်လိၤ ဒီးတၢ်တတီတလိၤ လဲၤဒ်သိးသိးတသ့လၢၤဘၣ်. အဃိန့ၣ် ကစၢ်ခရံာ်အဝဲဒၣ်ဟဲစိာ်ဝဲဒၣ်နးတဘ့ၣ်အံၤ လၢအဝဲဒၣ်ကမၤလီၤဖးဝဲဒၣ် တၢ်အဂ့ၤ လၢအဝဲဒၣ်ကစံၣ်ညီၣ်ဝဲဒၣ် တၢ်အအၢ လၢအဝဲကစံၣ်ညီၣ်ဝဲဒၣ်လီၤ. လံာ်တၢ်လီၣ်ဖျါ အဆၢဒိၣ် 6 ဆၢဖိ 17 ပမ့ၢ်ထံၣ်ပကဖးန့ၣ်လီၤ. တၢ်သ့ၣ်တဖၣ်အံၤပတသ့ၣ်ညါတသ့ဘၣ်. အဂ့ၢ်ဒ်လဲၣ်, မ့ၢ်ကစၢ်ယွၤအကလုၢ်ကထါန့ၣ်လီၤ. အဂ့ၢ်ဒ်အံၤ, တၢ်ဒိၣ်အမုၢ်တနံၤဘၣ်ဃးဒီး အဝဲဒၣ်အတၢ်သးဒိၣ်ထီၣ်န့ၢ်ဘၣ်လံ, ဒီးမ့ၢ်မတၤဆၢထၢၣ်သ့တဂၤလဲၣ်. မုၢ်တနံၤလၢပကစၢ်ခရံာ်ဟဲက့ၤ မုၢ်တနံၤလၢအဝဲဒၣ်အတၢ်ဟဲက့ၤခံဘျီတဘျီန့ၣ်, မတၤမးတြီဆၢအီၤတသ့ဘၣ်. ခဲအံၤတၢ်စုကဝဲၤလၢပတဲအီၤ nuclear တနံၤညါအံၤ ပှၤလၢအပာ်လီၤအသးလၢအိၣ်ဒီးဒိၣ်စိဒိၣ်ကမီၤ, မတၤမးဂဲၤဆၢထၢၣ်က့ၤတန့ၢ်နီတဂၤလၢၤဘၣ်. အဂ့ၢ်ဒ်လဲၣ်, အဝဲကဆူၣ်ကွံာ်ဝဲ ဒ်သိးဆးပၠးဆူၣ်တၢ်ဝါကဖီလီၤ, အဝဲဒၣ်ကပှ့ၤဝဲဒၣ်ဒ်သိးထူဘၣ်လဲၤခီဖျိဝဲဒၣ်ငရဲမံ ဒီးအဃံၣ်တအိၣ်လၢၤဘၣ်န့ၣ်လီၤ. အဃိန့ၣ် တနံၤညါအံၤ ယီၤယီၤ, ယီၤယီၤ, ပဝဲယီၤယီၤလီၤ. တနံၤညါအံၤပကိးလီၤပသးလၢခရံာ်ဖိ, ဘၣ်ဆၣ်ခရံာ်ဖိ တတုၤလီၤတီၤလီၤသ့ၣ်တဖၣ်အံၤ, တနံၤညါအံၤ ကစၢ်ခရံာ်အကလုၢ်ကထါ မၤလီၤတံၢ်လီၤဆဲးပှၤလီၤ. အဃိန့ၣ် တနံၤညါအံၤမ့ၢ် ရောင်စိမ် ခရံာ်ဖိဧါ, မ့မ့ၢ်တနံၤညါအံၤ ခရံာ်ဖိအနီၢ်ကွၢ်န့ၣ် ကစၢ်ယွၤပာ်ဖျါဝဲဒၣ် လၢအကတိၤတၢ်ဒီးပှၤယူဒၤခိၣ်နၢ်သ့ၣ်တဖၣ်, ပကထံၣ်ဝဲဒၣ်စီၤပီလူးပာ်ဖျါဝဲဒၣ်တၢ်ဂ့ၢ်တခါအံၤ အ့းဖ့းစူး အဆၢဒိၣ် 2 အဆၢဖိ 11 ဒီး 12 န့ၣ်လီၤ. တဟါညါအံၤဒုး မ့ၢ်ဝဲဒၣ် နးအဃိန့ၣ် ဘၣ်တၢ်ဒ်ကဆါဒီးကထီၣ်တဲာ်ခဲလၢာ်န့ၣ်လီၤ. ဘၣ်ဆၣ်တနံၤညါအံၤသ့ၣ်ညါ တၢ်နီၤဖးအံၤန့ၣ် မ့ၢ်တၢ်နီၤဖးလၢပကြၢးဆၢတဲာ်က့ၤအီၤဘၣ်ဘၣ် လၢတၢ်ကတြီပဝဲသ့ၣ်တဖၣ်ကိးဂၤဒဲး လၢတၢ်ဂ့ၢ်တခါအံၤလၢပကသ့ၣ်ညါက့ၤအဂီၢ်န့ၣ်လီၤ. လံာ်အ့းဖ့းစူး အဆၢဒိၣ် 2 အဆၢဖိ 11 ဒီး 12 သိၣ်လိပဝဲသ့ၣ်တဖၣ်ဒ်လဲၣ်. ပမ့ၢ်ကွၢ်န့ၣ်တဲဝဲဒၣ်ဒ်အံၤ, မၤသးဒ်န့ၣ်ဒီး, သုလၢအမ့ၢ်တ့ၢ်ပှၤကလုာ်တဖၣ်လၢတၢ်ဖံးတၢ်ညၣ်အပူၤ, အဲၣ်ဒိးတဲဝဲဒၣ်ဒ်လဲၣ်. တနံၤညါအံၤ ပှၤလၢအိၣ်ဖျဲၣ်လၢနီၢ်ခိ, လၢအသးအိၣ်ဒၣ်လီၤလၢဟီၣ်ခိၣ်, ပှၤလၢဟီၣ်ခိၣ်အသးပၢဒံးအီၤသ့ၣ်တဖၣ်, ဒီးခံခါတခါတဲဝဲဒၣ်ဒ်လဲၣ်, ပှၤလၢပှၤဒိးတၢ်ကူးတရံးလၢတၢ်ဖံးတၢ်ညၣ်လၢတၢ်မၤလၢပစု တၢ်လၢတနံၤအံၤပှၤယူဒၤဖိအိၣ်ဒၣ်တနီၤအိၣ်ဒၣ်လုၢ်လၢ်လီၤ. တၢ်ကူးတရံး circumstance, တၢ်ကူးတရံးတခါအံၤန့ၣ် အဝဲသ့ၣ်မ့ၢ်ယူဒၤဖိဃိလုၢ်လၢ်လီၤ. ဘၣ်ဆၣ်တၢ်မၤကဆှီသးတပာ်ဘၣ်. အဃိန့ၣ်တနံၤညါအံၤလၢနီၢ်ခိဒုးအဝဲသ့ၣ်ကူးတရံးအတၢ်အဖံး, လၢနီၢ်ခိဒုးပဝဲသ့ၣ်တဖၣ်ပမ့ၢ်ကွၢ်မၤပိာ်တ့ၢ်ပူၤန့ၣ် ခရံာ်ယၤ နာ်က့လီၤ. တဘျီဘျီမ့ၢ်ပဖျါတဖျါတဲဝဲ ယဲယလဲၤလၢမၤပိာ်တ့ၢ်မဲာ်ညါ ကျောင်းသား အဘျီန့ၣ် လၢခံအနံၣ် 30 ပှဲၤထီၣ်ဘျီန့ၣ် ယလဲၤလၢယမၤပိာ်တ့ၢ် တဲကွဲးလၢအမူထီၣ်စၢ်တဲမ့ၢ်ယၤဘူး ကၠၣ်ဘၣ်. အဃိသတးန့ၣ် တနံၤညါယမၤပိာ်တ့ၢ်ပူၤ ကၠၣ်ဘၣ်. အဃိသတးအံၤမဲန့ၣ် အဝဲဒၣ်အသးအိၣ်လံအနံၣ် 40 လၢ 50 လံ. လဲၤလၢအမၤပိာ်တ့ၢ်ပှၤကွဲးဒၣ် ကျောင်းသား နခါမူအကါလံဘျီသုဖိကွၢ် တၢ် ကျောင်းသား လီၤ. အဃိတနံၤအံၤပဝဲသ့ၣ်တဖၣ်လၢမၤပိာ်တ့ၢ်အပူၤဒုး ဘၣ်သ့ၣ်သ့ၣ်ကမ့ၢ်ခရံာ်ယၤလီၤ. ဘၣ်ဆၣ်တနံၤအံၤလံာ်စီဆှံတဲဝဲဒၣ် တဲပှၤရှဲရှဲလဲလဲလီၤ. နီၢ်ခိတၢ်ကူးတရံး တၢ်အိၣ်ဖျဲၣ်လၢအသးတလၢာ်ဝဲဒၣ်ဟီၣ်ခိၣ်အံၤန့ၣ် အဝဲဒၣ်ဒိလီၤဝဲဒၣ်ဒ်လဲၣ်န့ၣ်တဲဒၣ် ကိးဝဲလၢပှၤတဒိးဘၣ်တၢ်ကူးတရံးန့ၣ် လၢဖဲအကတီၢ်န့ၣ် သုတအိၣ်ဘၣ်ဒီးခရံာ်ဘၣ်. ပှၤတဖုအံၤန့ၣ် ဂျင်းထဲဂျာထဲ တၢ်ကွၢ်ဆၢၣ်မဲာ်အပူၤန့ၣ် အဝဲသ့ၣ်တအိၣ်ဒီးကစၢ်ခရံာ်ဘၣ်. အဃိနတအိၣ်ဒီးခရံာ်န့ၣ် တဲဒၣ်ဒ်လဲၣ်, အဝဲသ့ၣ်တအိၣ်ဒီးခရံာ်ဘၣ်. ပှၤတခီဘီမုၢ်ဖိလၢအတဘၣ်ဃးဒီးအံၣ်စရ့လးဘၣ် ဒိလီၤဝဲဒၣ်ဒ်သိးမ့ၢ်လဲၣ်, တမ့ၢ်ယွၤပှၤဃုထၢလၢၤဘၣ်. ဒီးပှၤတမှံၤတပျီၤလၢအတဘၣ်ဃးဘၣ်ဒီး တၢ်စံးပာ်တၢ်အၢၣ်လီၤအီလီၤဘၣ်. ပှၤတအိၣ်ဘၣ်ဒီးတၢ်မုၢ်, ပှၤတအိၣ်ဘၣ်ဒီးတၢ်မုၢ်လၢ်ဘၣ်, ဒီးတအိၣ်ဘၣ်ဒီးယွၤလၢဟီၣ်ခိၣ်ချၢန့ၣ် သ့ၣ်နီၣ်ထီၣ်က့ၤသုဝဲတက့ၢ်. မတၤမးမၤစၢၤနၤတသ့ဘၣ်နီၤ. အခဲအံၤကစၢ်ခရံာ်မံဟဲက့ၤ ဝဲဒုးပမုၢ်လၢ်, ဘၣ်ဆၣ်အဝဲအတၢ်ဟဲက့ၤခဲအံၤန့ၣ် မ့ၢ်ဝဲဒၣ်ကမၤရှဲက့ၤဝဲဒၣ် နီၢ်စံးစၢ်ဒီးဘု သိဒီးမဲာ်တဲးလဲး. အဃိန့ၣ် တၢ်ဂ့ၢ်တခါအံၤ ပမ့ၢ်တတဲဆိဃာ် ပဝဲသ့ၣ်တဖၣ် တနံၤအံၤကစၢ်ခရံာ်အကလုၢ်ကထါအိၣ်ဝဲဒၣ် လၢဟဲစိာ်ဝဲဒၣ်နးတဘ့ၣ်အံၤလီၤန့ၣ် တနံၤအံၤတမ့ၢ်ဒ် ပဝဲသ့ၣ်တဖၣ် ပကပာ်သူၣ်ပာ်သးဘၣ်. အဃိတၢ်ဂ့ၢ်လၢအစံးဝဲဒၣ်မ့ၣ်အူ မ့ၢ်တၢ်ပှံၢ်စီကွံာ်တၢ်, မ့ၢ်တၢ်မၤကဆှီထီၣ်က့ၤ ကစၢ်ယွၤအပှၤ, ဒီးပှၤလၢတမ့ၢ်ကစၢ်ယွၤအပှၤ, ပှၤလၢယဂဲၤဆၢထၢၣ်လၢကစၢ်ယွၤအဂီၢ်လၢတၢ်အိၣ်သးခဲလၢာ်အဖီခိၣ်, ဒီးပှၤလၢဂဲၤဆၢထၢၣ်ဒၣ် လၢတၢ်အိၣ်သးအဖီခိၣ်သ့ၣ်တဖၣ်အံၤန့ၣ်လီၤ. အအံၤမ့ၢ်ဝဲဒၣ်ကစၢ်ခရံာ် အတၢ်တဲဒိလၢအပျဲၢ်အဘီၣ်သ့ၣ်တဖၣ် လၢတနံၤညါအံၤ ဒုးသ့ၣ်နီၣ်စ့ၢ်ကီးဝဲဒၣ်လၢ ယဟဲစိာ်နးလၢကမၤလီၤဖးတၢ်လီၤ. တမ့ၢ်လၢကစၢ်ခရံာ်ကမၤလီၤဖးတၢ်တခါအံၤတခါတခါဘၣ်. အဝဲဒၣ်ဟဲမၤလီၤတံၢ်က့ၤဝဲဒၣ် ပှၤလၢအအၢၣ်လီၤတူၢ်လိာ်အီၤ ဒီးမူထွဲဒီးအီၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ်ကဒီး ဆၢကတိၤဝဲဒၣ် တၢ်ကတိၤ လၢပဝဲသ့ၣ်ကိးဂၤဒဲး ပကပာ်လီၤပသးကျၢၤမုဆှု လၢအဝဲဒၣ်အပူၤန့ၣ်တဲဒ်လဲၣ်, ယတၢ်ဒိးဘျၢ လၢယဘၣ်ဒိးဘျၢယသးန့ၣ် အိၣ်ဝဲ, ဒီးယတချုးဒိၣ်ဒံးဘၣ်ဒီး တၢ်သန့ၤယၤဆံးဒိၣ်လဲၣ်. အဃိတနံၤညါအံၤပဝဲသ့ၣ်တဖၣ်ဒီး ပမ့ၢ်ထဲတၢ်ဒိးဘျၢန့ၣ် တဘၣ်ထံးထဲစီၤယိၤဟၣ်အတၢ်ဒိးဘျၢတဂ့ၤ. ပမ့ၢ်ကွၢ်ဝဲဒၣ်လၢမးသဲ 3:16, ကစၢ်ခရံာ်ဒိးဘျၢသးလၢ စီၤယိၤဟၣ်, ဘျၢတၢ်စီၤယိၤဟၣ်အစုပူၤလီၤ. ဘၣ်ဆၣ်တနံၤအံၤကစၢ်ခရံာ်တဲဝဲဒၣ်တၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ်တၢ်လုၢ်ထီၣ်အသးဒ်သိးလၢအလုၢ်ထီၣ်အသးလၢပတၢ်ဒဲးဘးကပျၢ်ခဲလၢာ်န့ၣ် ဘၣ်ခီဖျိဝဲဒၣ်တၢ်ဒိးဘျၢတခါအံၤန့ၣ်လီၤ. အဃိပဝဲသ့ၣ်တဖၣ်ကိးဂၤဒဲးပဂီၢ်, ကစၢ်အဝဲဒၣ် ဒိးဘျၢအသးလၢပဝဲသ့ၣ်တဖၣ်ပဂီၢ်ခဲလၢာ်ခဲဆ့လၢဘၣ်မနုၤ တၢ်ဒဲးဘးခဲလၢာ်သံဃုာ်ဒီးအီၤလံ, ဒီးပတၢ်တလၢတပှဲၤသ့ၣ်တဖၣ်ခဲလၢာ်န့ၣ် အဝဲဒၣ်ပျၢ်ကွံာ်န့ၢ်ပှၤ, ဒီးတၢ်လၢအဝဲဒၣ်မၤက့ၤန့ၢ်ပှၤန့ၣ် မ့ၢ်တၢ်လၢပှဲၤခီဖျိလၢပဝဲသ့ၣ်တဖၣ်အတၢ်ပှ့ၤက့ၤပှၤန့ၣ်လီၤ. အဃိန့ၣ် ကစၢ်ခရံာ်တဲဝဲဒၣ်အတၢ်ကတိၤအိၣ်ဝဲဒၣ်တခါ လၢတနံၤအံၤပဝဲသ့ၣ်တဖၣ်ကိးဂၤဒဲး ပကဘၣ်ပာ်သူၣ်ပာ်သးဝဲဒၣ် လၢမုၢ်ကဖံတဲဝဲဒၣ်ဖဲ 51 န့ၣ်, မ့ၢ်သုဆိကမိၣ်လၢယဟဲဟ့ၣ်တၢ်ဃူတၢ်ဖိးလၢဟီၣ်ခိၣ်ချၢန့ၣ်ဧါ. ယစံးဘၣ်သုတမ့ၢ်ဘၣ်, မ့ၢ်တၢ်လီၤမုၢ်လီၤဖးလီၤ. အဃိန့ၣ် ပကကွၢ်သကိး မၢ်ကူး 10 အဆၢဖိ 38, ပမ့ၢ်ထံၣ် ပကအိးထီၣ်သကိး လံာ်မၢ်ကူး 10 အဆၢဖိ 38 န့ၣ်တက့ၢ်. ဒီးပကဖး, ဒီးကစၢ်ယွၤအဲၣ်ဒိးကတိၤတၢ်ဒီးပှၤဒ်လဲၣ်န့ၣ်, တဟါညါအံၤ ပကထံၣ်အီၤထံထံ, သုတမ့ၢ်ထဲမၤလိ, မၤလိဝံၤသးပ့ၤနီၣ်တဂ့ၤ, ထံၣ်လီၤက့ၤတဟါညါအံၤ ကစၢ်အကလုၢ်ကထါတဲယၤတၢ်မနုၤလဲၣ်, ကစၢ်ခရံာ်အဲၣ်ဒိးတဲတၢ်မနုၤလဲၣ် လၢပဝဲလၢအဖိအလံၤသ့ၣ်တဖၣ်န့ၣ်တက့ၢ်. ဒီးယ့ၣ်ၡူးစံးဘၣ်အီၤ, သုဃ့မနုၤမနုၤလဲၣ်န့ၣ် သုတသ့ၣ်ညါဘၣ်. လီခီလၢယအီန့ၣ် သုအီဘၣ်ကကဲဧါ. ဒီးတၢ်ဒိးဘျၢလၢယဒိးဘျၢန့ၣ် သုဒိးဘျၢဘၣ်ကကဲဧါ. ဖျါဝဲဒၣ်ရှဲရှဲဖိဖဲန့ၣ်န့ၣ်လီၤ. တတဲဝဲဒၣ်တၢ်ဒိးဘျၢလၢအမ့ၢ်ဒၣ် ပဒိးစူၢ်ဒိးဘျၢပသးလၢ တၢ်ဘျၢထံဘၣ်. မ့မ့ၢ်တခီတဲဝဲဒၣ် အဝဲဒၣ်ကဘၣ်တူၢ်တၢ်လၢနၤဒီးယၤ ပတၢ်ဒဲးဘးခဲလၢာ်အဂီၢ်လီၤ. ပှၤတနီၤနီၤသံကွၢ်ဝဲဒၣ် ကစၢ်ခရံာ်ဟဲဘျၢအသး ဒီးပတၢ်ဒဲးဘးပျၢ်န့ၣ် ဘၣ်ဃးတၢ်မနုၤလဲၣ်. အဝဲဒၣ်ဘျၢဒၣ်တၢ်, အဝဲဒၣ်တူၢ်သံဒၣ်သးတၢ်, အဝဲဒၣ်တူၢ်သံသးလၢတၢ်ဖျၢၣ်ထူၣ်ညါပတၢ်ဒဲးဘးပျၢ်န့ၣ် မ့ၢ်အဘၣ်ဃးဒီးပဝဲသ့ၣ်တဖၣ်. အဃိန့ၣ်တနံၤညါအံၤ ပှၤတဲဂၤမံၤဂၤမံၤလီၤ. ဘၣ်ဆၣ် ယဘၣ်သူၣ်ဘၣ်သးဝဲဒၣ်တၢ်ဂ့ၢ်တခါ လၢမ့ၢ်အိၣ်ခိၣ်နၢ်သ့ၣ်တဖၣ်ပာ်ဖျါဝဲဒၣ်, တဲဝဲဒၣ် ဖဲပှၤကျဲးစၢးဝဲဒၣ် လွတ်လပ်ရေး အခါဒုး တမ့ၢ်နကအိၣ်ဖျဲၣ်ဒံးဘၣ်န့ၣ် ဒီးမ့ၢ်စဲဃဲးလီၤ. ဘၣ်ဆၣ်တုၤထံကီၢ်န့ၣ်လွတ်လပ်ရေးန့ၣ် နဲနအိၣ်လၢထံကီၢ်တဘ့ၣ်အပူၤန့ၣ် နမၤန့ၢ်စ့ၢ်ကီးလီၤတမ့ၢ်, အဝဲမးတမ့ၢ်နမျိုးမးလဲၣ်, အဝဲတုၤမ့ၢ်မးနပၢ်လဲၣ်. ဘၣ်ဆၣ်အဝဲဒၣ်ကျဲးစၢးဒၣ်လၢထံကီၢ်တဘ့ၣ်အပူၤ လွတ်လပ်ရေး န့ၣ်ဘျီ နဲနအိၣ်လၢထံကီၢ်တဘ့ၣ်အပူၤ နန့ၢ်လွတ်လပ်ရေး ခဲလၢာ်ခဲဆ့လီၤမးန့ၣ်. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်သ့ၣ်ညါဝဲဒၣ် တၢ်ဂ့ၢ်တဟါညါအံၤလီၤတံၢ်လီၤဆဲး လၢပမၤလိကစၢ်အကလုၢ်ကထါအံၤန့ၣ် ကစၢ်ခရံာ် အဝဲဒၣ်အတၢ်သိၣ်တၢ်သီသ့ၣ်တဖၣ် လၢပာ်ဖျါဝဲဒၣ်ဖဲ ယိၤဟၣ်အဆၢဒိၣ် 3 အဆၢဖိ 20 ဒီး 21 န့ၣ် အိၣ်ဖျါဝဲဒၣ် 21 အဝဲဒၣ်အတၢ်ကတိၤလၢတဲပဝဲသ့ၣ်တဖၣ်အံၤန့ၣ် အိၣ်ဖျါဝဲဒၣ်လီၤတံၢ်လီၤဆဲး, ဒီးအဝဲဒၣ်ဒုးနဲၣ်ဝဲဒၣ် အတၢ်မ့ၢ်တၢ်သ့ၣ်တဖၣ်အံၤန့ၣ်လီၤ. အဃိန့ၣ်ဖဲန့ၣ် အဝဲတဲဝဲတၢ်မနုၤလဲၣ်န့ၣ် ပမ့ၢ်ထံၣ်ဒီး ပကဖးသကိး လၢပကဟံးန့ၢ်သကိးကစၢ်အတၢ်ကတိၤန့ၣ်တက့ၢ်. လံာ်ယိၤဟၣ်အဆၢဒိၣ် 3 အဆၢဖိ 20 ဒီး 21 တဲဝဲဒၣ်ဒ်လဲၣ်. သိးအတၢ်မၤသုတဘၣ်တၢ်သိၣ်ဃီၣ်တဂ့ၤဒီး တဟဲဘၣ်ဆူတၢ်ကပီၤအအိၣ်ဘၣ်. ကဲ အိၣ်ခ့ ရှဲလံ. တဟါညါအံၤ တၢ်ဂ့ၢ်လၢကစၢ်ခရံာ်အဲၣ်ဒိးတဲန့ၣ်တၢ်မနုၤလဲၣ်. အဝဲဒၣ်ဟဲလီၤဒီးပှ့ၤက့ၤပှၤ, ဒီးအဝဲဒၣ်ဟဲလီၤဒီးအုၣ်က့ၤခီၣ်က့ၤပှၤ, ဒီးပှၤလၢအသ့ၣ်ညါဝဲဒၣ် ကျဲးစၢးဝဲဒၣ် တသ့ဘၣ်လၢကမ့ၢ်ပှၤလၢအဒိးန့ၢ်ဘၣ်ဒၣ် တၢ်အုၣ်က့ၤခီၣ်က့ၤန့ၣ် တသ့သ့ၣ်တဖၣ်ဒုးကဟဲဆူအအိၣ်လီၤ. အဃိခီဖျိလၢပှၤဟဲဆူကစၢ်ခရံာ်အအိၣ်အဃိန့ၣ် ဟံၣ်ဃီတဖျၢၣ်အပူၤ တၢ်ကဟဲထီၣ်ခံခါ, ယူဒၤတၢ်ဘူၣ်တၢ်ဘါ, ဒီးပှၤလၢဟဲဆူခရံာ်အအိၣ် တၢ်လီၤဖးကမၤအသးစးထီၣ်န့ၣ်လီၤ. အဃိန့ၣ် တနံၤညါအံၤတဲဒၣ်မနုၤလဲၣ်, ပှၤလၢအသ့ၣ်ညါတၢ်ကပီၤ ကဟဲဆူတၢ်ကပီၤအအိၣ်လီၤ. ဖဲန့ၣ်ပကထံၣ်ဘၣ်ဒီးသူဝဲဒၣ်ဒ်လဲၣ်. မ့မ့ၢ်ပှၤလၢတၢ်ခံးန့ၣ် တဲဒၣ်, မ့မ့ၢ်ပှၤလၢအမၤတၢ်တတီန့ၣ် ဒ်သိးအတၢ်မၤကအိၣ်ဖျါလၢအမၤဝဲလၢယွၤအပူၤဒီး ဟဲဝဲဆူတၢ်ကပီၤအအိၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပထံၣ်ဘၣ်ဒၣ်ကစၢ်ခရံာ် ဟဲမၤထီၣ်တဲာ်ကွံာ်တၢ်, ဟဲမၤဖျါက့ၤဝဲဒၣ် တၢ်ဂ့ၢ်တခါလၢ အဝဲဒၣ်ဟဲဝဲဒၣ်ဆူ ဟီၣ်ခိၣ်ချၢလၢတဲတၢ်မနုၤလဲၣ်, ပှၤလၢအသ့ၣ်ညါဝဲဒၣ် အမ့ၢ်ပှၤလၢတၢ်ကပီၤဖိဒုး ကဟဲဆူတၢ်ကပီၤအအိၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲ တၢ်ကပီၤဒီးတၢ်ခံး, တၢ်လီၤဖးကမၤဝဲဒၣ်အသး တဲာ်တဲာ်လၢဟံၣ်ဃီတဖျၢၣ်တဖျၢၣ်အပူၤဒၣ်လဲာ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်ဖဲအံၤမ့ၢ်လီၤ. ကစၢ်ခရံာ်တဲဝဲဒၣ် စီၤနံၤကဒ့မူးန့ၣ် နကမ့ၢ်မဆါပှၤဒ်လဲၣ်, နကမ့ၢ်မဆါလံာ်စီဆှံကၠိခိၣ်, နကမ့ၢ်မဆါပှၤခိၣ်ဒိၣ်နၤလဲၣ်လၢတၢ်ဘူၣ်တၢ်ဘါခိၣ်နၢ်လီၤ. နမ့ၢ်တတူၢ်လိာ်ယွၤအဖိခွါဘၣ်ဒ်န့ၣ် တၢ်အုၣ်က့ၤခီၣ်က့ၤနမၤအီၤတသ့ဘၣ်. အဃိ ပှၤကူၣ်ဘၣ်ကူၣ်သ့တဲဝဲဒၣ် ဒီဒီးသိလ့ၣ်တခိၣ်, တဘၣ်ပာ်ကတီၢ်နီတဘျီတဂ့ၤ, တဘၣ်အိၣ်ဘှံးတဂ့ၤ. နလဲၤကတုၤလၢနိဗ္ဗာန်အဂီၢ်န့ၣ် ကယံာ်ဝဲဒၣ်အနံၣ်တကဒ့ၣ်န့ၣ်လီၤ. တၢ်ဒီးနဘၣ်လဲၤဖဲလဲၣ်တမ့ၢ်နကသ့ၣ်ညါဘၣ်. အဃိတနံၤအံၤပဝဲသ့ၣ်တဖၣ် မ့မ့ၢ်လၢတၢ်အုၣ်က့ၤခီၣ်က့ၤအလၢအပှဲၤ, တနံၤညါအံၤပှၤလၢအသ့ၣ်ညါဝဲဒၣ် ကျဲးစၢးဒၣ်ဝဲတန့ၢ်ဘၣ်, ပှၤကညီတီလိၤတသ့ဘၣ်, လၢပှဲၤတသ့ဘၣ်န့ၣ် ကဟဲဆူတၢ်ကပီၤအအိၣ်လီၤ. စးထီၣ်ဖဲန့ၣ်ဒ် တၢ်နီၤဖးသ့ၣ်တဖၣ် ကအိၣ်ထီၣ်ဝဲဒၣ်န့ၣ်လီၤ. အအံၤမ့ၢ်ဒၣ်ကစၢ်ခရံာ်တဲဝဲဒၣ် လီၤတံၢ်လီၤဆဲးန့ၣ်လီၤ. အဃိန့ၣ် တၢ်ကလီၤဆီလၢပှၤလၢအပီၢ်ယၢ်လီၤက့ၤအသး, ဒီးပှၤလၢအမူဝဲဒၣ်လၢတၢ်သိၣ်တၢ်သီအပူၤန့ၣ်လီၤ. အဃိန့ၣ် ပကကွၢ်ဝဲဒၣ် တၢ်အဒိလၢလံာ်စီဆှံပူၤတခါ လၢတနံၤညါအံၤ ကသိၣ်လိပဝဲသ့ၣ်တဖၣ်, ဒီးကရှဲအါထီၣ်န့ၢ်ပဝဲသ့ၣ်တဖၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 9, ဖဲကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်လဲၤဝဲဒၣ်တၢ်လီၢ်တတီၤ, ဒီးထံၣ်ဝဲဒၣ်ပှၤမဲာ်ဘျီၣ်လၢအိၣ်ဖျဲၣ်ထီၣ်ဘျီၣ်မဲာ်တဂၤန့ၣ်, အပျဲၢ်အဘီၣ်သ့ၣ်တဖၣ်သံကွၢ်အီၤ, ကစၢ်ဧၢ, အအံၤမ့ၢ်မတၤအတၢ်ဒဲးဘးလဲၣ်. မ့ၢ်အပၢ်ဧါ, မ့ၢ်အမိၢ်ဧါ, မ့တမ့ၢ်ဒီပုၢ်ဝဲၢ်ဧါ. ကစၢ်ခရံာ်တဲဒၣ်, တမ့ၢ်မတၤမးအတၢ်ဒဲးဘးဘၣ်. မ့ၢ်ဒ်သိးယွၤအတၢ်မၤကအိၣ်ဖျါထီၣ်လၢအီၤန့ၣ်လီၤ. အဃိပကထံၣ်ဘၣ်ဒၣ်ပှၤတဂၤအံၤန့ၣ်, ကစၢ်ခရံာ်မၢအလဲၤပျၢ်အမဲာ်ဆူၡံလိာ်, ဒီးပမ့ၢ်တဲလၢအဖုၣ်န့ၣ်, ပှၤမဲာ်ဘျီၣ်တဂၤအံၤန့ၣ်, အဝဲဒၣ်ဒ်ကစၢ်ခရံာ်တဲအသိး, အဝဲဒၣ်လဲၤဝဲဒၣ်ဆူၡံလိာ်, ၡံလိာ်အခီပညီန့ၣ်မ့ၢ်ဒၣ်တၢ်မနုၤလဲၣ်, တၢ်မၢလီၤန့ၣ်လီၤ. ကစၢ်ခရံာ်တဲဝဲဒၣ်, ပှၤကအိၣ်ဝဲဒၣ်တဘျုးဂၤစ့ၢ်ကီးန့ၣ်လီၤ. သုမ့ၢ်အဲၣ်ဒိးသုထံၣ်ထီၣ်တၢ်လဲၤဆူၡံလိာ်, ဘၣ်ဆၣ်နမဲာ်ချံတထံၣ်တၢ် နဟးကီဒိၣ်မးန့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ ပတံၤသရၣ် Philip Hobart, အဝဲဒၣ်ဒ်ဖျဲးမး မဲာ်ချံတထံၣ်တၢ်ဘၣ်, နလဲၤနိးစဲးတဘျီလီၤ. လၢခံဘျီနလဲၤနိးစဲးအီၤသ့ၣ်ညါနမံၤကၠၢ်ကၠၢ်နးနး, တၢ်လၢပှၤမဲာ်ချံတထံၣ်တၢ်န့ၣ် အဝဲသ့ၣ်တၢ်န့ၢ်သါဝဲဒၣ်န့ၣ်တခါ, ဘၣ်ဆၣ်တထံၣ်တၢ်အဃိန့ၣ် တၢ်ကီတၢ်ခဲအိၣ်လီၤ. လဲၤဘီဝဲဒၣ် စၣ်တယါလၢလၢၢ်ဒိၣ်တၢ်ဘါယွၤကၠိန့ၣ် လဲၤဘီဝဲဒၣ်စၣ်တယါလီၤ. အပၢ်အီၤန့ၣ် အဝဲအနၢ်န့ၣ်ဃၢ, လၢလဲၤမၤတၢ်သးခုကစီၣ်ဒီးတၢ်ညၣ်အိၣ်ဘၣ်ဒီးအနၢ်ဃၢ, ဒီးသရၣ်ဒိၣ် Philip ဒီး ပထံၣ်ဘၣ်ဝဲဒၣ်အဝဲသ့ၣ်ဒီသကိးခံဂၤန့ၣ် လဲၤဘီဒၣ် မုၢ်ဆါခီန့ၣ် အပၢ်န့ၣ်လဲၤတွံၢ်ထီၣ်ဆူကၠၢ်ကၠၢ်နးနး, သုကွၢ်ဝဲဒၣ် နကအီၣ်တၢ်မနုၤလဲၣ်. ဒီးသရၣ် Philip တဲသရၣ် တၢ်မ့ၢ်အီၣ်ပသး ခေါက်ဆွဲ ဒီးအပၢ်န့ၣ်တချုးလဲၤဆှၢလၢ ခေါက်ဆွဲဆိုင် န့ၣ်, တဲဒၣ်ပိာ်ယခံ, ဒီးတၢ်မိၢ်ဒီးစု, ဒီးတဲသရၣ် န ခေါက်ဆွဲဆိုင် ခါဘူးနၤလဲၣ်. အပၢ်န့ၣ်လဲၤဆှၢလၢတဟးလီၢ်, ဆိကမိၣ်ဝဲဒၣ် အီ ပှၤတဂီၤအံၤဘီဒၣ်ဒီနံၤ, ဒီးတၢ်ကမိၣ်ဆံးခီအသး, အဃိန့ၣ်လဲၤဆှၢလၢတၢ်လီၢ်လီၤ တဲသရၣ်ဧၢ န ခေါက်ဆွဲဆိုင် ခါဘူးနၤလဲၣ်. အနီၢ်န့ၣ်လံန့ၣ်တနၢ်ဟူဘၣ်, အဲၣ်ဒိးခါဆှဲလၢတသ့ၣ်ညါ, ဘၣ်ဆၣ်သ့ၣ်အီၤဝဲသ့ၣ်စးထီၣ်ဘီဒၣ်လၢဂီၤ 9 နၣ်ရံၣ် တုၤလၢ 12 နၣ်ရံၣ် တၢ်ကမိၣ်ဆံးကီးအသးလီၤ. အဃိန့ၣ် တနံၤညါအံၤ တၢ်လၢပအဲၣ်ဒိးတဲန့ၣ် တုၤနမဲာ်ချံတထံၣ်တၢ်န့ၣ် နကလဲၤတၢ်တခါခါန့ၣ် ပှၤကဘၣ်မိၣ်နၤကဘၣ်အိၣ် စီၤပၤတဂၤအံၤကလဲၤဃ့မတၤလဲၣ်အတၢ်မၤစၢၤလံတသ့ၣ်ညါ, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤတၢ်မနုၤလဲၣ်, ပကလဲၤလီၤ. ဒီးအဝဲဒ်အလဲၤဝဲဒၣ်အသိးန့ၣ် လၢခံထံၣ်ထီၣ်က့ၤတၢ်လီၤ. အဝဲတၢ်အိၣ်မူမ့ၢ်တထံၣ်ထီၣ်က့ၤတၢ်မး ပြဿနာကဒံး ထံၣ်ထီၣ်က့ၤတၢ်မးဖဲန့ၣ် ပြဿနာထီၣ်ဝဲဒၣ်လီၤ. ဘၣ်မနုၤလဲၣ်န့ၣ် မုၢ်တနံၤလၢကစၢ်ခရံာ် မၤဘျါက့ၤန့ၣ်မ့ၢ်ဒၣ် ပှၤယူဒၤဖိအမုၢ်အိၣ်ဘှံးနံၤ, ပစံးဝဲဒၣ်လၢမုၢ်ဃုနံၤန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် Seventh Day Adventist ပှၤမုၢ်ဃုနံၤသ့ၣ်တဖၣ် အဝဲသ့ၣ်တဲပှၤ သုဘါယွၤန့ၣ်တဘၣ်ဘၣ် ဒီးဝဲပတဲပှၤပတၢ်တဘၣ်ဘၣ်မ့ၢ် မုၢ်ဃုနံၤ မုၢ်အိၣ်ဘှံးနံၤန့ၣ် မ့ၢ်မုၢ်ဃုနံၤ ဘၣ်ဆၣ်အဝဲပဘါယွၤန့ၣ် မ့ၢ်ဝဲဒၣ် မုၢ်နံၤလၢကစၢ်ခရံာ်ဂဲၤဆၢသမူထီၣ်က့ၤမုၢ်နံၤ လၢပတၢ်လၢတၢ်မနုၤလဲၣ်, ဝဲပတၢ်လၢမ့ၢ်ဒၣ် လၢနွံသီတသီအခီပညီန့ၣ် မုၢ်အိၣ်ဘှံးနံၤပူၤတသီန့ၣ်လီၤ. အဃိဒ်လဲၣ်ဒ်လဲၣ် ကိးမုၢ်နံၤဒဲးဒ်တၢ်လၢအဂ့ၤ လၢပကဘူၣ်ယွၤဘါယွၤလီၤ. ၡူန့ၣ်မုၢ်သိၣ်လိပှၤဖဲအဖိသံခါန့ၣ် အဝၤတဲအီၤ နကလဲၤလၢဝံအိၣ်န့ၣ် တမ့ၢ်ဃီလါပှဲၤ တမ့ၢ်စ့ၢ်ကီးတၢ်ဘူၣ်တၢ်ဘါအဆၢကတီၢ် နလဲၤမးမလဲၣ်, ယလဲၤလၢတၢ်ဂ့ၤအဂီၢ်လီၤ. တၢ်လၢနလဲၤလၢကစၢ်ယွၤအအိၣ်န့ၣ် တလိၣ်လၢမုၢ်နံၤမုၢ်သီဘၣ်, အခဲအံၤလဲၣ် နလဲၤသ့န့ၣ်လီၤ. အဃိတၢ်လၢယအဲၣ်ဒိးတဲ ဒ်သ့ၣ်နီၣ်ထီၣ်က့ၤန့ၣ် ဘၣ်လၢမုၢ်အိၣ်ဘှံးနံၤ, အဃိန့ၣ် အဝဲသ့ၣ်တဲဝဲဒၣ် ပာ်ဒ့ၣ်ပာ်ကမၣ်ဝဲဒၣ်ကစၢ်လၢမ့ၢ်ဒၣ် နလဲၤမၤဘျါပှၤတဂၤအံၤလၢမုၢ်အိၣ်ဘှံးနံၤ ဘၣ်မနုၤလဲၣ်. ဖဲန့ၣ်ကစၢ်ခရံာ်တဲအီၤဒ်လဲၣ်, သုကျီၢ်မ့ၢ်ဂ့ၤ, သုပနၢ်မ့ၢ်ဂ့ၤ, မ့ၢ်လီၤတဲာ်လၢတၢ်ပူၤလၢမုၢ်အိၣ်ဘှံးနံၤန့ၣ် သုကယူထီၣ်လီၤတမံၤဧါ. အဃိတနံၤအံၤ ယဒုးထံၣ်ထီၣ်က့ၤအဝဲတၢ်န့ၣ် မ့ၢ်တၢ်လၢအကြၢးတခါလီၤတမံၤဧါ. မုၢ်အိၣ်ဘှံးနံၤန့ၣ် တမ့ၢ်ပဘၣ်မၤဂ့ၤတၢ်ဧါ. အဃိဖဲပကထံၣ်ဘၣ်တၢ်ကစၢ်ခရံာ်အတၢ်တိာ်, ဒီးဖဲပှၤယူဒၤအတၢ်တိာ်ထီဒါလီၤအသးလံ. ဖဲန့ၣ်တၢ်မၤအသး, ပှၤအါဂၤကမၢကမၣ်လၢပှၤတဂၤအံၤမဲာ်ချံထံၣ်ထီၣ်က့ၤတၢ်, ဒီးပှၤသးခုကစီၣ်အိၣ်အသိးန့ၣ်, ဖဲန့ၣ် ပှၤယူဒၤဖိတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်တဲဒၣ်, နထံၣ်ထီၣ်က့ၤတၢ်ဒ်လဲၣ်, ပှၤကိးလၢယ့ၣ်ၡူးတဂၤအံၤန့ၣ်, ပဲဒီးကပံာ်လၢယလိၤ, ဒီးမၢယလဲၤလၢၡံလိာ်, ဒီးယမဲာ်ချံထံၣ်ထီၣ်က့ၤတၢ်လီၤ. အဃိန့ၣ် အဝဲသ့ၣ်လဲၤဆူအမိၢ်အပၢ်အိၣ်, ပှၤတဂၤအံၤမ့ၢ်သုဖိခွါ, မ့ၢ်သုဖိခွါ, မ့ၢ် အမဲာ်ချံထံၣ်ထီၣ်က့ၤတၢ်ဒ်လဲၣ်. တၢ်လၢမိၢ်ပၢ်န့ၣ် နဖိမဲာ်ချံထံၣ်ထီၣ်တၢ်လီၢ် နသးခုထဲန့ၣ်တအိၣ်ဘၣ်. နဖိဘျါက့ၤန့ၣ် နသးခုထဲန့ၣ်တအိၣ်ဘၣ်. ဘၣ်ဆၣ်ခဲအံၤန့ၣ် ကဲပကဖးကွၢ် လံာ်စီဆှံ လၢယအဲၣ်ဒိးတဲကစၢ်ခရံာ်တဲဝဲဒၣ် တၢ်ဂ့ၢ်ဒီးတနံၤညါအံၤ ပဒိးက့ၤအီၤလၢတၢ်မၤအသးသ့ၣ်တဖၣ်န့ၣ် ယိၤဟၣ် 9 အဆၢဖိ 20, 21, 22 ဖဲန့ၣ် ပကဖးကွၢ်, အမိၢ်အပၢ်ကတိၤဆၢအီၤဒီးစံးဝဲဒၣ်, ပသ့ၣ်ညါ အဝဲအံၤမ့ၢ်ပဖိခွါ, ဒီးလၢအအိၣ်ဖျဲၣ်မဲာ်ဘျီၣ်လီၤ. ဘၣ်ဆၣ်ဒီး မ့ၢ်ထံၣ်ထီၣ်က့ၤတၢ်ခဲကနံၣ်အံၤဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ဒီးမ့ၢ်မတၤအိးထီၣ်အမဲာ်တဂၤန့ၣ် ပတသ့ၣ်ညါဘၣ်. အဝဲဒၣ်ဒိၣ်တုာ်ခိၣ်ပှဲၤလံ, သံကွၢ်အီၤတက့ၢ်. ကဲဆဲးကွၢ်ဖျါလံအဖျၢၣ်န့ၣ် ပကတိၤတၢ်လၢအဂီၢ်ဒၣ်ဝဲလီၤ. အမိၢ်ပၢ်ပျံၤပှၤယူဒၤဖိဒီးစံးတၢ်တဖၣ်န့ၣ်လီၤ. အဂ့ၢ်ဒ်အံၤ, ပှၤယူဒၤဖိတဖၣ်ပာ်လီၤအသး လၢပှၤတဂၤဂၤမ့ၢ်အၢၣ်လီၤအီလီၤအီၤလၢခရံာ်န့ၣ်ဒီး ကဘၣ်တၢ်ဟီထီၣ်ကွံာ်အီၤလၢဘူၣ်ဘျီၣ်ပူၤလီၤ. မ်ဒ်န့ၣ်ဒီး အမိၢ်ပၢ်စံးဝဲလၢအဒိၣ်တုာ်ခိၣ်ပှဲၤလံ, သံကွၢ်လၢအီၤတက့ၢ်. Automatic လီၤ. ကစၢ်မ့မ့ၢ်ခရံာ် လၢနမ့ၢ်အၢၣ်လီၤအီၤန့ၣ် နဟးထီၣ်လၢတၢ်အိၣ်ဖှိၣ်ပူၤစ့ၢ်ကီး, နဟးထီၣ်လၢယူဒၤအတၢ်သိၣ်တၢ်သီစ့ၢ်ကီး. အဃိန့ၣ် ခီဖျိလၢပကစၢ်ခရံာ်မၤဘျါက့ၤပှၤတဂၤအံၤအဃိန့ၣ် အဝဲသ့ၣ်ဟံၣ်လီၤဖးလံ. စိဒီးန့ၣ် အဝဲအိၣ်လၢဟံၣ်ပူၤတသ့လၢၤဘၣ်, အိၣ်လၢတၢ်ဘူၣ်တၢ်ဘါကရၢပူၤတသ့လၢၤ, စီၤဝဲဒၣ်စံၣ်လီၤ ဘၣ်စံၣ်လီၤလၢဟံၣ်လီၤ. အဃိကစၢ်ခရံာ်တဲဝဲဒၣ် တၢ်မ့ၢ်တၢ်တီ ဒီးတနံၤအံၤတၢ်သိၣ်တၢ်သီန့ၣ် ကပာ်လီၤဖးလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ဘၣ် တအိၣ်ဘၣ်လၢတၢ်ကရၢကရိ တၢ်ဟီထီၣ်ကွံာ်အီၤလၢတၢ်ကရၢကရိပူၤဒီး အဝဲဒၣ် ကစၢ်ခရံာ်ထံၣ်အီၤ ဒီးတဲဝဲဒၣ်, ယ့ၣ်ၡူးနၢ်ဟူလၢအဘၣ်တၢ်ဟီထီၣ်ကွံာ်ဖဲ 35 န့ၣ် မ့ၢ်ကွၢ်, ဒီးထံၣ်န့ၢ်အီၤဒီးစံးဝဲဒၣ်, ယွၤအဖိခွါန့ၣ် နနာ်စ့ၢ်ကီးဧါ. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်အီၤ, ကစၢ်ဧၢ, ဒ်သိးယကနာ်အီၤဒီးမ့ၢ်အမ့ၢ်မတၤတဂၤလဲၣ်. ဒီးယ့ၣ်ၡူးစံးဘၣ်အီၤ, နထံၣ်အီၤ, ဒီးပှၤလၢအကတိၤတၢ်ဒီးနၤအံၤ မ့ၢ်အဝဲဒၣ်လီၤ. ဒီးစံးဝဲဒၣ်, ကစၢ်ဧၢ, ယနာ်လီၤ. ဒီးဘူၣ်ထီၣ်ဘါထီၣ်. အဃိန့ၣ် တၢ်ဘူၣ်တၢ်ဘါကဲထီၣ်ခံခါ, တခါန့ၣ် လုၢ်လၢ် လၢပှၤလၢအအၢၣ်လီၤကစၢ်ခရံာ် လၢအမ့ၢ်ဒၣ်ခရံာ်န့ၣ်, ပှၤလၢအအၢၣ်လီၤယ့ၣ်ၡူးလၢအမ့ၢ်ခရံာ်န့ၣ် ကဘၣ်တၢ်ဟီထီၣ်ကွံာ်လၢယူဒၤတၢ်သိၣ်တၢ်သီလီၤ. အဃိအဝဲထံၣ်ဝဲဒၣ် ယွၤအဖိခွါနီၢ်နီၢ် လၢအမ့ၢ်ဒၣ်ခရံာ်န့ၣ်မ့ၢ်ယွၤလီၤ. စးထီၣ်ဖဲန့ၣ်အဝဲဒၣ် တက့ၤလၢၤလၢဟံၣ်လၢၤဘၣ်, ဟးထီၣ်ဝဲဒၣ် လၢတၢ်သိၣ်တၢ်သီအံၤအချၢန့ၣ်လီၤ. အဃိကစၢ်ခရံာ်တဲဒၣ်မနုၤလဲၣ်, ယဟဲမၤလီၤဖးဝဲဒၣ်တၢ်မနုၤလဲၣ်, ပၢ်ဒီးဖိ ဒဲးဒီးမံၤပှၢ် လၢတၢ်ဂ့ၢ်အံၤန့ၣ်လီၤ. အဂ့ၢ်ဒ်လဲၣ်, ပှၤလၢအသ့ၣ်ညါတၢ်ကပီၤဘၣ်မနုၤလဲၣ်, ကဟဲဝဲဒၣ်ဆူကစၢ်အိၣ်လီၤ. အဝဲသ့ၣ်တဒိးသံအသးလၢသုဂီၢ်ဘၣ်. အဝဲသ့ၣ်တမ့ၢ်ပှၤလၢအဆှၢသုမူခိၣ်သ့ဘၣ်. စူၢ်က့ၤနာ်က့ၤယၤ, ပှၤလၢစူၢ်က့ၤနာ်က့ၤယၤဒ်တၢ်မနုၤလဲၣ်, ကအိၣ်လီၤဖး ဒီးအဟံၣ်ဖိဃီဖိန့ၣ်လီၤ. အဃိကစၢ်ခရံာ်တဲဝဲဒၣ်ဒ်လဲၣ် ပမ့ၢ်ကွၢ်လၢလံာ်စီဆှံအပူၤ ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပကကွၢ်ကဒီး လၢလံာ်စီဆှံအပူၤန့ၣ်လီၤ. လူၤကၣ် 14 ဆၢဖိ 26 ကၠါထီၣ်တစဲးလံနီၤ. ပမၤလိကစၢ်အကလုၢ်ကထါ အကၠါကတၢၢ်လီၤ. တဟါညါအံၤ အကၠါကတၢၢ်လီၤ. ကိးဘျီဒဲးပလဲၤတၢ်ဃူတၢ်ဖိး တၢ်ဃူတၢ်ဖိး မံတဟါညါဒ် ခးကၠါကၠါလၢလံာ်စီဆှံအပူၤန့ၣ်လီၤ. ကဲ, လူၤကၣ် 14:26 တဲဝဲဒၣ်ဒ်လဲၣ်. ဒီးပှၤတဂၤဂၤ, လူၤကၣ် 14:26 ထံဧါ ပှၤတဂၤဂၤ မ့ၢ်ဟဲဆူယအိၣ်, ဒီးတသးဟ့ဘၣ်အမိၢ်ဒီးအပၢ်, ဒီးအဖိအမါ, ဒီးအဖိအလံၤ, ဒီးအဒီပုၢ်ဝဲၢ်မုၣ်, ဒီးအဒီပုၢ်ဝဲၢ်ခွါ, ဒီးအသးသမူဒၣ်ဝဲစ့ၢ်ကီးဘၣ်ဒီး, ကဲထီၣ်ယပျဲၢ်ယဘီၣ်တသ့ဘၣ်. ကဲမၤသးလဲၣ်. တဟါညါအံၤ နမ့ၢ်အဲၣ်ကစၢ်ယွၤန့ၣ် နကဘၣ်ညိကွံာ်နတၢ်အဲၣ်တၢ်အဂၤခဲလၢာ်န့ၣ်လီၤ. နနီၢ်ကစၢ်ဒၣ်လဲာ်, နညိကွံာ်နသးမံတသ့န့ၣ်ဘၣ်မနုၤလဲၣ်, နကဲယပျဲၢ်ယဘီၣ်တသ့ဘၣ်. အဃိတနံၤညါအံၤ ပှၤတနီၤနီၤ ဒ်သိးအမံၤကဒိၣ်အဂီၢ်န့ၣ် အဝဲသ့ၣ်လဲၤဆါကွံာ်အကလၤသ့ၣ်တဖၣ်အိၣ်ဝဲဒၣ်အါမး, အမံၤဒိၣ်ထီၣ်လီၤ. မုၣ်ကီၤလံၢ်ဟ့ၣ်နၤတၢ်လၤကပီၤသ့ ဘၣ်ဆၣ်တနံၤညါအံၤ တမ့ၢ်တၢ်ဂၢၢ်တၢ်ကျၢၤဘၣ်လီၤ. လၢဟီၣ်ခိၣ်အံၤန့ၣ် တၢ်ဂၢၢ်တၢ်ကျၢၤတအိၣ်နီတခါဘၣ်အဃိ တနံၤညါအံၤ ကစၢ်ခရံာ်တဲဒၣ် ရှဲရှဲလီၤ. ယကဟဲစိာ်မ့ၣ်အူ, မုၢ်တနံၤလၢမတၤမးတြီဆၢတသ့ဘၣ်, ယကပှံာ်အစီလီၤ. ဘၣ်မနုၤလဲၣ်, မုၢ်တနံၤလၢယပဲာ်ဖးနီၤဖးတၢ်ဒုးမး လၢယစံၣ်ညီၣ်ကမၣ်တၢ်တအိၣ်နီတခါလၢၤဘၣ်. အဃိန့ၣ် တနံၤညါအံၤန့ၣ် ကစၢ်အကလုၢ်ကထါတဲဝဲဒၣ်ဒ်လဲၣ်, နအဲၣ်နဟံၣ်ဖိဃီဖိမ့ၢ်အါန့ၢ်နအဲၣ်ယၤ, နကဲထီၣ်ယပျဲၢ်ယဘီၣ်တသ့ဘၣ်. နအဲၣ်နတၢ်ထူးတၢ်တီၤမ့ၢ်အါန့ၢ်နအဲၣ်ယၤ, နကဲထီၣ်ယပျဲၢ်ယဘီၣ်တသ့ဘၣ်. အဃိန့ၣ် ဟးထီၣ်ဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ် ခံခါလၢာ်ဒ်ပမၤတသ့ဘၣ်. ပကဘၣ်ဆၢတဲာ်တခါခါန့ၣ်လီၤ. ကလၤသုအိၣ်တဂၤ, အဝဲဒၣ်ကဲထီၣ်ခရံာ်ဖိ, ပကသ့ၣ်ညါဘၣ်ဝဲဒၣ် ပဖးဖှူဂ့ၤလီၤ. အဝဲဒၣ်အပၢ်ဒိးအီၤလၢတၢ်စူၢ် ခီဖျိလၢအဝဲကဲထီၣ်ခရံာ်ဖိ တန့ၢ်ဘၣ်, ကလၤသုန့ၣ်ကဲထီၣ်ခရံာ်ဖိတန့ၢ်, အဝဲဒၣ်အီၣ်တၢ်စူၢ် ဘၣ်ဆၣ်တသံဃီဘၣ်. စရီဘၣ်စံၣ်လီၤလၢဟံၣ်, ဘၣ်ဆၣ်လၢခံအဝဲဒၣ်ကဲထီၣ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်ဖးဒိၣ်တဂၤ လၢအဝဲဒၣ်အသးတီဒီးကစၢ်ယွၤန့ၣ်လီၤ. အဃိန့ၣ် ဟးထီၣ်ဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ် ကစၢ်ခရံာ်ပာ်ဖျါဝဲဒၣ်တၢ်အဒိအတဲာ် ရှဲရှဲလဲလဲအိၣ်ဒံးဝဲဒၣ်အဂၤတခါဒ်အံၤ, မးသဲ 19 ပကထံၣ်ဘၣ်ဝဲဒၣ်န့ၣ်လီၤ. မးသဲ 19 အဆၢဖိ 16, ပမ့ၢ်ကွၢ်ဒၣ်ဖဲန့ၣ် ပကထံၣ်ဝဲဒၣ်ပှၤထူးပှၤတီၤ, တၢ်လၢတၢ်ပှဲၤခဲလၢာ်လီၤ. မးသဲ 19 အဆၢဖိ 16 န့ၣ် ပကထံၣ်ဘၣ်ဒၣ်ဖဲန့ၣ်, ပှၤတဂၤဟဲဆူကစၢ်ခရံာ်အိၣ်ဒီးစံးဘၣ်ဒၣ်, သရၣ်ဧၢ, သရၣ်ဒီးမၤတမ့ၢ်သရၣ်ယိယိဘၣ်, သရၣ်လၢအဂ့ၤတဂၤဧၢ, ဒ်သိးယကအိၣ်ဒီးတၢ်မူအထူအယိာ်ဒီး, ယဘၣ်မၤတၢ်ဂ့ၤမနုၤတမံၤလဲၣ်. တၢ်လၢပှၤအံၣ်စရ့လးဖိ, တၢ်လၢပှၤယူဒၤဖိန့ၣ် အဝဲသ့ၣ်လံာ်စီဆှံလီၢ်လံၤရူအလိၣ်ဘၣ်ဒီတဘ့ၣ်လီၤ. အဝဲသ့ၣ်တဖၣ် ရူနာ်က့ကျးထီၣ်ဒၣ်လံာ်စီဆှံအဆၢလီၤ. လၢအဝ့ၢ်နာ်က့ကျးထီၣ်ဒၣ်လံာ်စီဆှံအဆၢလီၤ. အဃိအဝဲသ့ၣ်တဖၣ် ဘၣ်ဃးဒီးလံာ်စီဆှံန့ၣ် အဝဲသ့ၣ်ရူဝဲဘၣ်ဒီတဘ့ၣ်အဃိန့ၣ် ဟဲသံကွၢ်ဝဲဒၣ်, အဲၣ်ဒိးဟဲသံကွၢ်ဝဲဒၣ်ကစၢ်ယွၤ, မ့ၢ်တၢ်တလၢပှဲၤဒီးယၤအိၣ်မနုၤအနီၢ်န့ၣ် အဲၣ်ဒိးဟဲကွၢ်ဟီ, အဲၣ်ဒိးဟဲကွၢ်ဝဲဒၣ်, အဲၣ်ဒိးဟဲလ့ပစီကစၢ်ယွၤန့ၣ်လီၤ. ဖဲန့ၣ်ကစၢ်ခရံာ်စံးအီၤဒ်လဲၣ်, ဒီးစံးဘၣ်အီၤ, ဘၣ်မနုၤလၢနကိးယၤလၢပှၤအဂ့ၤလဲၣ်. ပှၤအဂ့ၤတအိၣ်ဘၣ်, အိၣ်ထဲယွၤတဂၤဧိၤလီၤ. တနံၤညါအံၤ မ့ၢ်ပတုၤလိၣ်ဧါ. စီၤဒၤဝံးတဲဒၣ် ယအိၣ်ဖျဲၣ်, တၢ်ဒဲးဘးပာ်ဝဲဒၣ်လံန့ၣ်လီၤ. တနံၤညါအံၤ ပမၤကမၣ်ဘၣ်တၢ်, တမ့ၢ်လၢပအဲၣ်ဒိးမၤဘၣ်ဒီး, ပတအဲၣ်ဒိးမၤဘၣ်နာ်က့မၤဘၣ်, တၢ်တခါအံၤကအိၣ်ပာ်. အဃိန့ၣ် တနံၤညါအံၤ ကစၢ်ခရံာ်တဲ ပှၤအလၢပှဲၤတအိၣ်ဘၣ်. အဃိတနံၤညါအံၤ နသးကၠီၣ်စၢ်ကၠီၣ်, လူချင်း ဘုရားတောင် ဖြစ်တယ်, ဘုရားတောင် မဖြစ်နိုင်ဘူး. တနံၤညါအံၤ သးသမူမးနပှ့ၤတသ့န့ၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လံာ်စီဆှံဒ်သိၣ်လိပဝဲသ့ၣ်တဖၣ် ရှဲရှဲလဲလဲန့ၣ်လီၤ. ဖဲန့ၣ်ကစၢ်ခရံာ်တဲဒၣ် တဲဝဲဒၣ်ဒ်လဲၣ်, တိၢ်န့ၢ်တၢ်မၤလိာ်လၢစီၤမိၤၡ့ တဲဒၣ်ဒ်လဲၣ်, အဲၣ်ယွၤနကစၢ်, ပမ့ၢ်တဲလၢအဖုၣ်န့ၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲ, အဝဲဒၣ်ရူဝဲဒၣ်, အဲၣ်ယွၤနကစၢ် တၢ်မၤလိာ်အဘီတဆံရူဝဲဘၣ်တီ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 , ဘၣ်သၢ, အဂ့ၢ်ဒ်လဲၣ် အဝဲသ့ၣ်ရူဝဲဘၣ်. ဖဲန့ၣ်ကစၢ်ခရံာ်န့ၣ် အဲၣ်ဒိးဒုးသ့ၣ်ညါအီၤ, တမ့ၢ်ထဲနရူဘၣ်ဘၣ်နီၤ, တနံၤညါအံၤ တၢ်ရ့ဒိၣ်အီၤန့ၣ်မ့ၢ်ဒၣ် နဘၣ်မူထွဲလီၤ. အဃိတနံၤညါအံၤ တလိၣ်ပနၢၤလံာ်စီဆှံဘၣ်, လိၣ်လံာ်စီဆှံကပၢၤပှၤန့ၣ်လီၤ. အါတက့ၢ်ပှၤတနီၤနီၤ သိၣ်လိလံာ်စီဆှံ ပကနၣ်မုာ်မးမုာ်, နၢၤလံာ်စီဆှံမနုၤယၤ, ဘၣ်ဆၣ်အတၢ်အိၣ်မူဒ်လံာ်စီဆှံတပၢၤအီၤအိၣ်ဝဲဒၣ်ပီန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲကစၢ်ခရံာ်တဲ ခံခါတခါဒုးလီၤပလိာ်ဒီးသးလီၤ. အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ ဒီးနတၢ်ကူၣ်တၢ်ဆးတုၤလၢာ်တက့ၢ်. ခံခါတခါ, မုၢ်ကတၢ်မၤလိာ်ထံၣ် 14 အသီ ကစၢ်ခရံာ်တဲတၢတခါ အဲၣ်ယွၤနကစၢ်, ခံခါတခါန့ၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးအသိးတက့ၢ်. တနံၤညါအံၤ ပှၤလၢတအဲၣ်လီၤအသးအိၣ်ဧါ. ပှၤလၢတအဲၣ်လီၤအသးအိၣ်ဧါ. ပှၤလၢတအဲၣ်လီၤသးတအိၣ်နီတဂၤ. အဃိတဲ တၢ်မၤဘၣ်ယၤ တၢ်လၢကစၢ်ယွၤန့ၣ်သိၣ်လိပှၤလီၤကမၢကမၣ်. ယလဲၤဒိပူၤန့ၣ် ပှၤဒီမါဝၤခံဂၤအဂီၢ်, တၢ်လၢယတၢ်အိၣ်မူန့ၣ် ယဒိပူၤဒၣ်အဝဲသ့ၣ်ခံဂၤအဂီၢ်. ယဒိန့ၢ်အီၤကၢ်ကၢ်နးနးဒီး ယလဲၤပျးအီၤတၢ်ဂီၤ ကွၢ် လၢအသံကၠဲးတပူၤ ယကပိာ်ကၠံဆဲးန့ၢ်သု, ဆိုတော့ ယလဲၤ ဒီးယလဲၤပျးအီၤလီၤန့ၣ် အဝဲသ့ၣ်ကွၢ်ဝဲဒၣ်တဘိ တဘိ တဘိ တဘိလီၤ. ရ့တၢ်တဘိအံၤ ရ့တၢ်တဘိ ယဒိၣ်တၢ်ဂ့ၤ, အမါအမါ, ရ့တၢ်တဘိအံၤ ယဒိၣ်တၢ်ဂ့ၤ, အဝဲကွၢ်မဲာ်တဘျီ, နတထံၣ်ယမဲာ်ဘံ, တဲအီၤအံၤ ယကွၢ်ဘၣ်လၢယဂီၢ် ယမၤတကွၢ်ဘၣ်နဂီၢ်, အိၣ်လီၤဒီမါဝၤခံဂၤလီၤ ဖျီသးဝံၤဒၣ်လီၤ မၤကၢၢ်လီၤ. ဆိုတော့ တနံၤညါအံၤန့ၣ် ဒီမါဝၤဒၣ်လဲာ် နလဲၤပျးတၢ်ဂီၤန့ၣ် တကွၢ်အဂီၤ တကွၢ်အဝၤအဂီၢ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်န့ၣ် ပကွၢ်လီၤဒၣ်ပဂီၢ်လၢအဆိလီၤ. အဃိန့ၣ် ပှၤမ့ၢ် group တၢ်ဂီၤမ့ၢ်အထွဲဒီးန့ၣ် ပဝဲသ့ၣ်တဖၣ်ပလူၤကွၢ်ဒၣ်ပဂီၢ်လၢ တၢ်လၢယအဲၣ်ဒိးတဲန့ၣ်တၢ်မနုၤလဲၣ်, ပသ့ပာ်သူၣ်ပာ်သးလၢပဝဲသ့ၣ်တဖၣ်ပဂီၢ်လီၤ. ပသ့ပာ်သူၣ်ပာ်သးလၢပဝဲသ့ၣ်တဖၣ်ပဂီၢ်လီၤ. ဘၣ်ဆၣ်တနံၤညါအံၤ နခိၣ်သူ သုတလီၤထဲးတဘိအဂီၢ် နဟံးမူဒါဘူးဧါ. မ့ၢ်ကစၢ်ဒ်တဲဝဲဒၣ်ဒ်လဲၣ်, တဟ့ၣ်နခိၣ်သူ ကလီၤထဲးတဘိဒၣ်လဲာ်. စီၤပီလူးဖဲဘၣ်ကွၢ်ဆၢၣ်မဲာ်ဒီး ကလံၤလၢလပီအူရူၢ်ဒိၣ်အခါန့ၣ် တဲဒၣ် ခိၣ်သူတဘိဒၣ်လဲာ် ကစၢ်ယွၤထံၣ်အခွဲးလၢတၢ်မနုၤလဲၣ်, ကလီၤဆှုဘိ. အဃိန့ၣ် ကစၢ်ယွၤန့ၣ် ဟံးန့ၢ်မူဒါဘူးထဲန့ၣ်ညါ နဲနအဲၣ်လီၤနသး နကတီၤလီၤနသးဘၣ်ဆၣ် ထဲန့ၣ်ဒုး ယဆိကမိၣ် တမ့ၢ်နကသ့ၣ်ညါလီၤနသးဘၣ်. အဃိန့ၣ် ပကထံၣ်ဘၣ်ဒၣ်ဖဲတဲလဲၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသး တၢ်ပှၤထူးပှၤတီၤဧၢ, အဃိန့ၣ် ယကတဲနၤ, ဒ်နဟဲတရူးပျးယၤလံာ်စီဆှံခဲလၢာ် တၢ်မၤလိာ်ခဲလၢာ်ဒုး ပြောစရာတအိၣ်ဘၣ်. အဃိန့ၣ် တနံၤအံၤ နမ့ၢ်အဲၣ်ဒိးကဲထီၣ်ပှၤန့ၢ်သါတၢ်ဒီးယၤ, နမ့ၢ်အဲၣ်ဒိးနုာ်တၢ်မူထူယိာ်န့ၣ် အိၣ်ဒၣ်တခါလီၤ. တၢ်လၢအအိၣ်ဒီးနၤခဲလၢာ် လဲၤဒီးဆါကွံာ်အီၤ, မၤစၢၤပှၤလၢအလိၣ်ဘၣ်ဝံၤဟဲပိာ်ယခံတက့ၢ်. ဖဲန့ၣ်လံာ်စီဆှံတဲဝဲဒၣ်ဒ်လဲၣ်, ပှၤသးစၢ်အထူးတၢ်တီအမဲာ်လီၤသပှၢ်ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်, အတၢ်ထူးတၢ်တီအိၣ်အါမးန့ၣ်လီၤ. အဃိန့ၣ် တနံၤညါအံၤ ကစၢ်အကလုၢ်ကထါလၢအသိၣ်လိပဝဲသ့ၣ်တဖၣ်အံၤန့ၣ်, တနံၤညါအံၤ ပအဲၣ်လီၤပသးကိးဂၤဒဲးလီၤ. ဘၣ်ဆၣ်ကစၢ်ခရံာ်တဲဒၣ်လဲၣ်, ဒ်နအဲၣ်လီၤနသးအသိးန့ၣ် အဲၣ်စ့ၢ်ကီးပှၤအဂၤ, တၢ်အိၣ်ဖှိၣ်သရၣ် စံၣ်တဲၤတဲလီၤဝဲဒၣ် တၢ်အဲၣ်တၢ်ကွံကဘၣ်အိၣ်လၢတၢ်အိၣ်ဖှိၣ်အပူၤ, တၢ်အဲၣ်တၢ်ကွံကဘၣ်အိၣ်လၢ ဒူၣ်ဖိထၢဖိအပူၤ, ကဘၣ်အိၣ်လၢဟံၣ်ဃီအပူၤလီၤ. အါယၤပါယၤ တၢ်အိၣ်ဖှိၣ်ပဝဲဘၣ်ဝဲအီၤ သရၣ်သိၣ်လိပှၤခီဖျိကစၢ်ကလုၢ်ကထါ ဘၣ်အဲၣ်လီၤသးအဃိ ဟံၣ်ဖိဃီဖိသ့ၣ်တဖၣ် ပာ်လီၤအသးလၢတနံၤညါအံၤဒ်စးထီၣ် ပကဘၣ်အဲၣ်လီၤကွံလီၤပသးလီၤ. ဒီးသရၣ်စံၣ်တဲၤတဲလီၤတၢ်ဝံၤ, ဒီးက့ၤဆူအဟံၣ်န့ၣ် အဖၢသၣ်ဝံၤနၤဧၢ, က့ၤအိးထီၣ်မ့ၤသပၢၤဒီးမ့ၤတအိၣ်, က့ၤအိးထီၣ်ကသူဒီးခုၣ်, ဖဲန့ၣ်ဘျီန့ၣ် အဝဲဒၣ်ဟံးနီၣ်နီၣ်ဒိကွၢ်တဘ့ၣ်, ကွံာ်တချုးနၤနီၣ်ဒိကွၢ်, ဖဲန့ၣ်ဘၣ်လၢတၢ်အိၣ်ဖှိၣ်သးပှၢ်တဂၤ သးကဟဲဆှၢတၢ်မၤဘူၣ်, တၢ်လဲၤဘၣ်လၢတၢ်အိၣ်ဖှိၣ်သးပှၢ်တဂၤခိၣ်သးဃံ, ဒီးတၢ်အိၣ်ဖှိၣ်သးပှၢ်တဂၤထၢထီၣ်နီၣ်ဒိကွၢ်တဲသရၣ်ဧၢ, နတဲတနွံညါအံၤ ပဘၣ်အဲၣ်လိာ်ကွံလိာ်ပသး တၢ်အဲၣ်တၢ်ကွံလိာ်လၢတၢ်အိၣ်ဖှိၣ်ပူၤလၢဟံၣ်ဖိဃီပူၤ တၢ်ကရူၢ်ကရၢပူၤဆိ, တဲဝဲအန့ၣ်ယတဲဒၣ်လၢသုဂီၢ်လီၤ, တမ့ၢ်ယဂီၢ်ဘၣ်. အဃိတနံၤညါအံၤပဝဲသ့ၣ်တဖၣ် သရၣ် Billy Graham တဲဝဲဒၣ်, တနံၤညါအံၤခိၣ်နၢ်လၢအမ့ၢ်ဒၣ်ထံကီၢ်ခိၣ်နၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် မၤဝဲဒၣ် ငြိမ်းချမ်းရေး ဒီးဒိသကိးတၢ်ဂီၤဖီၣ်ထီၣ်စုဒီးမၤတဂၤတဂၤတဂၤဒ်, ဘၣ်ဆၣ်အဝဲသ့ၣ်မၤဝဲဒၣ် ငြိမ်းချမ်းရေး စာချုပ် ဝံၤဒီးဒုးလီၤအသး, မၤ ငြိမ်းချမ်းရေး စာချုပ် ဝံၤဒီးဒုးလီၤအသးလီၤ. တမ့ၢ်ကန့ၢ်နီတဘျီဘၣ်. အဂ့ၢ်ဒ်လဲၣ်, အဝဲသ့ၣ်ပာ်ဝဲဒၣ်တၢ်ဃူတၢ်ဖိးအကစၢ်လၢတၢ်ချၢန့ၣ်လီၤ. အဃိန့ၣ် တချုးလၢသုမၤ ငြိမ်းချမ်းရေး လက်မှတ် န့ၣ် မၤထုကဖၣ်ကွဲမုာ်တၢ်ဃူတၢ်ဖိးအကစၢ် လၢကအိၣ်လၢသုသိးန့ၣ်တက့ၢ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး လၢပအိၣ်လၢကစၢ်အခီၣ်ထံးမဲာ်ညါအံၤ, ကစၢ်ခရံာ်တဲဝဲဒၣ်, နလဲၤသဃဲၤဟီၣ်ခိၣ်ဒီး နလဲၤသဃဲၤတၢ်သးခုကစီၣ်တသ့ဘၣ်. ပဖျိထီၣ်လံာ်စီဆှံကၠိအနံၣ်န့ၣ် ပသရၣ်မုၣ်ကၠိ ပသရၣ်မုၣ်သိၣ်လိပှၤ က့ၤမၤတၢ်သးခုကစီၣ်, တဘၣ်က့ၤမၤအီၣ်တၢ်သးခုကစီၣ်တဂ့ၤ. တနံၤညါအံၤတၢ်သးခုကစီၣ် မ့ၢ်ဝဲဒၣ် တၢ်လၢအကနဲၣ်ပဝဲသ့ၣ်တဖၣ်ကျဲ လၢလီၤဆီန့ၢ်ဒံး တနံၤညါအံၤကျဲအဂၤန့ၣ်လီၤ. အဃိန့ၣ် တနံၤညါအံၤပထံၣ်ဘၣ်ဝဲဒၣ် ပှၤထူးပှၤတီၤတဂၤအမဲာ်လီၤသပှၢ်ဒီး တမၤထွဲဘၣ်. ကစၢ်ခရံာ်တဲဒၣ်လဲာ်, ပှၤထူးပှၤတီၤကလဲၤနုာ်ဆူမူခိၣ်ဘီမုၢ်န့ၣ် ကိးန့ၢ်ဒုးကလၤအူးကဝၢ်ဖျိထးအမဲာ်ခံန့ၣ်လီၤ. တၢ်လၢထးအမဲာ်ခံဆံးဆံးဖိ နဘၣ်ထွါနထါပျဲၢ်ထံ ဖှီၣ်ဒီးတန့ၢ်န့ၣ် ကလၤအူးတဒုသးနုာ်ဒ်လဲၣ်. အဲၣ်ဒိးတဲဝဲဒၣ်ဒ်လဲၣ်, တၢ်လၢအံၣ်စရ့လးအထံကီၢ်န့ၣ် အိၣ်ဝဲဒၣ်အိၣ်ဒီးတြဲၤဖးဒိၣ်တဘ့ၣ်, ဒ်သိးပတြဲၤဖးဒိၣ်ဒံး, ဘၣ်ဆၣ်တြဲၤဖိဆံးဆံးဖိတဘ့ၣ်, ပှၤနုာ်သ့ဒၣ်ပှၤကညီ အဃိလူၤဝ့ၢ်ပာ် ပှၤတဂၤဂၤလဲၤကူၣ်လဲၤမၤကါတၢ်, မ့ၢ်ဟဲက့ၤစဲၤခံန့ၣ် တဂၤပ့ၤလံန့ၣ်, စရီန့ၣ် တြဲၤအိးထီၣ်ဒၣ်ဆံးဆံးဖိတဘ့ၣ်လၢပှၤကညီအဂီၢ်လီၤ. ကလၤအူးနုာ်ဒ်လဲၣ်မးနုာ်တတြီၤဘၣ်အဃိန့ၣ် ပှၤထူးပှၤတီၤအဂီၢ်န့ၣ် မ့ၢ်အဲၣ်တၢ်ထူးတၢ်တီၤအါန့ၢ်ဒံး, တနံၤညါအံၤအဲၣ်ကစၢ်ယွၤဒ် တနံၤညါအံၤမူခိၣ်ဘီမုၢ် အဝဲနုာ်ဝဲတတြီၤဘၣ်. အဂ့ၢ်ဒ်လဲၣ်, တၢ်ထူးတၢ်တီၤသ့ၣ်တဖၣ် မၤတံာ်တာ်အီၤလီၤ. လၢကီၢ်ယပၣ်န့ၣ် ဟီၣ်ခိၣ်ဟူးတဘျီန့ၣ် တၢ်ဒိတခါအံၤ ပဒိၣ်ဟ့ၣ်လီၤတၢ်ကလုၢ်, ပှၤလၢဘၣ်ဃးဒီးထံဖိကီၢ်ဖိသ့ၣ်တဖၣ် ဃ့ၢ်ထီၣ်လၢကစၢၢ်တဖျၢၣ်ဖျၢၣ်လၢအထီလၢဆီၣ်ယံာ်သုတတုၤလီၤ. ပှၤကိးဂၤဒဲးဃ့ၢ်လီၤ. ဘၣ်ဆၣ်လၢကစၢၢ်ခီၣ်ထံးန့ၣ်အိၣ်ဒီးဒီဖိပၢ်ခံဂၤ, ဒီးအပၢ်တဲဒၣ် ဖိခွါ, လဲၤထီၣ်ဃာ်လၢကစၢၢ်ခိၣ် အပၢ်ကက့ၤဟံးဃီသ့တၢ်လၢအရ့ဒိၣ်ဖိခံခါသၢခါ. ဖဲန့ၣ်န့ၣ် အပၢ်န့ၣ်က့ၤနုာ် အိၣ်တတီၤဖိန့ၣ် အဖိခွါကိးစိပၢ်, လၢန့ၣ်ဆီၣ်ယံာ်သ့ၣ်တဖၣ် ဟဲခီဒၣ်နဘၣ်တ့အကျဲလံ. အပၢ်တဲ ကဝံၤလီၤ ကဝံၤလီၤ. အိၣ်တတီၤဖိအဖိခွါတဲ အပၢ်, ဟဲခီကျဲခံဘိတဘိလံနီၤ. ဒီးအပၢ်တဲ ဝံၤလံဖိခွါ, ခီတစိၢ်ဖိအပၢ်ကဟဲလီၤ. ပၢ်ဧၢ, မၤတတဲာ် လၢန့ၣ်ဘူၣ်ထီၣ်လၢဟံၣ်မဲာ်ညါလံနီၤ. ဖဲန့ၣ်အပၢ်န့ၣ် ဟဲစိာ်ဒီး luggage ခံဖျၢၣ်ဒီး ကိယိဒီးကါယါဖဲအဟးထီၣ်လၢတဂၤမဲာ်ညါဒီး ပာ်ထွဲဝဲဒၣ်လၢဆီၣ်ယံာ်တခါအပူၤလီၤ. အဃိတနံၤညါအံၤပဝဲသ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပမ့ၢ်ကစၢ်ယွၤတ့ပှၤလၢဟီၣ်ခိၣ်အဃိန့ၣ် ဟီၣ်ခိၣ်အသးအိၣ်လၢပပူၤကိးဂၤဒဲးပှဲၤပှဲၤလီၤ. မတၤဂ့ၤမတၤဂ့ၤသးဒိၣ်တၢ်သ့, မတၤဂ့ၤမတၤဂ့ၤစၢဃာ်တၢ်သ့, မတၤဂ့ၤမတၤဂ့ၤအိၣ်ဒီးတၢ်ဂံၢ်စၢ်ဘါစၢ် မတၤမးတလၢပှဲၤဘၣ်. တၢ်လၢတၢ်ပှဲၤန့ၣ် အိၣ်ဒၣ်ကစၢ်တဂၤလီၤ. အဃိတနံၤအံၤလၢပတၢ်ကျဲးစၢးအဃိ, လၢပဝဲသ့ၣ်တဖၣ်ပဂုာ်ကျဲးစၢးအဃိဒီး ပပိာ်စၢ်ဒ်ကလီၤဂာ်ဝဲဒၣ် လၢခရံာ်ဖိကစီဒီး, ဘၣ်ဆၣ်တၢ်အကံၢ်လဲနီၢ်နီၢ် လၢကစၢ်ယွၤစံးဝဲဒၣ်တဟါညါအံၤဒ်ဘၣ်မလဲၣ်, တဲဝဲဒၣ်, ပှၤလၢအသ့ၣ်ညါတၢ်ကပီၤ ကဟဲဆူယအိၣ်လီၤ. အဃိန့ၣ် တနံၤညါအံၤ ပဘၣ်ဒိကွၢ်လီၤက့ၤပသး, တၢ်မၤအသး, တၢ်အိၣ်သးဒ်ကစၢ်ခရံာ်တဲဝဲဒၣ်လီၤ. တၢ်ဒုးတၢ်ယၤကအါထီၣ်, တၢ်လီၤမုၢ်လီၤဖးကအါထီၣ်, တၢ်သၣ်ဝံၤလီၤဒိ, ဟီၣ်ခိၣ်ကဟူး, ဖဲတၢ်မၤအသးဒ်န့ၣ် ပာ်သူၣ်ပာ်သးလၢပှၤကညီအဖိခွါအံၤစ့ၢ်ကီး အိၣ်လၢတြဲၤအခီၣ်ထံး လၢအဝဲဒၣ်ကဟဲက့ၤလံန့ၣ်လီၤ. အဃိန့ၣ်တနံၤညါအံၤ ပတပာ်သူၣ်ပာ်သးတသ့လၢၤဘၣ်. ကစၢ်ခရံာ်မၤလီၤဖးတၢ်လံန့ၣ်လီၤ. လၢမ့ၢ်ဒၣ်တၢ်အၢဒီးတၢ်ဂ့ၤလဲၤသကိးတသ့ဘၣ်. တနံၤညါအံၤဆၢတဲာ် တၢ်လၢနသ့ၣ်ညါအီၤမ့မ့ၢ်တၢ်ဂ့ၤန့ၣ် ဒ်ပှၤတၢ်ကပီၤဖိဟဲဆူတၢ်ကပီၤအိၣ်အသိးန့ၣ် တနံၤညါအံၤနဘၣ်အိၣ်လီၤဖး ဒီးပှၤလၢအဲၣ်ဟီၣ်ခိၣ်သ့ၣ်တဖၣ်န့ၣ်လီၤ. သရၣ်ဒိၣ်မူလၢတဲဝဲဒၣ်ဒ် ဖဲသးလဲၤတုၤလၢအမဲရကၤန့ၣ် တၢ်ကွၢ်သိလ့ၣ်တခိၣ်ဒီးဂ့ၤဒီးမ့ၢ်စဲဃဲ, နလဲၤဃ့အီၤညါ နသိလ့ၣ်အိၣ်ပသံး နလွံၢ်ခိၣ်ဟ့ၣ်ကီယၤ က့ၤစိာ်ဖိတကွၢ်, နဟဲက့ၤစိာ်တသ့ကီဘၣ်. စီၤန့ၣ် သးကွၢ်ကါတခိၣ်ဒီးသးသၣ်လီၤ, သးကွၢ်တၢ်ခဲလၢာ်သးသၣ်လီၤလီၤ. ဖဲန့ၣ်ပှၤထီၣ်လၢတၢတဖျၢၣ်အဖီခိၣ်, ခံကထြၢ, သၢကထြၢ, လွံၢ်ကထြၢ, ယဲၢ်ကထြၢ, တုၤလၢ 18, 19 ဘျီ ကါဆံးလီၤ ဆံးလီၤ ဆံးလီၤ ဆံးလီၤ, လၢခံကါသ့ၣ်တဖၣ်ဖျါထီၣ်သၢသုး, ဘျီသးကွၢ်တၢ်တသးလီၤနီတခါလၢၤဘၣ်. သရၣ်မူလၢအဲၣ်ဒိးသိၣ်လိပှၤ, နမ့ၢ်ဘူးထီၣ်ဘူးထီၣ်ဒီးကစၢ်ယွၤဒီး တနံၤညါအံၤ နတသးလီလၢဟီၣ်ခိၣ်ဒီးတၢ်ထုးန့ၢ်လွဲန့ၢ်သ့ၣ်တဖၣ်ဘၣ်. တနံၤညါအံၤဝဲဘၣ်မနုၤအဃိပသးလီလဲၣ်န့ၣ်, ပအိၣ်ဘူးဒီးအဝဲအဃိ, ပယံၤဒီးကစၢ်ယွၤလၢပဝဲသ့ၣ်တဖၣ်န့ၣ်လီၤ. အဃိန့ၣ် အအံၤမ့ၢ်တၢ်တခါ လၢကစၢ်ခရံာ်ဟဲတဲဝဲဒၣ် သုကဘၣ်တၢ်မၤလီၤဖးသုန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ယၡါယၤ အဆၢဒိၣ် 9 အဆၢဖိ 6 ဒုးပရူးဘၣ်လီၤ. ကစၢ်ခရံာ်အမံၤန့ၣ်တၢ်မနုၤလဲၣ်, အံ့ဩဖွယ် တိုင်ပင်ဘက်, တန်ခိုးကြီးသော ဘုရားသခင်, ထာဝရအဖ, ငြိမ်သက်ခြင်းအရှင် န့ၣ် ပထံၣ်ဘၣ်ဒၣ် ယၡါယၤ 9 အဆၢဖိ 6 န့ၣ် တဲဝဲဒၣ်ဒ်လဲၣ်, ကစၢ်ခရံာ်အမံၤန့ၣ် Prince of Peace, တၢ်ဃူတၢ်ဖိး အစီၤပၤအပဒိၣ်န့ၣ်လီၤ. ဘၣ်ဆၣ်တနံၤအံၤဘၣ်မနုၤအဃိ အဝဲဒၣ်သူဝဲဒၣ်တၢ်ဂ့ၢ်တခါအံၤလဲၣ်. ဘၣ်မနုၤအဃိ အဝဲဒၣ်တဲပှၤတၢ်ဂ့ၢ်အံၤလဲၣ်န့ၣ် ပကထံၣ်ဘၣ်ဝဲဒၣ် လၢဟီၣ်ခိၣ် တမ့ၢ်တၢ်ဂၢၢ်တၢ်ကျၢၤအဃိန့ၣ် နမ့ၢ်အိၣ်စဲဘူးဒီးဟီၣ်ခိၣ်န့ၣ် တနံၤညါအံၤ နဘၣ်အိၣ်လီၤဖးဒီးကစၢ်ယွၤန့ၣ်လီၤ. နမ့ၢ်အိၣ်လီၤဖးဒီးဟီၣ်ခိၣ်မး တနံၤညါအံၤ နအိၣ်စဲဘူးဒီးကစၢ်ယွၤကသ့န့ၣ်လီၤ. အဃိန့ၣ် ကစၢ်ခရံာ် အဝဲဒၣ်ဟဲဝဲဒၣ်လၢဟီၣ်ခိၣ်အံၤန့ၣ် အဲၣ်ဒိးသိၣ်ဝဲဒၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ဂ့ၢ်လၢအမ့ၢ်တၢ်ဃူတၢ်ဖိးလၢအဝဲဟဲစိာ်ဝဲန့ၣ် မ့ၢ်တၢ်မနုၤလဲၣ်န့ၣ် ပကကွၢ် ရိမ့ၤအဆၢဒိၣ် 5 အဆၢဖိ 1 န့ၣ်လီၤ. ရိမ့ၤအဆၢဒိၣ် 5 အဆၢဖိ 1 အဝဲတဲတၢ်ဃူတၢ်ဖိးလၢဟဲစိာ်ဝဲန့ၣ် တၢ်မနုၤလဲၣ်န့ၣ် တနံၤအံၤ ပအဲၣ်ဒိးလၢ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်ကမၤန့ၢ်ဝဲဒၣ်န့ၣ်လီၤ. ရိမ့ၤ 5:1 န့ၣ်တဲလဲၣ်, မၤသးဒ်န့ၣ်ဒီး တၢ်ပာ်တီပာ်လိၤပှၤလၢတၢ်နာ်တသးဒီး ပဃူပဖိးဒီးယွၤ လၢပကစၢ်ယ့ၣ်ၡူးခရံာ်အဃိလီၤ. တနံၤညါအံၤ တၢ်ဃူတၢ်ဖိးခဲလၢာ်အကျါန့ၣ် တၢ်အဒိၣ်ကတၢၢ်လၢကစၢ်ခရံာ်ဟဲစိာ်နၤန့ၣ် မ့ၢ်အပှ့ၤက့ၤနၤအဃိ နအိၣ်ဃူအိၣ်ဖိးက့ၤဒီးယွၤလံ. နတၢ်စံၣ်ညီၣ်ဘၣ်နၤတသ့လၢၤဘၣ်. အဂ့ၢ်ဒ်လဲၣ်, နၤဒီးကစၢ်ယွၤ မ့ၢ်တၢ်တခီပၤဃီလံ. အဃိန့ၣ်တနံၤအံၤ ပဝဲသ့ၣ်တဖၣ် မ့ၢ်တၢ်အိၣ်ဃူအိၣ်ဖိးဒီးကစၢ်ယွၤအံၤန့ၣ် မ့ၢ်တၢ်တခါလၢကစၢ်ခရံာ်ဟဲစိာ်န့ၢ် ပဝဲသ့ၣ်တဖၣ်န့ၣ်လီၤ. ကဲပကကွၢ်ခံခါတခါလၢအဝဲဒၣ်ဟဲစိာ်န့ၢ်ပှၤန့ၣ် 1 ကရံၣ်သူး 2 အဆၢဖိ 14 တုၤလၢ 16 ဖဲန့ၣ် ပမ့ၢ်ကွၢ်ဒီး ပကထံၣ်ဘၣ်ကဒီး ဖဲန့ၣ်ကစၢ်ခရံာ်အတၢ်ဒုးသ့ၣ်နီၣ်ပှၤ တၢ်နၢ်ပၢၢ်ပှၤလၢမ့ၢ်တၢ်ဃူတၢ်ဖိးလၢအဝဲဟဲစိာ်ဝဲဒၣ်လၢမ့ၢ်တၢ်မနုၤလဲၣ်န့ၣ်လီၤ. ဖးကွၢ်, ဘၣ်ဆၣ်ဒီး ပှၤနီၢ်ခိဖိ တတူၢ်လိာ်ဘၣ်တၢ်ဘၣ်ဃးဒီးယွၤအသးဘၣ်. အဂ့ၢ်ဒ်အံၤ, မ့ၢ်တၢ်ကလီကလီလၢအမဲာ်ညါ ဒီးသ့ၣ်ညါဝဲတသ့ဘၣ်. အဂ့ၢ်ဒ်အံၤ, ပသ့ၣ်ညါအီၤလၢသးန့ၣ်အဃိလီၤ. မ့မ့ၢ်ပှၤဘၣ်ဃးဒီးသးန့ၣ် သ့ၣ်ညါထံတၢ်ခဲလၢာ်ဘၣ်ဆၣ်ဒီး အကစၢ်ဒၣ်ဝဲန့ၣ် ပှၤတသ့ၣ်ညါထံဘၣ်အီၤနီတဂၤဘၣ်. အဂ့ၢ်ဒ်အံၤ, မ့ၢ်မတၤသ့ၣ်ညါအကစၢ်အသး ဒ်သိးအကသိၣ်လိအီၤတဂၤလဲၣ်. မ့မ့ၢ်ပဝဲဒၣ်အံၤ ပအိၣ်ဒီးခရံာ်အသးလီၤ. ပလဲၤလၢအီစထြ့လယါခါန့ၣ် ဘၣ်ဃးပှၤဟံးဝဲဒၣ် boat လၢမ့ၢ်ဒၣ်မုၢ်ကဒဲကဒဲ ခွါကဒဲကဒဲ အိၣ်သကိးဖျီသကိးသးသ့န့ၣ်လီၤ. ပှၤခရံာ်ဖိသ့ၣ်တဖၣ်ထီဒါကံက့ၤလီၤ. ကဲထီၣ်တသ့ဘၣ် ထီဒါလံာ်စီဆှံလီၤ. ပဝဲပဆိကမိၣ်ဟိလံ ဘၣ်ဆၣ်တၢ်အစၢၤထီၣ်ဒီးပရှုံး မတၤနၢၤလဲၣ်, အိၣ်ဒ်သိးသိးဖျီဒ်သိးသိးသ့န့ၣ်လီၤ. ဟီၣ်ခိၣ်ထိၣ်ဝဲခိၣ်ဆူ တၢ်ဟးဂီၤဟးဂီၤဟးဂီၤန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ပကဘၣ်သ့ၣ်ညါလီၤက့ၤပသး, ပှၤဟီၣ်ခိၣ်ဖိတစ့ၣ်ဝ့ၣ်စါ, တနံၤညါအံၤတၢ်သးခုကစီၣ်ဘၣ်, ဖိကံဒၣ်လဲာ်တဲဝဲဒၣ်ဒ်လဲၣ်, ပှၤမ့ၢ်မၤလဲၤဝ့ၢ်ဘှဲတလိၣ်ဃ့ခွဲးဘု, ဃ့ပာ်မ့ၢ်ဒီးလီၢ်လီၤ. ပှၤမ့ၢ်သးကမၤဝဲဒၣ် တၢ်လၢအတမ့ၢ်ဝဲဒၣ်ဓမ္မန့ၣ် န့ၢ်ခဲလၢာ်လီၤ. နမ့ၢ်သးကမၤတယါဘှဲ, နတဲာ်ဒီးတဘျီတန့ၢ်တဘျီတန့ၢ်ဘၣ်. အဃိန့ၣ် တနံၤညါအံၤ ပှၤဟီၣ်ခိၣ်တစ့ၣ်ဝ့ၣ်စါဝဲဒၣ် နီၢ်သးဘၣ်. ဘၣ်ဆၣ်ပဝဲသ့ၣ်ကိးဂၤဒဲးတနံၤညါအံၤ ပအိၣ်ဒီးခရံာ်အသး လၢပကသ့ၣ်ညါတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. အအံၤမ့ၢ်ဝဲဒၣ် လံာ်စီဆှံ ပာ်ဖျါဝဲဒၣ် ပှၤလၢအိၣ်ဒီးယွၤအသးသ့ၣ်တဖၣ်န့ၣ် အဝဲသ့ၣ် သးအံၤအုၣ်ကီၤသးလၢအဂီၢ်ဒ်လဲၣ်. လံာ်ရိမ့ၤအဆၢဒိၣ် 8 အဆၢဖိ 16 တဲကဒီးဝဲဒ်လဲၣ်န့ၣ် ယကဖး ဒီးပဝဲသ့ၣ်တဖၣ် ပကနာ်သကိးန့ၣ်တက့ၢ်. ရိမ့ၤအဆၢဒိၣ် 8 အဆၢဖိ 16 တဲလဲၣ်, လၢသးန့ၣ် အကစၢ်ဒၣ်ဝဲအုၣ်ဃုာ်အသးဒီး ပသးလၢပမ့ၢ် ယွၤအဖိတဖၣ်လီၤ. အဃိတနံၤအံၤ နီၢ်သး မ့ၢ်တၢ်အရ့ဒိၣ်ဝဲဒၣ်န့ၣ်လီၤ. သးလၢအဘၣ်ဃးဒီးယွၤအံၤန့ၣ် ဖျါထီၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အံၤအပူၤန့ၣ် အတၤသၣ် တုၤပအိၣ်ဒီးယွၤအသးလံန့ၣ် လံာ်ကလၤတံ အဆၢဒိၣ် 5, 22 ပဝဲသ့ၣ်တဖၣ်ပရူးဘၣ်, မ့မ့ၢ်သးအတၤသၣ်န့ၣ်မ့ၢ်တၢ်မနုၤလဲၣ်, တၢ်အဲၣ်တၢ်ကွံ တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသး ပမၤန့ၢ်ဧါ, တန့ၢ်ဘၣ်. ဘၣ်ဆၣ်တဲဒၣ်မနုၤလဲၣ်, ပှၤလၢသးအုၣ်အသးလၢအမ့ၢ်ယွၤအဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် အတၤသၣ်န့ၣ်မ့ၢ်ဝဲဒၣ် တၢ်လၢအဖျါဝဲဒၣ် တကးဒံးဘၣ်အခီၣ်တၢ်ထွဲ, အ့းဖ့းစူးအဆၢဒိၣ် 6 အဆၢဖိ 15 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ် လၢပှၤလၢ သးလၢမ့ၢ်ယွၤအသးပၢတၢ်လၢအပူၤန့ၣ် အခီၣ်တၢ်ထွဲဒၣ်လဲာ်န့ၣ် တဲဒၣ်ဒ်လဲၣ်, ဒီးဖျီၣ်သုခီၣ်ဒီး တၢ်သးခုကစီၣ် ဘၣ်ဃးဒီးတၢ်ဃူတၢ်ဖိး အတၢ်ကတဲာ်ကတီၤအသးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤလီၤ. ကဲ ဖံလံးပံး အခိၣ် 4 အဆၢဖိ 6 ဒီး 7 န့ၣ် ပဝဲသ့ၣ်တဖၣ်အံၤပရူးဘၣ်, နာ်က့ပကကွၢ်လီၤတံၢ်လီၤဆဲးတစဲး ဖံလံးပံးအခိၣ် 4 အဆၢဖိ 6 ဒီး 7, ပမ့ၢ်ဖးဒၣ်လၢ 7 ဒီးသ့လီၤ, ဘၣ်ဆၣ်မ့ၢ်ဖးလၢ 6 တစဲး ပနၢ်ပၢၢ်အါတစဲး, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီး တၢ်စံးထီၣ်ပတြၢၤတၢ်အဘျုးအဖှိၣ်ပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ကဲ, နမ့ၢ်ဘိးဘၣ်သ့ၣ်ညါယွၤ, ဒီးတနံၤအံၤ နမ့ၢ်ဒုးဘၣ်ထွဲဒီးကစၢ်ယွၤတၢ်မ့ၢ်တၢ်န့ၣ် 7 န့ၣ်တဲလဲၣ်, ဒီးယွၤအတၢ်ဃူတၢ်ဖိး လၢအဒိၣ်န့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်, တၢ်ဆိကမိၣ်ဒၣ်လဲာ်န့ၣ် မ့ၢ်တၢ်ဒ်ကစၢ်ယ့ၣ်ၡူးခရံာ်တၢ်ဆိကမိၣ်န့ၣ်လီၤ. အဃိန့ၣ် ကစၢ်ခရံာ်အတၢ်လီၤဆီ, ကစၢ်ခရံာ်အတၢ်ဟဲပှ့ၤက့ၤပှၤ, ကစၢ်ခရံာ်အတၢ်ဟဲတူၢ်သံသး, အဃိန့ၣ် ပှၤကိးဂၤဒဲးကအဲၣ်ကစၢ်ခရံာ်လီၤ. မ့ၢ်ဧါ. ခီဖျိလၢအဝဲပှ့ၤက့ၤပှၤ, ခီဖျိလၢအဝဲဒၣ်ညိကွံာ်တၢ်ခဲလၢာ်, ဒီးမၤတၢ်ခဲလၢာ်လၢပဝဲသ့ၣ်တဖၣ်ပဂီၢ်ဝံၤလံလၢထူၣ်စုညါ လၢတၢ်တဲလဲၣ်, ယမၤန့ၢ်သုဝံၤလၢာ်လံ. အဃိန့ၣ် ပှၤကိးဂၤဒဲးကအဲၣ်ကစၢ်ခရံာ်လီၤမ့ၢ်ဧါ. ပဝဲပအဲၣ်ဧါ. ပှၤကိးဂၤဒဲးကဘၣ်အဲၣ်ကစၢ်ခရံာ်လီၤတမ့ၢ်, ဘၣ်ဆၣ်ပှၤအဲၣ်ဧါ. ကစၢ်ခရံာ်တဲဆိဃာ်ပံသးလီၤ. ဟီၣ်ခိၣ်ကသးဟ့သုလၢယဃိလီၤ. တနံၤညါအံၤ ပှၤဟီၣ်ခိၣ်ဖိတအဲၣ်ကစၢ်ခရံာ်ဘၣ်အဃိ ကစၢ်ခရံာ်တဲဆိပံသး, နီၢ်နီၢ်ဝဲမၤတၢ်ခဲလၢာ်လၢပဂီၢ်အဃိန့ၣ် ပှၤကဘၣ်အဲၣ်အီၤသ့. ဘၣ်ဆၣ်တဲမလဲၣ်, အဝဲဒၣ် ဟီၣ်ခိၣ်ကသးဟ့ဝဲဒၣ်သုလၢယဃိန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ ပှၤလၢအစံၣ်တဲၤတဲလီၤ တၢ်သးခုကစီၣ်သ့ၣ်တဖၣ် ဘၣ်တၢ်မၤသံအီၤ လၢအမ့ၢ်ဒၣ်မနုၤလဲၣ်, စူၢ်က့ၤနာ်က့ၤခရံာ်အဃိန့ၣ်လီၤ. တကးဒံးဘၣ် ပဝဲသ့ၣ်တဖၣ် လၢပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပတဒိးန့ၢ်တၢ်ခွဲးလၢလၢပှဲၤပှဲၤ ဘၣ်ဃးဒီး တၢ်သးခုကစီၣ်အံၤ ကဘၣ်တၢ်ရၤလီၤဘၣ်. ထံကီၢ်တဘ့ၣ်ပှၤတဲဒၣ်လၢတၢ်မနုၤလဲၣ်, Buddhist ထံကီၢ်န့ၣ်လီၤ. ယပိာ်ယဲဒၣ်ကလီၤဝါတဖုခံ ဒီးပကတိၤသကိးတၢ်, ပဘၣ်ဆ့ၣ်နီၤတဂၤတခိၣ် ကလီၤဝါတဂၤပှၤတဂၤ ကလီၤဝါတဂၤပှၤတဂၤ, အဘျီအဝဲသ့ၣ် သုထံကီၢ်တဘ့ၣ်ဃိၣ်အါ, ယတဲမ့ၢ် ပဝဲထံကီၢ်တဘ့ၣ်န့ၣ် ဃိၣ်အါဝဲဒၣ်ဒိၣ်မးအဃိန့ၣ်, တနံၤညါအံၤ လိၣ်ပဝဲပှၤခရံာ်ဖိသ့ၣ်တဖၣ် ပကဘၣ်တဲတၢ်သးခုကစီၣ်အါအါလၢပှၤကိးကလုာ်ဒဲးလီၤ. ဖဲန့ၣ်ဘျီအဝဲဒၣ်လဲၤလၢသရၣ်ယဟးဝ့ၢ် တဲဝဲဒၣ် ပကတိၤတၢ်သဘျ့ဘၣ်ကသ့လၢၤဧါ. အဝဲအဲၣ်ဒိးတဲဒၣ်ဒ်လဲၣ်, ပဝဲ အဝဲသ့ၣ်န့ၣ် မၤတဘၣ်တၢ်နီတခါန့ၣ်, အဃိလဲၤလၢထံကီၢ်ဖဲလဲၣ်တဘ့ၣ်တဘ့ၣ်အဆင်ပြေလီၤ, လဲၤဖဲလဲၣ်တဘ့ၣ်တဘ့ၣ်အဆင်ပြေလီၤ. ဘၣ်ဆၣ် အဝဲဒၣ်တဲဒၣ် ပကတိၤတၢ်သဘျ့ဘၣ်ကသ့လၢၤဧါ. ဘၣ်မနုၤအဃိလဲၣ်တဲဒၣ် သုပျဲၢ်တဂီၤန့ၣ်ကတိၤလီၤ ဘၣ်ဃးဒီးဃိၣ်သ့ၣ်တဖၣ်အံၤတဂ့ၤဘၣ်. ပဘၣ်တဲတၢ်သးခုကစီၣ်လီၤ. အဃိန့ၣ် အဝဲဒၣ်တဲမးမးယၤယၤအံၤ တသးပ့ၤနီၣ်နီတဘျီဘၣ်. အဃိန့ၣ် တနံၤညါအံၤန့ၣ် ကစၢ်ခရံာ်တဲဝဲဒၣ်တၢ်မနုၤလဲၣ်, ပှၤကသးဟ့သုလၢယဃိန့ၣ်လီၤ. အဃိန့ၣ် အဝဲဒၣ်ကိးဂၤတဲတၢ်မနုၤလဲၣ်, ဟဲပာ်လီၤတၢ်လီၤဖး လၢပှၤလၢအသ့ၣ်ညါအီၤ ဒီးပှၤလၢအစူၢ်က့ၤနာ်က့ၤအီၤဒ်န့ၣ် ကလီၤဖးလီၤ. ကလီၤဖးဒီးယူဒၤတၢ်သိၣ်တၢ်သီ, ကလီၤဖးဒီးအမိၢ်ပၢ်, ဒီးကမ့ၢ်ပှၤသ့ၣ်တဖၣ် လၢဟဲဆူတၢ်ကပီၤ ဟဲဆူတၢ်ကပီၤအအိၣ်န့ၣ်လီၤ. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပဘၣ်သ့ၣ်ညါကစၢ်ခရံာ်အတၢ်ကတိၤတခါအံၤန့ၣ်လီၤ. ကဲ လၢခံကတၢၢ် 1 ပ့းတရူး အဆၢဒိၣ် 4 အဆၢဖိ 12 တုၤလၢ 16 န့ၣ် ပကဖး, ဒီးတၢ်ညါပကမၤကတၢၢ်က့ၤ တၢ်မၤလိကစၢ်အကလုၢ်ကထါ ခီဖျိလံာ်စီဆှံတဆၢအံၤ, ဒီးပကဆိကမိၣ်သကိးလၢလံာ်စီဆှံတဆၢအံၤ အတၢ်မ့ၢ်တၢ်စ့ၢ်ကီးန့ၣ်လီၤ. 1 ပ့းတရူး 4, 12 တုၤလၢ 16 ထံၣ် ပမ့ၢ်ထံၣ် ပဝဲသ့ၣ်တဖၣ်ပကဖးသကိး. ပှၤလၢတၢ်အဲၣ်အီၤသ့ၣ်ဧၢ, တၢ်လ့ပစီမ့ၣ်အူအိၣ်လၢသုကျါ, လၢအဟဲဝဲဒ်သိးအကမၤကွၢ်သုန့ၣ်, သုတကမၢကမၣ်လၢအဃိ, ဒ်တၢ်လီၤဆီဘၣ်သုအသိးန့ၣ်တဂ့ၤ. မ့မ့ၢ်ဒ်သုမ့ၢ်ပှၤဘၣ်ဃုာ်ခရံာ်အတၢ်နးတၢ်ဖှီၣ်အသိး, သးခု, ဒ်သိးသုကသးခုစ့ၢ်ကီးဒိၣ်ဒိၣ်ကလဲာ်ဖဲ အဝဲဒၣ်အလၤကပီၤအိၣ်ဖျါထီၣ်န့ၣ်တက့ၢ်. သုမ့ၢ်ဘၣ်တၢ်ဒုၣ်ဒွဲၣ်လၢခရံာ်အမံၤအဃိဒီး, သုဘၣ်တၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, တၢ်လၤကပီၤအသးဒီးယွၤအသး အိၣ်ဝဲဆိးဝဲလၢသုလိၤလီၤ. လၢအဝဲသ့ၣ်အဃိန့ၣ် ဘၣ်တၢ်ဒုၣ်ဒွဲၣ်အီၤ, မ့မ့ၢ်လၢသုဝဲသ့ၣ်အဃိန့ၣ် ဘၣ်တၢ်စံးထီၣ်ပတြၢၤအီၤလီၤ. အဂ့ၢ်ဒ်အံၤ, ဒ်ပှၤမၤသံပှၤကညီအသိးမ့ၢ်ဂ့ၤ, ဒ်တၢ်ဘျၣ်အသိးမ့ၢ်ဂ့ၤ, ဒ်ပှၤမၤအၢတၢ်မ့ၢ်ဂ့ၤ, ဒ်ပှၤဂုၤကွၢ်ပှၤဂၤအတၢ်မ့ၢ်ဂ့ၤ, မ်သုသုတဘၣ်တၢ်နီတမံၤတဂ့ၤ. မ့မ့ၢ်ပှၤမ့ၢ်ဘၣ်တၢ်ဒ်ခရံာ်ဖိအသိးန့ၣ်ဒီး, မ်အသုတမဲာ်ဆှးတဂ့ၤ. မ်အစံးထီၣ်ပတြၢၤယွၤလၢတၢ်န့ၣ်အဃိတက့ၢ်. လၢတၢ်သ့ၣ်တဖၣ်အံၤအဃိဒုးသုကဘၣ်လီၤ. သုကဘၣ်လဲၤခီဖျိလီၤ. သုကဘၣ်ကွၢ်ဆၢၣ်မဲာ်လီၤ. ဘၣ်ဆၣ်လၢသုမ့ၢ်ခရံာ်ဖိအဃိ, သုမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အံၤန့ၣ် တဘၣ်မဲာ်ဆှးတဂ့ၤ. အဂ့ၢ်ဒ်လဲၣ်, သုဒိးတၢ်နးတၢ်ဖှီၣ်ဒီးခရံာ်အခဲအံၤန့ၣ် မ့ၢ်ဝဲဒၣ်ဖဲခရံာ်ဘၣ်တၢ်လၤတၢ်ကပီၤအံၤဒီး, ပဝဲသ့ၣ်တဖၣ် ပကဘၣ်တၢ်လၤတၢ်ကပီၤစ့ၢ်ကီးဒီးအီၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် လၢတဟါညါအံၤ ပအိၣ်လၢကစၢ်ခီၣ်ထံးမဲာ်ညါအံၤန့ၣ်, ကစၢ်ခရံာ်စံးဝဲဒၣ်ဒ်အံၤ, ယဟဲလၢဟီၣ်ခိၣ်အံၤ ယတဟဲစိာ်တၢ်ဃူတၢ်ဖိးဘၣ်, ယဟဲစိာ်နးတဘ့ၣ် လၢကမၤလီၤဖးတၢ်, ဘၣ်ဆၣ်တၢ်လီၤဖးလၢကစၢ်ခရံာ်တဲဝဲခဲအံၤန့ၣ်မ့ၢ်တၢ်မနုၤလဲၣ်, မ့ၢ်ဝဲဒၣ် ပှၤလၢအသ့ၣ်ညါပီၢ်ယၢ်လီၤက့ၤအသး, ပှၤလၢအသ့ၣ်ညါက့ၤလၢတလၢတပှဲၤသ့ၣ်တဖၣ်, ဒ်ကစၢ်ခရံာ်သိၣ်စီၤနံၤကဒ့မုၣ်အသိးန့ၣ်, တနံၤညါအံၤ မ့တမ့ၢ်ဘၣ်လၢနစူၢ်က့ၤနာ်က့ၤယွၤဒီး, တနံၤညါအံၤနန့ၢ်သးမူခိၣ်ဘီမုၢ်တသ့ဘၣ်အဃိန့ၣ် တနံၤညါအံၤ ကစၢ်ခရံာ်အတၢ်တဲအံၤ တမ့ၢ်လၢကဟဲမၤလီၤဖးတၢ်တဖုတဖုတဖုဒံးဘၣ်. မ့ၢ်ဝဲဒၣ်လၢ ပကထုးလီၤဖးပသး, ဒီးတနံၤညါအံၤ ဟီၣ်ခိၣ်အသး, ဒီးပလဲၤသကိးတၢ်တဃဲၤတဃဲၤ, တၢ်အၢတၢ်ဂ့ၤတသ့ဘၣ်. ကစၢ်ခရံာ်ကဟဲပှံၤကွံာ်ဝဲ, ကမၤကဆှီကွံာ်ဝဲဒၣ်ခဲလၢာ်ခဲဆ့ လၢအဝဲဒၣ်အဃိ ပမ့ၢ်ဘၣ်တူၢ်တၢ်, ပမ့ၢ်ဘၣ်လဲၤခီဖျိတၢ်ဘၣ်ဆၣ်, လၢပမ့ၢ်ခရံာ်ဖိအဃိန့ၣ် စီၤပီလူးဒုးသ့ၣ်နီၣ်ထီၣ်က့ၤ, စီၤပ့းတရူးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢတၢ်မနုၤလဲၣ်, သုတမဲာ်ဆှးတဂ့ၤ. အဂ့ၢ်ဒ်လဲၣ်, ခရံာ်အတၢ်လၤကပီၤအံၤန့ၣ် ကမ့ၢ်ဝဲဒၣ်လၢ ပဝဲသ့ၣ်ကိးဂၤဒဲးပဂီၢ်လီၤန့ၣ် မ့ၢ်ဝဲဒၣ်တဟါညါအံၤ ပမၤဒုးသ့ၣ်နီၣ်ထီၣ်က့ၤကစၢ်အကလုၢ်ကထါ လၢအဝဲတဲဝဲဒၣ်တၢ်ဟဲစိာ်နးန့ၣ်မ့ၢ်တၢ်မနုၤလဲၣ်. အဃိန့ၣ် ယနာ်လၢပဝဲကိးဂၤဒဲး ပကနၢ်ပၢၢ်ဝဲဒၣ်တၢ်ဂ့ၢ်တခါအံၤရှဲရှဲလဲလဲ, ဒီးပကမ့ၢ်ပှၤသ့ၣ်တဖၣ် လၢအိၣ်လီၤဖး, ဒီးတနံၤညါအံၤ တၢ်အဂၤသ့ၣ်တဖၣ် ပတၢ်အဲၣ်ကစၢ်ယွၤမ်အါန့ၢ်ဒ်ပအဲၣ်လီၤပသး, ပတၢ်အဲၣ်ကစၢ်ယွၤမ်အါန့ၢ်ဒ် ပအဲၣ်ဟီၣ်ခိၣ်တၢ်ထံၣ်ဃၢသ့ၣ်တဖၣ်ခဲလၢာ်န့ၣ်, တနံၤညါအံၤကစၢ်ယွၤဘၣ်အသး လၢပကအိၣ်လီၤဖး ဒ်ပှၤတၢ်ကပီၤဖိဟဲဆူတၢ်ကပီၤအအိၣ်အသိး ကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤ ယွၤအပှၤဂီၢ်မုၢ်ကိးဂၤဒဲးလၢတဟါညါမၤလိကစၢ်အကလုၢ်ကထါ, ဒီးမ်သးစီဆှံဒုးနၢ်ပၢၢ်ပှၤကစၢ်အကလုၢ်ကထါရှဲရှဲလဲလဲ လၢပကဂဲၤဆၢထၢၣ် လၢပကစၢ်အိၣ်တခီ လၢတၢ်ဟးထီၣ်ဆူ တၢ်အၢအိၣ်န့ၣ်တက့ၢ်န့ၣ် မ့ၢ်တဟါညါအံၤ ပမၤလိသကိးလီၤ. တၢ်ဘျုးလီၤ. တဟါညါအံၤ ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးန့ၣ်လီၤ. ဒီးယနာ်လၢပဝဲကိးဂၤဒဲးန့ၣ် ပကနၢ်ပၢၢ်အီၤစ့ၢ်ကီး ဂ့ၤဂ့ၤကလဲာ်လီၤမ့ၢ်နီၤ. ပကနၢ်ပၢၢ်အီၤလီၤတံၢ်လီၤဆဲးလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ဒုးသ့ၣ်ညါပှၤ ဒီးဒုးနၢ်ပၢၢ်ပှၤ ရှဲရှဲလဲလဲလီၤန့ၣ် ပတဲသ့လီၤ. အဃိသတးဒီးပစံးဘျုးက့ၤပသရၣ်ဒိၣ်ဒိၣ်နီၢ်မး ကစၢ်ခရံာ်အတၢ်ဟဲ ဒီးအတၢ်ပာ်လီၤန့ၢ်ပှၤနး တၢ်သ့ၣ်တဖၣ်အံၤန့ၣ် တမ့ၢ်လၢပကလီၤဖးဒ်ဒ်န့ၣ်ဘၣ်, မ့ၢ်ဒ်သိးပကစဲဘူးဒီးအီၤအါထီၣ်ဒီး ပကကဲထီၣ်အပျဲၢ်အဘီၣ်ကသ့မ့ၢ်နီၤ, လီၤတံၢ်လီၤဆဲးမ့ၢ်နီၤ. အဃိသတးန့ၣ် ပစံးဘျုးပသရၣ်ဒိၣ်ဒိၣ်နီၢ်မး လၢဒုးနၢ်ပၢၢ်ပှၤလၢတၢ်ဂ့ၢ်သ့ၣ်တဖၣ်အံၤ, ဘၣ်မနုၤအဃိသတးလဲၣ်န့ၣ် ပတၢ်လဲၤခီဖျိလၢမုၢ်မဆါတနံၤအံၤ ပှၤတနီၤနီၤန့ၣ် ကအုကစွါဒိၣ်မး, တဘျီဘျီဒၣ်လဲာ် ယၤဒီးလၢအကျါဒီး တဘျီဘျီဒၣ်လဲာ် ယဖီၣ်တဘျီတဘျီ, ပတဲလၢတၢ်မၤသးဒ်အံၤဒ်အံၤဘၣ်မနုၤလဲၣ် အနီၢ်ကီၢ်န့ၣ် လၢလံာ်စီဆှံပူၤန့ၣ် အိၣ်ဘၣ်စၢၤပံသးလီၤ. ပမ့ၢ်သ့ၣ်ညါလီၤတံၢ်လီၤဆဲးန့ၣ် တလိၣ်လၢပဆိကမိၣ်ကိၢ်ဂီၤတၢ်နီတမံၤဘၣ်, ပပာ်ပသးအ့ၣ်အ့ၣ်ဆ့ဆ့သ့ဝဲဒၣ်. အဃိသတးဒီးတဟါညါအံၤန့ၣ် မ့ၢ်လံာ်စီဆှံဖိသ့ၣ်တဖၣ်လၢကစၢ်ယွၤအကလုၢ်ကထါလၢ ဒုးသ့ၣ်နီၣ်ပှၤခီဖျိပသရၣ်ဒိၣ်, ဒီးပသးခုဒိၣ်မးလၢပမၤန့ၢ်က့ၤတၢ်ဂံၢ်တၢ်ဘါ, ဒီးပကအိၣ်ဒီးတၢ်စူၢ်ဂၢၢ်နာ်ကျၢၤလၢကစၢ်ယွၤအပူၤ, ဒီးပတၢ်သးစဲဘူးဒီးကစၢ်ယွၤကအါထီၣ်. အဃိဒီးပစံးဘျုးပသရၣ်ဒိၣ်ဒိၣ်နီၢ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤအီၤ လၢတၢ်သးခုကစီၣ်တၢ်ဖံးတၢ်မၤဆူညါ, ကလဲၤခီဖျိမုၢ်နံၤမုၢ်သီ ပူၤဒုၣ်ပူၤဒါမၤန့ၢ်အီၣ်ကဲ, ဒီးကမၤဘၣ်ယွၤတၢ်သးခုကစီၣ်အတၢ်မၤအါန့ၢ်ဒိၣ်န့ၢ်ဒံးအလီၢ်, ဒီးမ့ၢ်ပတၢ်ဆၢဂ့ၤထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်အဆိကတၢၢ်ဒုး ပစံးဘျုးကစၢ်ယွၤ, အိၣ်ဒီးပှၤလၢပတၢ်ဘူၣ်တၢ်ဘါအံၤ လဲၤသးဂ့ၤဂ့ၤဘၣ်ဘၣ်, ပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး, လၢသုအဲၣ်ဘၣ်ကစၢ်ယွၤ, သုထုကဖၣ်သးဒီးဟီၣ်ခိၣ်, သုဟဲသုးဘူးသးလၢကစၢ်ယွၤခီၣ်ထံးမဲာ်ညါ လၢသုဆၢနၢ်ဟူဘၣ်ကစၢ်ယွၤအကလုၢ်ကထါ, ဒ်အဃိဒီးယနာ်သပှၢ်ကတၢၢ်လၢ ဒ်သုဆၢအသိးန့ၣ်ဒီး သုကဒိးန့ၢ်ဘၣ်စဲဃဲၤသပှၢ်ကတၢၢ်လၢတဟါညါအံၤ ကမၤန့ၢ်သးတၢ်ဂံၢ်တၢ်ဘါကိးဂၤဒဲး, မ်ကစၢ်ယွၤကဆိၣ်ဂ့ၤဘၣ်က့ၤ သုဝဲကိးဂၤဒဲးလၢသုတၢ်အိၣ်မူတၢ်လဲၤတၢ်က့ၤတၢ်အိၣ်တၢ်ဆိး ခဲလၢာ်ခဲဆ့ ပူၤဒုၣ်ပူၤဒါမၤန့ၢ်အီၣ်ကဲ, ဒီးယွၤအဘျုးအဖှိၣ်တၢ်ဆိၣ်ဂ့ၤထူးတီၤဒိၣ်အါလၢပဂံၢ်တသ့တဘၣ်တဖၣ်န့ၣ်, ဒီးကလီၤဘၣ်လၢပဝဲယွၤအပှၤဂီၢ်မုၢ်ကိးဂၤဒဲးအလိၤလၢမုၢ်တဟါညါအံၤစ့ၢ်ကီးန့ၣ်တက့ၢ်. စံးဘျုးက့ၤ ပှၤလၢမၤသကိးတၢ်လၢတဟါညါအံၤ, ဖိမုၣ်လၢဒ့န့ၢ်ပှၤတၢ်, ဖိသရၣ်လၢဖီၣ်န့ၢ်ပှၤစဲးဖီကဟၣ်, ပပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးပသရၣ်ဒိၣ်, ဒီးပစံးဘျုးဆိဘၣ်စ့ၢ်ကီး ပမါပဝဲၢ်မုၣ်သရၣ်မုၣ်စလါမုၣ်ကဘါထုကဖၣ်န့ၢ်ပှၤ တၢ်လၢခံကတၢၢ် ပစံးဘျုးဆိဘၣ်စ့ၢ်ကီးအီၤန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထုကဖၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤဒ်သးစီဆှံထီၣ်ဘၣ်အီၤအသိးန့ၣ် အဝဲကဘါထုကဖၣ်ဝဲလီၤ. ဆၢကတီၢ်ခဲအံၤဒ်ပှၤဆူးပှၤဆါအါဂီၢ်နီၤ ဖိဒံဖိသၣ် ဒီးအသူၣ်က့သးပှၢ်နာ်က့ခဲအံၤ ပှၤအိၣ်တဆူၣ်အါကံလီၤ. တၢ်ခုၣ်တၢ်တဘၣ်လီၢ်ဘၣ်စး မ့ၢ်တိာ်ကွံာ်တၢ်မိၣ်အကွံာ်တသ့ၣ်ညါဘၣ် ယဲနာ်က့ တၢ်ဘၣ်ယၤတမုာ်တလၤဘၣ် ဘၣ်ဆၣ်သနာ်က့ဒီး သ့ၣ်ညါလၢကစၢ်ယွၤန့ၣ် တလဲၤသဒၣ်ပှၤဒံးဘၣ်မ့ၢ်နီၤ ပလိၣ်ဘၣ်ဒံးတၢ်ထုကဖၣ်လၢပှၤကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်သးစီဆှံထီၣ်ဘၣ်သရၣ်မုၣ်အသိးန့ၣ်တက့ၢ်. သးဝံၣ်တၢ်ထုကဖၣ်ထဲတဆၢ ဒီးသရၣ်မုၣ်ကဘါထုကဖၣ် ဆီၣ်ထွဲလၢဒိကနၣ်စၢ်ဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ် ကတၢၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မၤယၤဒီး ယသးကပူၤ တၢ်လၢပစီ ယမူလၢတၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ်အဆၢကတီၢ် ပဘါထုကဖၣ်စံးဘျုးယွၤ လၢအဝဲပှဲၤဝဲဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤ ကစၢ်ပပၢ်စီဆှံယွၤဧၢ, ပသးအံၤပှဲၤဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်သးဘိယွၤအဘျုးဖှိၣ်ဒိၣ်မးန့ၣ်လီၤ. တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, ပပှ့ၤက့ၤအီၤခံဘျီတန့ၢ်ဘၣ်. ပသ့ၣ်ညါလၢတဟါအံၤ, ပမၤလိဘၣ်ကစၢ်ယွၤအကလုၢ်ကထါန့ၣ်န့ၣ်ဒီး, မၤဂၢၢ်မၤကျၢၤက့ၤပတၢ်စူၢ်တၢ်နာ်, မၤဂၢၢ်မၤကျၢၤက့ၤပသူၣ်ပသး, လၢပကသ့မ့ၢ်ပှၤသ့ၣ်တဖၣ်လၢထံၣ်လီၤက့ၤပတၢ်ဂံၢ်စၢ်ဘါစၢ်, လၢပကသ့မ့ၢ်ပှၤသ့ၣ်တဖၣ်လၢ သ့ၣ်ညါလီၤက့ၤပသးဒ်ပမ့ၢ်တ့ၢ်လၢခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်ဒီး, ဘၣ်တၢ်ပှံာ်ပှၤလၢကျဲအါဘိလီၤ. ဘၣ်ဆၣ်သနာ်က့ဒီးဒ်ပမ့ၢ်တၢ်အသိးန့ၣ်န့ၣ်ဒီး ပကစၢ်ဒၣ်ပဝဲတဂၤဘၣ်တဂၤန့ၣ်ဒီး ပသ့ၣ်ညါလီၤပသးလီၤ. ပနာ်သပှၢ်ကတၢၢ်ဆၢဂ့ၤလၢတဟါအံၤ, ကယဲၢ်မ့ၢ်ဖိလံၤကိးဂၤဒဲး လၢလီၢ်ယံၤလီၢ်ဘူးန့ၣ်န့ၣ်ဒီး လၢပာ်ဖှိၣ်ထီၣ်သကိးသး လၢတၢ်မၤလိသကိးကစၢ်ယွၤအကလုၢ်ကထါလၢမုၢ်ဟါနၣ်ရံၣ်န့ၣ်န့ၣ်ဒီး ပနာ်လၢပဝဲကိးဂၤဒဲးပသးအပူၤန့ၣ်န့ၣ်ဒီး တၢ်ဆိကမိၣ်သ့ၣ်တဖၣ် ကနုာ်လီၤဝဲဒၣ်တဂၤတမံၤတဂၤတမံၤလီၤ. အဃိဒီးပနာ်သပှၢ်ကတၢၢ်ဆၢဂ့ၤလၢကစၢ်ယွၤအကလုၢ်ကထါလၢတဟါညါအံၤ လၢပမၤလိအီၤသ့ၣ်တဖၣ်န့ၣ်ဒီး တံၤသူၣ်တံၤသးဘၣ်ပှၤ, မုာ်သးဘၣ်ပှၤ, ဒီးတဘျီဃီန့ၣ်ဒီး ဒ်ပမၤန့ၢ်တၢ်ဂံၢ်တၢ်ဘါအသိးန့ၣ်ဒီး ပနာ်လၢ ပှၤကိးဂၤဒဲးလၢနုာ်လီၤဒီးဘါ နုာ်လီၤဒီးမၤလိသကိးကစၢ်ယွၤအကလုၢ်ကထါ, ဒီးနၢ်ဟူကစၢ်ယွၤအကလုၢ်ကထါလၢမုၢ်ဟါနၣ်ရံၣ်စ့ၢ်ကီးန့ၣ်ဒီး ပကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု လၢပကသ့ပဲာ်ဖးနီၤဖးက့ၤပတၢ်အိၣ်မူပတၢ်စူၢ်တၢ်နာ်, ဒီးပကသ့လဲၤတၢ်ဒ်တၢ်ဘၣ်ကစၢ်သးဘိယွၤအသး, ဒီးပသုတသးဒ့ဒီတဂ့ၤ. မုၢ်မဆါတနံၤအံၤ တၢ်အလွဲၢ်အိၣ်ဝဲဒၣ်အါမး လၢကထုးလီၤဖးပှၤဒီးပတၢ်စူၢ်တၢ်နာ်, အဃိန့ၣ်ဒီး ပဃ့ကညးလၢကစၢ်သးဘိယွၤဧၢ, ပဝဲလၢအမ့ၢ်ကစၢ်ဖိမုၣ်ခွါခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်ဒီး နကမၤဂၢၢ်မၤကျၢၤက့ၤပသူၣ်ပသးပတၢ်ဆိကမိၣ်ဆိကမးသ့ၣ်တဖၣ်, ပသုတသးဒ့ဒီလၢတၢ်စူၢ်နၤနာ်နၤ, တၢ်အဲၣ်နၤပျံၤနၤပာ်ဒိၣ်နၤအပူၤတဂ့ၤ. ပသ့ၣ်ညါစ့ၢ်ကီးလၢမုၢ်မဆါတနံၤအံၤန့ၣ်န့ၣ်ဒီး ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် ပတၢ်လဲၤခီဖျိန့ၣ်ဒီး ပဘၣ်သဂၢၢ် ပဘၣ်လဲၤခီဖျိ ပဘၣ်ကွၢ်ဆၢၣ်မဲာ် တၢ်အကလုာ်ကလုာ်လီၤ. အဃိန့ၣ်ဒီး ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်ဒီး တုၤပဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်အပူၤအဂီၢ်, ပကမ့ၢ်ပှၤသ့ၣ်တဖၣ်လၢတီဒီးကစၢ်သးဘိယွၤ, ဒီးပသုတမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်လီသးကွံဟီၣ်ခိၣ်အတၢ်ထူးတၢ်တီၤ, ဟီၣ်ခိၣ်အတၢ်မုာ်တၢ်ပၠီၣ်တုၤဒၣ်လဲာ်လၢ ပမ့ၢ်ပှၤသ့ၣ်တဖၣ်လၢထုးလီၤဖးပှၤ, ထုးလီၤဖးပသးဒီးဟီၣ်ခိၣ်တန့ၢ်ဘၣ်ဒီး ပသးန့ၣ်အိၣ်စဲဘူးဒၣ်လၢဟီၣ်ခိၣ်တဂ့ၤ. မ့မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢသုးဘူးအါဒီးပသးလၢကစၢ်အခီၣ်ထံးမဲာ်ညါ, ပသုတသးလီဟီၣ်ခိၣ်တဂ့ၤ, ပကသးလီမူခိၣ် လၢပကဃုက့ၤအီၤ, ဒီးပကသုးဘူးအါဒီးပသးလၢကစၢ်အခီၣ်ထံးမဲာ်ညါ လၢပကဒိးန့ၢ်ဘၣ်က့ၤ တၢ်သူၣ်မံသးမုာ် တၢ်သူၣ်ခုသးခု တၢ်ဂၢၢ်တၢ်ကျၢၤကသ့, မၤအါထီၣ်က့ၤပသးအပါရမံတၢ်စူၢ်တၢ်နာ်, မၤပှဲၤက့ၤပသးဒီးသူၣ်စီသးဆှံ သူၣ်ကဆှီသးကဆှီ, ဒ်သိးပကကြၢးဒီးနတၢ်ဆိၣ်ဂ့ၤန့ၣ်တက့ၢ်. ပစံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မးလၢတဟါအံၤ, ပသရၣ်ဒိၣ်နီၢ်ကစၢ်ဒၣ်ဝဲ ဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါန့ၣ်ဒီး ပနာ်လၢ မ့ၢ်ဒၣ်သးမုၢ်စီဆှံကတိၤတၢ်ဒီးပှၤ, ဒုးနၢ်ပၢၢ်ပှၤလိၤလိၤ, လၢပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢ သးဒ့ဒီလၢတၢ်စူၢ်တၢ်နာ်အပူၤတဂ့ၤ, တၢ်မံဟဲဝဲဒၣ်အကလုာ်ကလုာ်လၢကကွဲန့ၢ်လွဲန့ၢ်ပှၤဘၣ်ဆၣ်သနာ်က့ဒီး ပကဂၢၢ်ကျၢၤဝဲဒၣ်လၢတၢ်စူၢ်တၢ်နာ်အပူၤ, ပကတီဒီးပကစၢ်သးဘိယွၤတုၤလၢတၢ်သါလၢခံကတၢၢ်တစုကသ့အီၤန့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒုးမူက့ၤနကလုၢ်ကထါလၢပပူၤ, ပမၤလိအီၤ, ဒီးပကွဲးနီၣ်ဃာ်အီၤ, ကစၢ်ယွၤအကလုၢ်ကထါလံာ်စီဆှံအဆၢဖိသ့ၣ်တဖၣ်အံၤန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပမၤလိအီၤဝံၤဒီးသုတဝံၤတဂ့ၤ, မ့မ့ၢ်တခီ တုၤပက့ၤဆူပဟံၣ်ပဃီန့ၣ်ဒီး ပကဖးအီၤ, ပကမၤလိအါထီၣ်အီၤ, ပကဃုသ့ၣ်ညါအါထီၣ်အီၤ, လၢပကဂၢၢ်ကျၢၤ လၢပတၢ်စူၢ်တၢ်နာ်အပူၤကသ့န့ၣ် ဆိၣ်ဂ့ၤက့ၤနကလုၢ်ကထါလၢ တဟါညါအံၤလၢပမၤလိအီၤတဘီဘၣ်တဘီ လံာ်စီဆှံတဘ့ၣ်ဘၣ်တဘ့ၣ် လၢပနၢ်ဟူအီၤအံၤန့ၣ် ကကဲထီၣ်ဆူကဲ သးအတၢ်ဂၢၢ်တၢ်ကျၢၤလၢပဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ ကစၢ်သးဘိယွၤဧၢ, မ့ၢ်တၢ်ထူးတၢ်တီၤလၢပဝဲပှၤနၢ်ဟူတၢ်ကိးဂၤဒဲးအဂီၢ်သတးဒီး ပတစံးဘျုးက့ၤကစၢ်ဘျုးဖှိၣ်ဒီးပိာ်တသ့ဘၣ်. ဆိၣ်ဂ့ၤက့ၤပဝဲလၢအမ့ၢ်ပှၤနၢ်ဟူတၢ်ကိးဂၤဒဲး, ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါလၢပကစူၢ်ထီၣ်ယိာ်ထီၣ်ဂၢၢ်ထီၣ်ကျၢၤထီၣ် လၢတၢ်အဲၣ်နၤပျံၤနၤဒီးတၢ်စူၢ်နၤနာ်နၤဒီး ပာ်ဒိၣ်နၤလၢပတၢ်အိၣ်မူအပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ ဃုဆိယွၤအဘီအမုၢ်ဒီးအတၢ်တီတၢ်လိၤ, ဒီးပကဒိးန့ၢ်ဘၣ်စ့ၢ်ကီး မူခိၣ် တၢ်မုာ်တၢ်ခုၣ် ဒီးတၢ်သူၣ်မံသးမုာ်တၢ်သူၣ်ခုသးခု လၢကစၢ်ယွၤကတဲာ်ကတီၤန့ၢ်ပှၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်လီၤ. ခဲအံၤန့ၣ်န့ၣ်ဒီးလၢပတၢ်အိၣ်ဖှိၣ်အပူၤန့ၣ်ဒီး ပထံၣ်န့ၢ်က့ၤလၢ ပတၢ်အိၣ်ဖှိၣ်ခိၣ်နၢ်တဖၣ်ဘၣ်လဲၤခီဖျိတူၢ်ဘၣ်နီၢ်ခိတၢ်ဆူးတၢ်ဆါဒ်န့ၣ်ဒီး ဒိၣ်ဒိၣ်မုၢ်မုၢ်လၢအဝဲသ့ၣ်တဖၣ်အဂီၢ်ကိးဂၤဒဲးလီၤ. ပဖုသရၣ်ဒိၣ်တၢ်ယူးယီၣ်မ့ၢ်ဂ့ၤ, ပတံၤကျိၣ်ဒိၣ်စ့ပၤမ့ၢ်ဂ့ၤ, ပမၤမံၤမူခုၣ်မ့ၢ်ဂ့ၤ, အဝဲသ့ၣ်တဖၣ်ဒ်န့ၣ်အိၣ်လၢလီၢ်မံခိၣ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်ဒၣ်လဲာ်န့ၣ်ဒီး ပသ့ၣ်ညါလၢမ့ၢ်ခိၣ်နၢ်တဖၣ်လၢသူၣ်လီၤအတၢ်စူၢ်တၢ်နာ်အဂံၢ်ယီၤယီၤ, ဒီးတဘျီဃီန့ၣ် ဘၣ်တူၢ်ဘၣ်လဲၤခီဖျိဝဲတၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီးန့ၣ်ဒီး ကီဝဲခဲဝဲကစီဒီလီၤ. ဘၣ်ဆၣ်သနာ်က့ဒီး သုတသးဟးဂီၤလၢကစၢ်အပူၤတဂ့ၤ, သုတဆၢသံဆၢဟါမၢ်လီၤအသးတဂ့ၤ. မ့မ့ၢ်တခီန့ၣ် အဝဲသ့ၣ်တဖၣ်ကပာ်လီၤအသးလၢကစၢ်အခီၣ်ထံးမဲာ်ညါတထံၣ်ဃီ, ဒီးကအးလီၤသးလၢကစၢ်အစုပူၤ, ဒီးကလဲၤခီဖျိမုၢ်နံၤမုၢ်သီသ့ၣ်တဖၣ် လၢကစၢ်ယွၤအတၢ်ဆိၣ်ဂ့ၤအီၤန့ၣ်တက့ၢ်. ပၢ်ယွၤဧၢ, အဝဲသ့ၣ်တဖၣ်ဘၣ်လဲၤခီဖျိတၢ်ဆူးတၢ်ဆါသ့ၣ်တဖၣ်န့ၣ်န့ၣ်ဒီး ကီဝဲခဲဝဲကစီဒီလီၤ. ဘၣ်မနုၤန့ၣ် ပဖုသရၣ်အနီၢ်ကစၢ်ဒၣ်ဝဲ ဘၣ်တြီပှၤသွံၣ်, ဒီးတဘျီဃီန့ၣ် ဘၣ်လဲၤခီဖျိဝဲဒၣ် မုၢ်နံၤမုၢ်သီတသီဘၣ်တသီန့ၣ်န့ၣ်ဒီး ဘၣ်တူၢ်ဝဲစ့ၢ်ကီးန့ၣ် ကီဝဲခဲဝဲကစီဒီလၢအဂီၢ်လီၤ. အဃိဒီးပဃ့ကညးလၢကစၢ်ဧၢ, နကကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, နကကတဲာ်ကတီၤက့ၤ ကျဲအဂ့ၤကတၢၢ် လၢအဝဲအသးသမူတၢ်လဲၤပူၤ, ဒီးကဒိးန့ၢ်ဘၣ်ဝဲဒၣ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးတဘျီဃီန့ၣ် ကအးလီၤသးလၢကစၢ်အစုပူၤဒီး လဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢတၢ်အဲၣ်ယွၤပျံၤယွၤတၢ်နာ်ယွၤလီၤတံၢ်လီၤဆဲးအပူၤဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ကစၢ်ယွၤကမၤပှဲၤက့ၤတၢ်ဂံၢ်တၢ်ဘါလၢလၢပှဲၤပှဲၤလၢ တၢ်လဲၤခီဖျိနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်ဒ်သိးအံၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပတံၤကျိၣ်ဒိၣ်စ့ပၤအနီၢ်ကစၢ်ဒၣ်ဝဲစ့ၢ်ကီး အိၣ်ဒီးနီၢ်ခိတၢ်ဆူးတၢ်ဆါယံာ်တ့ၢ်မးလံ. အဃိဒီးပဃ့ကညးလၢကစၢ်ဧၢ, နကကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်န့ၣ်တက့ၢ်. ကျဲလၢပနၢ်တပၢၢ်ဘၣ်အပူၤန့ၣ် ယွၤကမၤတၢ်လီၤလးလၢအဂီၢ်, ဒီးယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ, ဒီးသုတတူၢ်ဘၣ် သုတလဲၤခီဖျိကွၢ်ဆၢၣ်မဲာ်ဘၣ်လၢနီၢ်ခိတၢ်ဆူးတၢ်ဆါ, တုၤဒၣ်လဲာ်လၢကဲထီၣ်တၢ်ကီတၢ်ခဲလၢအဂီၢ်ဒီးအိၣ်ဒီးတၢ်ကအုကစွါတဂ့ၤ, ဒီးဒ်န့ၣ်အသိးဖိလံၤလၢအံးထွဲကွၢ်ထွဲကဟုကယာ်က့ၤအီၤသ့ၣ်တဖၣ် ကအိၣ်ဒီးတၢ်အဲၣ်တၢ်ကွံ, တၢ်ဝံသးစူၤတၢ်သူၣ်စူၤသးစူၤအလၢအပှဲၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပမၤမံၤမူခၢၣ်နီၢ်ကစၢ်ဒၣ်ဝဲစ့ၢ်ကီးလီၤ. ပသ့ၣ်ညါလၢအီၣ်တၢ်တနုာ်ဘၣ်, ဒီးဒ်န့ၣ်အသိးန့ၣ်န့ၣ်ဒီး စုလီၤဘှံးခီၣ်လီၤဘှါ, ဒီးဘၣ်လဲၤခီဖျိစ့ၢ်ကီးနီၢ်ခိတၢ်ဆူးတၢ်ဆါတမံၤအံၤယံာ်တ့ၢ်မးလံအဃိဒီး, ဃ့ကညးလၢကစၢ်သးဘိယွၤဧၢ, ဝံသးစူၤသူၣ်ကညီၤသးကညီၤဒံးအီၤန့ၣ်တက့ၢ်. ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ် ဒ်အဂ့ၤဒီးအကြၢးကတၢၢ်လၢအဂီၢ်န့ၣ်တက့ၢ်. ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး, အဝဲဘၣ်လဲၤခီဖျိတူၢ်ဘၣ်နီၢ်ခိတၢ်ဆူးတၢ်ဆါတမံၤအံၤယံာ်တ့ၢ်မးလံ, ပဘါထုကဖၣ်ဒီးဘိၣ်ဘံအီၤလၢ ယွၤအကလုၢ်ကထါမ့ၢ်ဂ့ၤ, ဘါထုကဖၣ်သပှၢ်ပှၢ်လၢတၢ်ထုကဖၣ်မ့ၢ်ဂ့ၤဒီး ပဆှၢထီၣ်တ့ၢ်လံအီၤလၢကစၢ်သးဘိယွၤအအိၣ် အသိးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢပှၤအါဂၤအတၢ်ထုကဖၣ်အဃိဒီး လဲၤခီဖျိဝဲတုၤလၢမုၢ်မဆါတနံၤအံၤ, လဲၤခီဖျိဝဲသ့, လဲၤခီဖျိဝဲန့ၢ်ခီဖျိလၢကစၢ်ဟ့ၣ်အီၤတၢ်ဂံၢ်တၢ်ဘါသတးဒီး ယွၤပကစၢ်ဧၢ, ဝံသးစူၤ တြူာ်ကွံာ်ညိကွံာ်ပျၢ်ကွံာ်ကယဲၢ်မ့ၢ်အတၢ်ဂံၢ်စၢ်ဘါစၢ် အတၢ်လီၤတူာ်လီၤကာ်လၢအတြီဘၣ်ကစၢ်အတၢ်ဆိၣ်ဂ့ၤကျဲမ့ၢ်အိၣ်ခဲလၢာ်, ဒီးကတဲာ်ကတီၤက့ၤကဒီးတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ဒ်သိးကမ့ၢ်နဖိတဂၤလၢ အးလီၤတ့ၢ်လံအသးလၢနစုပူၤအသိးန့ၣ်ဒီး ကတဲာ်ကတီၤက့ၤကျဲအဂ့ၤကတၢၢ် လၢကမၤန့ၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, အဂ့ၢ်ဒ်အံၤ, ဟီၣ်ခိၣ်တဘ့ၣ်အံၤအချၢ ပဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ထဲတၢ်ကိၢ်တၢ်ဂီၤ အိၣ်ထဲတၢ်ကီတၢ်ခဲလီၤ. အဃိဒီးတုၤဒ်သိးအဝဲမ့ၢ်ပှၤတဂၤလၢ အိၣ်ဒီးတၢ်နာ်ယွၤလၢလၢပှဲၤပှဲၤဒီးအးလီၤတ့ၢ်လံအသးလၢကစၢ်သးဘိယွၤအစုပူၤန့ၣ်ဒီး သုတသးဒ့ဒီတဂ့ၤ, ကမ့ၢ်ပှၤလၢအအးလီၤသးနီၢ်နီၢ်ဒီး ဒိးန့ၢ်ဘၣ်က့ၤဝဲဒၣ်တၢ်သးမံသးမုာ်တၢ်သူၣ်ခုသးခု လၢတၢ်လဲၤခီဖျိအပူၤ, ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ပနာ်လၢကစၢ်ယွၤအိၣ်ဘူးဒီးအီၤ, ကစၢ်ယွၤဟ့ၣ်ဂံၢ်ဘါအီၤ, ကစၢ်ယွၤဆှၢခီဖျိအီၤတုၤလၢမုၢ်မဆါတနံၤအံၤဒၣ်လဲာ် ဘၣ်လဲၤခီဖျိဝဲဒၣ် ကီကီခဲခဲဘၣ်ဆၣ်သနာ်က့ဒီးကစၢ်ဧၢ, နဟ့ၣ်အီၤသးအတၢ်ဂံၢ်တၢ်ဘါလၢဂဲၤဆၢထၢၣ်ဂၢၢ်ကျၢၤဝဲဒၣ် ဒ်ပှၤစူၢ်က့ၤနာ်က့ၤတၢ်တဂၤအသိးအဃိန့ၣ်ဒီး ကတီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစုကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ခဲအံၤစ့ၢ်ကီး ပထံၣ်ဘၣ်ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဖိဒံဖိသၣ်မ့ၢ်ဂ့ၤ သူၣ်က့သးပှၢ်မ့ၢ်ဂ့ၤ, ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် သွေးလွန်တုပ်ကွေး တၢ်ဆါသ့ၣ်တဖၣ်, ဒီးတၢ်တကံပဝံ တၢ်အံၣ်ထုးအံၣ်စူၣ်သ့ၣ်တဖၣ်, အဃိန့ၣ်ဒီး ပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်, လၢဟံၣ်မ့ၢ်ဂ့ၤ လၢတၢ်ဆါဟံၣ်မ့ၢ်ဂ့ၤ, ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ, ဒီးအဝဲသ့ၣ်တဖၣ်စ့ၢ်ကီးလၢ နီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်ဒ်သိးအံၤအဃိဒီး ခီဖျိလၢယွၤအဘျုးအဖှိၣ်အဃိန့ၣ် ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကဘျုးက့ၤဘျါက့ၤဝဲကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဒီပုၢ်ဒီဝဲၢ်လၢဘၣ်သုးလီၢ်သုးကျဲဒီးဘၣ်ဟဲအိၣ်ကဒုအိၣ်ပဟၢစ့ၢ်ကီးလၢ တၢ်သူၣ်ထီၣ်သၢကထၢအပူၤကိးဂၤဒဲးစ့ၢ်ကီး, ပထံၣ်န့ၢ်ဘၣ်လၢမိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢမှံတံၢ်ပှၢ်တီၤအဆၢကတီၢ် အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ပတံၤတဂၤအနီၢ်ကစၢ်ဒၣ်ဝဲ အခီၣ်ကၢ်တဘျီဘျီခံဘျီဘျီ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအိၣ်လၢလီၢ်မံခိၣ်ယံာ်တ့ၢ်မးလံ, အပျိာ်ကကိၢ်အူကိၢ်ကဲၤမနုၤညါယကွၢ်, အဃိန့ၣ် အဃ့ကညးလၢကစၢ်ဧၢ, နကသူၣ်ကညီၤသးကညီၤအီၤ, နကကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ဒီးတဘျီဃီမၤဘျုးမၤဘျါက့ၤအီၤဒုး ဟ့ၣ်အီၤသးအတၢ်ဂံၢ်တၢ်ဘါလၢလၢပှဲၤပှဲၤ, လၢကလဲၤခီဖျိဒီးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိး ပညါနီၢ်ဖဲနီၢ်ကစၢ်ဒၣ်ဝဲ ဃ့က့ၤဝဲဒၣ်ကိးမုၢ်နံၤဒဲးလီၤ. ကျိမံလီၤလၢသးဖီခိၣ်ကလီၤမဆါဝဲ, လီၢ်မံလီၤလၢသးဖီခိၣ်ကလီၤမဆါဝဲ, သးမံဘၣ်သံသးကသံ, သးသးက့ၤထူစံာ်မၤဝဲ, ဒီးတၢ်ကိၢ်တၢ်ဂီၤန့ၣ်န့ၣ်အိၣ်ဝဲပှဲၤအနီၢ်ခိအပူၤ, အဃိဒီးပဃ့ကညးလၢကစၢ်ဧၢ, ဒ်မိၢ်တဂၤအသိးန့ၣ်န့ၣ်ဒီး ဖိသ့ၣ်တဖၣ်အိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ်ကိၢ်တၢ်ဂီၤအဃိဒီး ဟဲဒီးသုးလီၢ်သုးကျဲ ဟဲအိၣ်ကဒုအိၣ်ပဟၢစ့ၢ်ကီးလၢ ပတၢ်သူၣ်ထီၣ်တဖျၢၣ်အံၤအပူၤအဃိဒီး ပဃ့ကညးလၢကစၢ်ဧၢ, နကဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, မိၢ်တဂၤအံၤန့ၣ် မ့ၢ်ပှၤတဂၤလၢအသးကဆှီလီၤ. မ့ၢ်ပှၤလၢအသူၣ်ဂ့ၤသးဝါလီၤ. မ့ၢ်ပှၤလၢအဲၣ်ဖိအဲၣ်လံၤလီၤ. ဘၣ်ဆၣ်သနာ်က့ဒီးတုၤလၢခဲအံၤန့ၣ်န့ၣ်ဒီး တမ့ၢ်ဒ်ပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒံးဘၣ်. အဃိဒီးထီဘိန့ၣ် ပဒုးသ့ၣ်နီၣ်ထီၣ်က့ၤအီၤလီၤ. ဖဲပလဲၤဒီးရ့လိာ်သကိးသးဒီးဘူၣ်သကိးဘါသကိးယွၤတဘျီလၢ်လၢ်န့ၣ် အဝဲထံၣ်န့ၢ်ဝဲဒၣ်တၢ်စိတၢ်ကမီၤခီဖျိလၢတၢ်ကပီၤလီၤဒီးအီၤ, ဘၣ်ဆၣ်သနာ်က့ဒီးတုၤလၢခဲအံၤန့ၣ် တအၢၣ်လီၤအီလီၤ တူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢအဂီၢ်အဃိဒီး လိၣ်ဒံးဝဲဒၣ်အါမးလၢပဘၣ်ဟ့ၣ်ဂံၢ်ဘါအီၤ, ဒီးပဘၣ်ကဲထီၣ်တၢ်အုၣ်သးလၢ အဝဲကနၢ်ပၢၢ်ဒီးကသ့ၣ်ညါ ဒီးကတူၢ်လိာ်က့ၤကစၢ်ခရံာ်အဂီၢ်လီၤ. အဃိဒီးပဃ့ကညးသပှၢ်ပှၢ်လၢကစၢ်ဧၢ, နကဟ့ၣ်အီၤသးအဂၢၢ်အကျၢၤလၢ သးသမူတၢ်လဲၤပူၤဒ်မိၢ်တဂၤအသိး, ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါအီၤ ဒုးအိၣ်ဆူၣ်အိၣ်ချ့အီၤ, ဒီးကမ့ၢ်မိၢ်တဂၤလၢအးလီၤသးလၢကစၢ်အစုပူၤ, ဖဲအိၣ်တၢ်လီၢ်န့ၣ် ဖိတဖၣ်အံးထွဲကွၢ်ထွဲကဟုကယာ်က့ၤအီၤအဂ့ၤကတၢၢ်လီၤ. အဃိဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဖိမုၣ်ဖိခွါလၢအံးထွဲကွၢ်ထွဲကဟုကယာ်က့ၤအီၤကိးဂၤဒဲးစ့ၢ်ကီး, ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ပပုၢ်ဒ့ခွါသရၣ်န့ၢ်သီအနီၢ်ကစၢ်ဒၣ်ဝဲဒ်မ့ၢ်ကၠိခိၣ်တဂၤအသိးန့ၣ်ဒီး, စူးကွံာ်ညိကွံာ်ပြါတ့ၢ်ကွံာ်အတၢ်ဖံးတၢ်မၤ, ဒီးအဝဲဒၣ်သးပျံၤတၢ်ဒိၣ်မးလီၤ. သးဟံၣ်န့ၣ်န့ၣ်ဒီး ကျိဖးဒိၣ်အတၢ်လီၤတဲာ်ဒီးဟံၣ်ခိၣ်, ဒီးဟံၣ်န့ၣ်န့ၣ်ဟးဂူာ်ဟးဂီၤ, အဃိန့ၣ်န့ၣ် သးက့ၤတဘူၣ်လၢၤဘၣ်, သးက့ၤတသ့လၢၤဘၣ်, ဒီးသးဃ့ၢ်နာ်သက့ဒီးသးကူသးကၤစ့ၢ်ကီးတပာ်ဘၣ်, ဒီးဘၣ်ဆၣ်သနာ်က့ဒီးပသ့ၣ်ညါလၢကစၢ်ယွၤဧၢ, နအဲၣ်အီၤ, နဆိၣ်ဂ့ၤအီၤ, ဒီးပပုၢ်ဒ့ခွါနီၢ်ကစၢ်ဒၣ်ဒ်မ့ၢ်ပှၤကူၣ်ဘၣ်ကူၣ်သ့တဂၤအသိးန့ၣ်ဒီး, မ့ၢ်ပှၤတဂၤလၢအဖျဲးဒိၣ်မးလၢတၢ်ကူၣ်ဘၣ်ကူၣ်သ့ဒီးဃုဝဲဒီးမၤန့ၢ်ဝဲအသိးန့ၣ်ဒီး, ဟဲအိၣ်ဝဲဒၣ်လၢပကၠိကရၢၢ်န့ၣ်ဒီး တမ့ၢ်ပှၤလၢအခီၣ်ညးကဲၣ်ဆိးအသးဘၣ်. ဘၣ်မနုၤတၢ်လၢအဝဲမၤတၢ်ကူၣ်ဘၣ်ကူၣ်သ့လၢအအိၣ်ဒီးအီၤန့ၣ်ဒီး ဟ့ၣ်ခီဟ့ၣ်နီၤစ့ၢ်ကီးလၢဖိလံၤတဖၣ်အဃိဒီး, ကစၢ်ယွၤကသူအီၤ, ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကမၤဂၢၢ်မၤကျၢၤက့ၤအသူၣ်အသးတၢ်ဆိကမိၣ်ဆိကမးဃုာ်ဒီး, အမါသးဘိလၢဘၣ်ထွဲဒီးအီၤစ့ၢ်ကီးန့ၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်ကစၢ်အဖိတဂၤလၢသူၣ်လီၤအတၢ်စူၢ်တၢ်နာ်အဂံၢ်ယီၢ်ယီၢ်, ဒီးကမ့ၢ်ပှၤလၢအးလီၤသးလၢကစၢ်အစုပူၤ, ဒီးကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ဒီးတဘျီဃီခီဖျိလၢဟဲမၤလိဘၣ်ကစၢ်ယွၤအကလုၢ်ကထါအဃိန့ၣ်ဒီး, ကမၤန့ၢ်ဘၣ်သးအတၢ်ဂၢၢ်တၢ်ကျၢၤကသ့ဝဲန့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်မိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ်လီၤ. ပသ့ၣ်ညါစ့ၢ်ကီးလၢ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသတးဒီးန့ၣ်ဒီး ပသရၣ်အနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢ အိၣ်ဘှံးနံၤဟါခီ အိးထီၣ်စ့ၢ်ကီးဝဲဒၣ် တၢ်မၤလိလၢခိၣ်နၢ်သ့ၣ်တဖၣ်အဂီၢ်လီၤ. ဒီးပနၢ်ဟူဘၣ်လၢ ခိၣ်နၢ်သ့ၣ်တဖၣ်လၢအလဲၤမၤလိတၢ်န့ၣ် သးခုဝဲ, ဒိးန့ၢ်ဘၣ်ဝဲဒၣ်သးအတၢ်ဂံၢ်တၢ်ဘါ, ဒိးန့ၢ်ဘၣ်ဝဲဒၣ် ကစၢ်ယွၤအကလုၢ်ကထါအဃိန့ၣ်ဒီး အဝဲသ့ၣ်တဖၣ်န့ၣ်န့ၣ်ဒီး ဖျါလၢအသးမုာ်သးမံ ခီဖျိလၢကစၢ်ယွၤအကလုၢ်ကထါလၢဒိးန့ၢ်ဘၣ်ဝဲမၤလိဘၣ်ဝဲအဃိဒီး ပစံးဘျုးကစၢ်ယွၤလၢဆိၣ်ဂ့ၤက့ၤပသရၣ် ဒီးအိးထီၣ်ပသရၣ်အသး လၢအဝဲကအိးထီၣ်န့ၢ်ဝဲဒၣ်ခိၣ်နၢ်တၢ်မၤလိ လီၤလီၤဆီဆီဒ်သိးအံၤအဃိဒီး ပစံးဘျုးကစၢ်ဘျုးဖှိၣ်ဒိၣ်မးလီၤ. ဆၢဂ့ၤဆၢဝါဘၣ်စ့ၢ်ကီးဒ်ခိၣ်နၢ်ကိးဂၤဒဲး လၢတနွံဘၣ်တနွံလၢတၢ်မၤလိအပူၤ ကသးခုမၤလိဝဲ ကသးခုတူၢ်လိာ်ကစၢ်ယွၤအကလုၢ်ကထါ ဒီးကဒိးတုၤခိၣ်ပှဲၤလၢနီၢ်ခိနီၢ်သးဒီး ဟံးထီၣ်ဖီၣ်ထီၣ်စ့ၢ်ကီးတၢ်အိၣ်ဖှိၣ်အတၢ်ဖံးတၢ်မၤ ဒီးကဲဘျုးကဲဖှိၣ်စ့ၢ်ကီးဝဲဒၣ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်အတၢ်မၤစၢၤန့ၣ်လီၤ. ပတံၤတၤအံၤနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး ဒ်တၢ်လၢအလီၤဘၣ်အီၤတဘျီဘၣ်တဘျီလၢအဝဲဟ့ၣ်တၢ်သိၣ်လိန့ၣ်န့ၣ်ဒီး ပနၢ်ဟူဘၣ်စ့ၢ်ကီးလၢပှၤအါဂၤမၤန့ၢ်ဘၣ်သးအတၢ်ဂံၢ်တၢ်ဘါ ခီဖျိလၢယွၤအကလုၢ်ကထါ ဒီးအဝဲမ့ၢ်ပှၤတဂၤလၢ တိၢ်တံၢ်န့ၢ်ပှၤ ခီဖျိတၢ်စူၢ်တၢ်နာ်ဃံးဃီၣ်ဒီးလီၤ. အဃိဒီးပသ့ၣ်ညါစ့ၢ်ကီးလၢပတၢ်ဘၣ်ထွဲလၢတၢ်အိၣ်ဖှိၣ်အပူၤမ့ၢ်ဂ့ၤ လၢတၢ်မၢလီၤမ့ၢ်န့ၣ် ပတၢ်ဘၣ်ထွဲဒီးပှၤလၢတတူၢ်လိာ်ဒီးစူၢ်က့ၤနာ်က့ၤဒံးခရံာ်သ့ၣ်တဖၣ်, ပတၢ်ဘၣ်ထွဲဒီးမိၢ်လုၢ်ပၢ်လၢ်သ့ၣ်တဖၣ်အဃိန့ၣ်ဒီး ပဒိးန့ၢ်ဘၣ်ဝဲဒၣ်သးအတၢ်ဂံၢ်တၢ်ဘါ, ဒီးပမၤလိဘၣ်တၢ်စူၢ်တၢ်နာ်အဂ့ၢ်လီၤတံၢ်လီၤဆဲးအဃိဒီး ပပဲာ်ဖးနီၤဖးက့ၤဝဲဒၣ် ယွၤအတၢ်ဖံးတၢ်မၤဒီးမုၣ်ကီၤလံၢ်အတၢ်ဖံးတၢ်မၤန့ၣ်ဒီး သ့ဝဲဒၣ်ဘၣ်ဝဲဒၣ်အဃိဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး. အဃိန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပတံၤတၤအံၤနီၢ်ကစၢ်ဒၣ်ဝဲလၢတၢ်အိၣ်ကတဲာ်ကတီၤသးတဘျီဘၣ်တဘျီလၢတၢ်သိၣ်လိ ယွၤအကလုၢ်ကထါစ့ၢ်ကီးန့ၣ် ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်သတးဒီး ယနာ်လၢပှၤကိးဂၤဒဲးလၢမၤလိဘၣ် နၢ်ဟူဘၣ်ဝဲန့ၣ်ဒီး ကဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါ, ဒီးတဘျီဃီန့ၣ် ပကသူၣ်လီၤစ့ၢ်ကီးပတၢ်စူၢ်တၢ်နာ်အဂံၢ်ယီၤယီၤ, ဒီးပတၢ်ဖံးတၢ်မၤ ပတၢ်စူၢ်တၢ်နာ်န့ၣ် မ့ၢ်အပတီၢ်ထဲလဲၣ်, ပအိၣ်မူဒ်လဲၣ်န့ၣ် ပကထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ဒီးတဘျီဃီန့ၣ် ပကပီၢ်ယၢ်လီၤက့ၤသကိးပသး ဒီးပကအိၣ်မူက့ၤတၢ်ဘၣ်ကစၢ်သးဘိယွၤအသး, ဟံးဃာ်က့ၤတၢ်စီတၢ်ဆှံဒီး လဲၤတၢ်ဒ်တၢ်ဘၣ်ကစၢ်သးဘိယွၤအသးဒီး ပကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤတကးဘၣ်, ပကကဲထီၣ်ဘၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. နသူတ့ၢ်လံပခိၣ်ပနၢ်သ့ၣ်တဖၣ် လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤသတးဒီးန့ၣ်ဒီး တနွံဘၣ်တနွံ တသီဘၣ်တသီ တဂီၤဘၣ်တဂီၤ တၢ်လၢပမၤလိအီၤတဖၣ် ယွၤအကလုၢ်ကထါတဖၣ်န့ၣ် တမ့ၢ်တၢ်မၤလိဝံၤတၢ်အမံၤဘၣ်. မ့မ့ၢ်တခီန့ၣ် ပဒိးန့ၢ်ဘၣ်အီၤအဃိန့ၣ် ပကမၤန့ၢ်သးအတၢ်ဂံၢ်တၢ်ဘါ လၢပကဆူၣ်ထီၣ်ယိာ်ထီၣ်အါထီၣ်လၢတၢ်အဲၣ်နၤပျံၤနၤပာ်ဒိၣ်နၤ, တၢ်သုးဘူးအါထီၣ်ပသးလၢကစၢ်အခီၣ်ထံးအမဲာ်ညါ, တၢ်ဆၢရ့ဒီးကစၢ်သးဘိယွၤ လၢပကဒိးန့ၢ်ဘၣ်စ့ၢ်ကီးသးအဂၢၢ်အကျၢၤ ဒီးတၢ်စူၢ်တၢ်နာ်အဂၢၢ်အကျၢၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤက့ၤပခိၣ်ပနၢ်ကိးဂၤဒဲးလၢဟ့ၣ်လီၤသး လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤဒီး ဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤအကလုၢ်ကထါ တဘျီဘၣ်တဘျီ တဂၤဘၣ်တဂၤစ့ၢ်ကီး ကစၢ်ကဖှူအီၤလၢကစၢ်အသးမုၢ်စီဆှံ ဒီးတၢ်ကစီၣ်သ့ၣ်တဖၣ်အံၤန့ၣ်န့ၣ်ဒီး ကလဲၤဝဲဒၣ်ဆူဟီၣ်ခိၣ်ဒီဘ့ၣ်ညါဒီး ကဝးက့ၤဟီၣ်ခိၣ် ဒီးပှၤလၢနၢ်ဟူကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီးဒ်န့ၣ် ယနာ်လၢတနီၤနီၤန့ၣ်တူၢ်လိာ်ဝဲကသ့, ပှၤတနီၤနီၤန့ၣ်န့ၣ်ဒီး တမ့ၢ်လၢတူၢ်လိာ်ဝဲကသ့ဘၣ်, တနီၤနီၤန့ၣ်ကထီဒါစ့ၢ်ကီးတၢ်ကအိၣ်လီၤ. ပှၤအိၣ်အါဒံအါဂၤအါကလုာ်အါမံၤလီၤ. ဘၣ်ဆၣ်သနာ်က့ဒီး တဟါညါအံၤအီၤန့ၣ်ဒီး ပမၤလိဘၣ်ယွၤအကလုၢ်ကထါအဃိန့ၣ်ဒီး ပသးဒ့ဒီအလီၢ်တအိၣ်ဘၣ်. ဘၣ်ဆၣ်ဒ်ယွၤအသးစီဆှံထိးဘၣ်ပှၤအသိး ပကဟ့ၣ်ခီဟ့ၣ်နီၤတၢ်အဂ့ၤကတၢၢ်, ဒီးပသုတကဲထီၣ်ဝံအဘျၣ်သရၣ်အဘျၣ်တဂ့ၤအီၤန့ၣ် ထီဘိပကမ့ၢ်ပှၤလၢပာ်စီဆှံပသး, ဒီးဒ်ယွၤအသးစီဆှံထိးဘၣ်ပှၤအသိးဒီး တၢ်လၢပဟ့ၣ်ခီဟ့ၣ်နီၤတဘျီဘၣ်တဘျီန့ၣ် ကကဲဘျုးကဲဖှိၣ်ဒီးကဲထီၣ်တၢ်ဂံၢ်တၢ်ဘါ လၢပှၤကိးဂၤဒဲးအဂီၢ်ကသ့န့ၣ် ဆိၣ်ဂ့ၤက့ၤနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ ပစံးဘျုးကစၢ်ယွၤအဘျုးအဖှိၣ်ဒိၣ်ဘၣ်လၢကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢ ပတီၢ်ဘျီကၠိအတၢ်လဲၤ ပစးထီၣ်ဘၣ်အီၤဂ့ၤဂ့ၤဘၣ်ဘၣ်အသိးန့ၣ် ကၠိဖိသ့ၣ်တဖၣ်န့ၣ် အိၣ်ဝဲဒၣ်အဂၤ 30 ဘျဲၣ်, ဒီးပသရၣ်မုၣ်လွံၢ်ဂၤလၢတၢ်မၤသကိးတၢ်အပူၤစ့ၢ်ကီးန့ၣ်ဒီး မၤသကိးတ့ၢ်လံတၢ်ဒီးလဲၤတ့ၢ်လံဝဲအသိးန့ၣ်ဒီး ပတီၢ်ဘျီကၠိအံၤကမူဒီးကလဲၤဒံးတၢ်ဒီးကကဲဘျုးကဲဖှိၣ်ဒံးဝဲဒၣ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ဧၢ, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး လံာ်စီဆှံကၠိလၢကီၢ်တဘ့ၣ်ဘၣ်တဘ့ၣ်အိးထီၣ်တ့ၢ်လံ, လဲၤတ့ၢ်လံ, မူတ့ၢ်လံအသိးန့ၣ်ဒီးဆိၣ်ဂ့ၤက့ၤ သရၣ်ကၠိခိၣ်မ့ၢ်ဂ့ၤ, သရၣ်မုၣ်သရၣ်လၢအမၤသကိးတၢ် တဂၤဘၣ်တဂၤမ့ၢ်ဂ့ၤ, ကမံးတံာ်သ့ၣ်တဖၣ်လၢဟ့ၣ်ကူၣ်ဟ့ၣ်ဖး ဒီးမၤသကိးတၢ်မ့ၢ်ဂ့ၤ, ကၠိဖိမုၣ်ခွါ လံာ်စီဆှံကၠိဖိကိးဂၤဒဲးစ့ၢ်ကီးလၢအတီၤဒၣ်ဝဲစုာ်စုာ် ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ပှၤမၤလိတၢ်ဖိသ့ၣ်တဖၣ်လၢဆၢဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢသူၣ်လၢသး ခီဖျိယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်ဒီး သုတမၤလၢာ်အဂီၢ်ကလီတၢ်ဆၢကတီၢ်တဂ့ၤ, မ့မ့ၢ်တခီကပှ့ၤက့ၤတၢ်ဆၢကတီၢ်ဒီးကျဲးစၢးပာ်စီဆှံအသးဒီး မၤန့ၢ်ယွၤအကလုၢ်ကထါ ဒီးကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု, ဒီးတဘျီဃီပကီၢ် တဘ့ၣ်ဘၣ်တဘ့ၣ်လံာ်စီဆှံကၠိကိးဖျၢၣ်ဒဲးလၢအိးထီၣ်တ့ၢ်လံဒီးလဲၤခီဖျိတ့ၢ်လံအသိးန့ၣ်ဒီး ပနာ်သပှၢ်ကတၢၢ်ဆၢဂ့ၤလၢ အကမူဒီးကလဲၤဒံးတၢ်ဒီးကကဲဘျုးကဲဖှိၣ်ဒံးဝဲဒၣ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပာ်စီဆှံသးဘိယွၤဧၢ, ဟီၣ်ခိၣ်တဘ့ၣ်အံၤ တၢ်မၤအသးလၢမုၢ်မဆါတနံၤအံၤ တၢ်အလွဲၢ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်လီၤ. တၢ်မၤအသးသ့ၣ်တဖၣ်စ့ၢ်ကီးန့ၣ်ဒီး လၢလံာ်စီဆှံတၢ်မ့ၢ်တၢ်တီအပူၤန့ၣ် လၢထီၣ်ပှဲၤထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိဒီးပသးဒ့ဒီအလီၢ်တအိၣ်ဘၣ်. ပပာ်ဒံးပာ်ကမၣ်စ့ၢ်ကီး ပှၤတသ့နီတဂၤစ့ၢ်ကီးဘၣ်. တကြၢးစ့ၢ်ကီးလၢပပာ်ဒံးပာ်ကမၣ်ပှၤနီတဂၤပှၤနီတဖုဘၣ်. တၢ်လၢဘၣ်မၤအသးသ့ၣ်တဖၣ်န့ၣ် မၤတ့ၢ်လံဝဲ, ဒီးပနာ်လၢကစၢ်ဟ့ၣ်အခွဲးအယာ်အဃိဒီးမၤတ့ၢ်အသးအဃိန့ၣ်ဒီး တၢ်လၢပဘၣ်လဲၤခီဖျိအီၤသ့ၣ်တဖၣ်န့ၣ် တမံၤအီၤန့ၣ်ဒီး ပကမၤန့ၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤလၢပကသ့လဲၤခီဖျိအီၤဒီး ပကသ့ဆိကမိၣ်ထီၣ်က့ၤတၢ်မၤအသးလၢမုၢ်မဆါတနံၤအံၤ ကစၢ်ယွၤအဲၣ်ဒိးလၢပကမၤမနုၤလဲၣ်. ကစၢ်ယွၤအဲၣ်ဒိးဝဲဒၣ်လၢပကသုးဘူးအါထီၣ်ပသးလၢအခီၣ်ထံးမဲာ်ညါ ဒီးပကရ့ဒီးအီၤ ဒီးမၤန့ၢ်သးအတၢ်ဂံၢ်တၢ်ဘါ, ဒီးပကလီၤဖးဒီးဟီၣ်ခိၣ်, ဒီးပကမ့ၢ်ပှၤသ့ၣ်တဖၣ်လၢဃုက့ၤမူခိၣ် လၢပကမၤန့ၢ်ဘၣ်စ့ၢ်ကီးတၢ်မူအထူအယိာ်လၢတၢ်မူခဲကတဃၣ်အဂီၢ်အဃိဒီး ကစၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအမ့ၢ် ဖိမုၣ်ဖိခွါဖိလံၤလၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်သုးလီၢ်သုးကျဲတၢ်ဃ့ၢ်မှံဟးဖျိး, ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်အီၣ်တကူအီတလၢသ့ၣ်တဖၣ်စ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢပလၢၢ်ဘၣ်က့ၤ ယွၤအတၢ်ဆိၣ်ဂ့ၤ ယွၤအတၢ်အဲၣ်, ကမ့ၢ်ပှၤသ့ၣ်တဖၣ်လၢဃုက့ၤထူဃုက့ၤယွၤ ပာ်ဒိၣ်ထူပာ်ဒိၣ်ယွၤ, ဒီးကသ့ၣ်ညါဝဲလၢတၢ်မၤအသးလၢမုၢ်မဆါတနံၤ ခီဖျိလၢ တၢ်မၤအသးဒ်သိးအံၤအဃိန့ၣ်န့ၣ်ဒီး အဝဲသ့ၣ်တဖၣ်ကထံၣ်န့ၢ်အါဒီးယွၤအတၢ်အဲၣ် ယွၤအတၢ်ဆိၣ်ဂ့ၤ ယွၤအတၢ်သုးတၢ်ကျဲၤ, ဒီးတဘျီဃီန့ၣ် ကဒိးန့ၢ်ဘၣ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကပလၢၢ်ဘၣ်က့ၤယွၤအတၢ်ဆိၣ်ဂ့ၤဒီး ဂံၢ်ထီၣ်က့ၤတၢ်ဘျုးတၢ်ဆိၣ်ဂ့ၤတမံၤဘၣ်တမံၤဒီး ဖဲအဝဲသ့ၣ်တဖၣ်အိၣ်တၢ်လီၢ်န့ၣ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢ ရ့လိာ်သးဒီးကစၢ်သးဘိယွၤ, ဒီးတၢ်အိၣ်ဖှိၣ်တဖုဘၣ်တဖုလၢအဝဲသ့ၣ်တဖၣ် အိၣ်ဘူးအိၣ်တံၢ်ဒီးအိၣ်သကိးဆိးသကိးဝဲန့ၣ်ဒီး ကထံၣ်ဝဲဒ်အမ့ၢ်ခရံာ်တၢ်အိၣ်ဖှိၣ်, ဒီးကရ့လိာ်မုာ်လိာ်သကိးသး, ဘူၣ်သကိးဘါသကိးယွၤ, မၤသကိးတၢ်ဒ်တၢ်လၢအဝဲသ့ၣ်တဖၣ်မၤဝဲသ့အသိး, ဒီးတဘျီဃီန့ၣ်ကအိၣ်ဒီးတၢ်စူၢ်တၢ်နာ်အလၢအပှဲၤ, သုတမ့ၢ်ပှၤသ့ၣ်တဖၣ်လၢသုးဆၢသုးကတီၢ်တဂ့ၤ, သုတမ့ၢ်ပှၤသ့ၣ်တဖၣ်လၢအိၣ်ကၢၣ်အိၣ်ကျူတဂ့ၤ, သုတမ့ၢ်ပှၤသ့ၣ်တဖၣ်လၢအိၣ်မံခ့မံသပ့ၤတဂ့ၤ, ကမ့ၢ်ပှၤသ့ၣ်တဖၣ်လၢ အိၣ်ခိးယွၤအကျဲ, ဒီးတဘျီဃီန့ၣ် အိၣ်ခိးမုၢ်လၢ်ကစၢ်ယွၤအတၢ်တိာ်တၢ်သုးတၢ်ကျဲၤ လၢအဝဲသ့ၣ်တဖၣ်အဂီၢ်, ဒီးရ့ဒီးကစၢ်သးဘိယွၤ ဒီးကမၤန့ၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ ဖဲအိၣ်တၢ်လီၢ်မ့ၢ်ဂ့ၤ, ဖဲအိၣ်လၢတၢ်အိၣ်ဖှိၣ်တဖုဘၣ်တဖုအပူၤမ့ၢ်ဂ့ၤ, ကဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်တၢ်သူၣ်ခုသးခု ဖဲရ့ဒီးကစၢ်သးဘိယွၤတဘျီဘၣ်တဘျီကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. တၢ်အီၣ်တၢ်အီလၢဘၣ်တၢ်ကတဲာ်ကတီၤအီၤသ့ၣ်တဖၣ်စ့ၢ်ကီး ဟဲခီဖျိလၢ ကီၢ်မ့ၢ်ဂ့ၤ, ခွံဆၢမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, လၢပှၤတဂၤဘၣ်တဂၤမ့ၢ်ဂ့ၤ, အတၢ်အဲၣ်တၢ်သးအိၣ် ပှၤတနီၤနီၤန့ၣ် နံၤအိၣ်ဖျဲၣ်ဆၢက့ၤ, တနီၤနီၤန့ၣ် မိၢ်ပၢ်ဖံဖုတၢ်သ့ၣ်နီၣ်ထီၣ်က့ၤ, တနီၤန့ၣ်ဒီး ခီဖျိလၢ နံၣ်သးဖု နံၣ်သးခု အဃိန့ၣ်န့ၣ်ဒီး တၢ်အီၣ်တၢ်အီသ့ၣ်တဖၣ်ဟဲဝဲဒၣ်လၢကျဲအါဘိလီၤ. အဃိဒီးပနာ်သပှၢ်ကတၢၢ်စ့ၢ်ကီးလၢပအီၣ်တ့ၢ်လံတၢ်ဆိၣ်ဂ့ၤအတၢ်အီၣ်အဃိဒီး ပသုတမ့ၢ်ပှၤသ့ၣ်တဖၣ်လၢ အီၣ်ဝံၤ သးပ့ၤနီၣ်ယွၤအဘျုးတဂ့ၤ, ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါစ့ၢ်ကီးလၢတၢ်အီၣ်သ့ၣ်တဖၣ်န့ၣ် ဟဲခီဖျိလၢယွၤအတၢ်ဆိၣ်ဂ့ၤသတးဒီး ပကမ့ၢ်ပှၤသ့ၣ်တဖၣ်လၢအိၣ်မူလၢတၢ်ဆိၣ်ဂ့ၤအဖီခိၣ်ဒီး စံးဘျုးစံးထီၣ်ပတြၢၤသကိးကစၢ်ဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ် လၢယွၤအတၢ်သုးတၢ်ကျဲၤ ယွၤအတၢ်တိာ်အဖီခိၣ်ဒီးမုၢ်တနံၤ ကစၢ်ယွၤအတၢ်တိာ်ကလၢထီၣ်ပှဲၤထီၣ်ဝဲခီဖျိလၢ ပဒိၣ်ပဒိၣ်အီလီၤဘၣ်ပသးလၢကစၢ်ယွၤအစုပူၤ, ပဒိၣ်ပဒိၣ်အီလီၤပသးလၢလၢာ်လၢာ်ဆ့ဆ့လၢကစၢ်ယွၤအစုပူၤအဃိဒီး ပကဒိးန့ၢ်ဘၣ်တၢ်သးမံသးမုာ်သးတခုသးခုဒီးမုၢ်တနံၤ ကစၢ်ယွၤအတၢ်တိာ်ကလၢထီၣ်ပှဲၤထီၣ်ဝဲကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပဃ့တၢ်လၢနၤလီၤ. တၢ်လၢအလိၣ်ကြၢးဒီးပှၤကိးဂၤဒဲးန့ၣ် အိၣ်တဒၢသ့ဘၣ်ကစၢ်ထံးဒီးသ့ၣ်ညါလီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီးမၤပှဲၤက့ၤပှၤကိးဂၤဒဲး ပတၢ်လိၣ်ဒ်တၢ်ဘၣ်ကစၢ်အသး လၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, ခီဖျိလၢခရံာ်ပဒိးန့ၢ်ဘၣ်အီၤ, ဒီးဒုးလၢဒုးပှဲၤပှၤဃုာ်ဒီးအီၤအံၤန့ၣ်, သးတမံၤလၢအိၣ်လၢယ့ၣ်ၡူးပူၤလၢမၤနၢၤဟီၣ်ခိၣ်အံၤ, ခီဖျိလၢပအိၣ်လၢကစၢ်ပူၤအဃိ ပကမၤနၢၤဃုာ်တၢ်ဒီးအီၤ, ခီဖျိလၢအဝဲဒၣ်အိၣ်လၢပပူၤအဃိ ပကမ့ၢ်ဖိသ့ၣ်တဖၣ်လၢ လဲၤသကိးတၢ်ဆူညါလၢတၢ်ဒိးပၢဒိးဆှၢပသးလၢအအါထီၣ်, ယွၤအတၢ်မၤစၢၤကလီၤဘၣ်လၢဒူၣ်ဖိထၢဖိ, ဟံၣ်ဖိဃီဖိ စၢ်ဖိမိၢ်ခွါလၢမၤလိသကိးကစၢ်ကလုၢ်ကထါတနံၤအံၤလၢကစၢ်ခီၣ်ထံးမဲာ်ညါ, ဘူၣ်ထီၣ်ဘါထီၣ်ယွၤကိးဒ်နီၢ်ဂၤဒဲးအလိၤ, တနီၤလၢသရိာ်စိမိၤပူၤ, တနီၤလၢ Zoom meeting, တနီၤလၢ Facebook live stream, လၢ YouTube သ့ၣ်တဖၣ်ခဲလၢာ်ခဲဆ့အလိၤ, ဃုာ်ဒီးကစၢ်ဖိမိၢ်ခွါလၢဘၣ်ဆူးဘၣ်ဆါသ့ၣ်တဖၣ်အလိၤ ကစၢ်ကမၤဘျါက့ၤအီၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. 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 တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒ်နီၢ်ဂၤ